အခါညါ ဖုကူမံၤလၤကဟဲတဲလီၤဒီးတၢ်လၢပျၢၤလီၤ. ဖိတ့ၢ်လံၤသ့ၣ် အိၣ်ခိးဒိကနၣ်ကိးဂၤဒဲး, ဖုမံၤလၤကဟဲကါမူၤဆိကၠီကီၢ်ဝါ, မူၤဆိကၠီကီၢ်ဝါန့ၣ် အမံၤအိၣ်ဖျဲၣ်က့ၤ မူၤဆိကၠီကီၢ်ဝါ, လၢပျၢၤတဘျီနၤ ကဲဝဲဒၣ် အဝဲပှၤဒီမိၢ်ဝၤအိၣ်ခံဂၤ ဖံဖံတိၣ်နိဒီးဖုဖုတိၣ်နိန့ၣ် အိၣ်ဝဲခံဂၤလီၤ. အိၣ်ဝဲဒၣ်ဒီးအလံၤခွါဖိတဂၤနၤဧၢ, နၤတ့ၢ်န့ၣ်ဒီး အိၣ်ဝဲဒီးအလံၤခွါဖိတဂၤဒ်န့ၣ် အမံၤယုၢ်နၢအမံၤလၢ ကၠီကီၢ်ဝါ ယုၢ်နၢအမံၤလၢကၠီကီၢ်ဝါဒီး တနံၤမုၢ်န့ၣ်သ့ၣ်ညါဘၣ်, အကွၢ်လုၢ်ဒိၣ်ထီၣ်ဝဲဖဲသံၣ်ဖဲဃုအိၣ်လၢကစၢၢ်အိၣ်လၢကလိၤလီၤနၤန့ၣ်ဒီး ကၠီကီၢ်ဝါန့ၣ်လၢ အမိၢ်သံဂၤန့ၣ်ဒီး နီၢ်ဆံးတနံၤလီၤ ပၢ်သံန့ၣ် အဝဲကွၢ် အိၣ်ဃဲအိၣ်လၢကူဃၢၤ အိၣ်လၢဝ့ၢ်ဃၢၤလီၤ. ဖံကသ့မၤကသ့ဘၣ်, မၤယၤန့ၣ်လဲၤလၢန့ၣ်သ့ၣ်န့ၣ် ဒ်သိးလၢ ကၠီကီၢ်ဝါန့ၣ် ဝဲကွၢ်ဝဲဒၣ် အဖံအဖုန့ၣ် မၤတၢ်ဒိၣ်ထီၣ်လံကဲလံ, ဖံဖုကွၢ်နီၢ်ဒိၣ်ထီၣ်ဘျီဒုဒ်သိး ဝဲဘၣ်လုၢ်အီၣ်ကဒါက့ၤ အဖံအဖုက့ၤ နသ့ၣ်ငဲၤကၢ ပခ့ငဲၤဂု အဝဲနီၢ်ဒိၣ်အီၤလံ ပၢ် တနံၤတခီန့ၣ် ဝဲလဲၤလၢ စီၤပၤခူ, စီၤပၤခူစီၤပၤဝ့ၢ်နၤ ပှၢ် ပှၤတဲအီၤခွါဧၢ, ဒီးနဟဲဃုယဲၢ်မနုၤဒ်လဲၣ် ဒီးအံၤ တဲဝဲဒၣ်ယတၢ်လိၣ်တူၢ်ငါအီၣ် ယဘၣ်တူၢ်ငါအီၣ်က့ၤ တဲဝဲဒၣ် အဝဲဒၣ်ဒ်သိးလၢ ယတၢ်အိၣ်တၢ်တယၢၤဘၣ်န့ၣ် ယတၢ်အိၣ်တၢ်ယၢၤထီၣ်ဒၣ်ဝဲန့ၣ်ဒ်သိးလၢယကတူၢ်လဲၣ် အါ ဒ်ညါလဲၣ် ဒ်သိးလၢလဲၤတိလိာ်သးဒီး ပှၤ တဲဝဲဒၣ်အံၤဒုတမ့ၢ်ဘၣ် စီၤပၤလိဘၣ်မၢ အပျဲၢ်ကျီသ့ၣ်ကျီဝါဒီး ယံာ်ဘျီကၠီကီၢ်ဝါန့ၣ်လဲၤ ကျီသ့ၣ်လၢစီၤပၤကျါ တနံၤန့ၣ်ဝဲဟုသးတတလိာ်ဒီးက့တသံး ကိးမုၢ်နံၤ နကၠီကီၢ်ဝါန့ၣ် ကနံၤဟုသးတလိာ်ဒီးက့တသံး ခါန့ၣ်ဒုး စီၤပၤငါပှၤနီၢ်ဒိၣ် နီၢ်ထီ ဘျီကျီသ့ၣ်လၢၤဘၣ်ကျီကထံနၤ ဖံမၤန့ၢ်အီၤဒီးဃဲၤဖိတဘ့ၣ်ယ့ၣ် ပခ့ငဲၤဂု လဲၤမၤဝဲဝံၤလံ, တထံၣ်န့ၣ် ကိးမုၢ်နံၤ, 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 တထံၣ်န့ၣ်ဒုး ကိးမုၢ်နံၤလီၤနၤ တထံၣ်န့ၣ်ဒုး တပျုာ် တပျုာ် တပျုာ်ဝဲန့ၣ်, မၤဝဲဒၣ်ယံာ်ထီၣ်ထီၣ်ထီၣ်ဘျီ ယံာ်ကၠီကီၢ်ဝါန့ၣ် ဖိသၣ်ခွါက့ၤ, နၤတထံၣ်န့ၣ်ဒုး ဝဲဖံးသ့တၢ်လံၤဖိ ဝဲဟးကျီဝဲဒၣ်နံၤကၠီနၤကၠီန့ၣ်, ဒ်သိးလၢကၠီကီၢ်ဝါန့ၣ် ပှၤတၢ်ကူၣ်ထီၣ်ကဒါက့ၤဘၣ်က့ၤလၢ အဝဲဒၣ် အဖံအဖုန့ၣ်ဒုး ပှၤယကဘၣ်လုၢ်အီၣ်ယနီၢ်ဒိၣ်ထီၣ်လံ, ခါဝဲလဲၤကျီသ့ၣ်ကျီဝၣ်ကျီကထံခါန့ၣ် ဝဲနီၢ်ဆံးအီၤလီၤန့ၣ်, လၢကၠီကီၢ်ဝါနီၢ်ဒိၣ်ထီၣ်ဘျီဒုး ပှၤကဖဲးအီၣ်ယုၢ်ဖံတံၢ်ဖံဃ့ အဝဲပှ့ၤဝဲဒၣ်ဒီးတူၢ်ငါန့ၣ်န့ၣ် ပှ့ၤဝဲဒၣ်ဒီး ဃဲၤဖးဒိၣ်တဘ့ၣ်ခံဘ့ၣ် ဃဲၤကျီနီၣ်မ့ၢ်ပီတူမ့ၢ်ဘီကဆူ ပှ့ၤဒၣ်ဒုးဆိပြး အလီၤနၤဒ်န့ၣ်ဒုး ပှ့ၤဝဲတၢ်ဝံၤဘျီဒုး ပှၤ က့န့ၣ်ဒုးဝံၤဘျီဒုး အကစၢ်တုၤအဖံကၠီမၤဒါလဲၣ် တၢ်လံၤဖိကၠီကီၢ်ဝါဧၢ, အါ ဖံတဲဒၣ် ယအိၣ်ယၤဒုး ယအိၣ်တသ့အိၣ်တဘၣ်ဘၣ်, ယစံးကူၣ်လၢယကဖဲးအီၣ်ဂုာ်န့ၢ်နသံၣ် ဖဲးအီၣ်ဂုာ်နဃုာ်က့ၤ, ကွၢ်လၢပတမူတကိးလဲၤသူ ကလဲၤဘၣ်သးသူ ပှၤတမူတကိးလဲၤဝါကလဲၤဝါက့ၤ, အအံၤဒီးပအိၣ်နၤအိၣ်ချံအိၣ်ဖီအိၣ်ယၤယ့ၤဘျီဒုး ပှၤ ဒၣ်န့ၣ်ဒုး ဒ်သိးလၢ ကၠီကီၢ်ဝါန့ၣ်ဒုး တ့ထီၣ်ဝဲဒီး တဲအဖံန့ၣ် တဲဒၣ်အံၤဒုး ကဘၣ်တ့က့ၤတိာ်တ့ဒဲးလၢသီ, အအံၤဒီးယီၢ်လၢခိၣ်တချိးလၢခိၣ် ယီၢ်လၢခံဒီးတချိးလၢခံ, တဲဒၣ်အဃိကတ့ဒဲးသံတၢ်ကွၢ်လၢနၤန့ၣ်ဒီး ယလံၤဖိဧၢ, အဖုတဲအီၤယၤန့ၣ် ယံာ်ဘျီဒုး ကၠီကီၢ်ဝါန့ၣ် ပလဲၤကျီဝဲသ့ၣ်ကျီဝဲဝၣ် တဂၤဂၤ ကျီဝဲသ့ၣ်ကျီဝဲဝၣ်ဘျီဒုး ဝံၤ ထံၣ်န့ၣ် ဟးက့ၤခူၣ်လီၤက့ၤထီၣ်ဝဲတဂၤန့ၣ် ကွၢ်လိကွၢ်ဒိးဝဲလၢပှၤတမူတကိးဟံၣ်လဲၤကွၢ်လိခီခီ, ဟးက့ၤက့ၤဝဲခီခီလီၤနၤ ဒ်သိးလၢကၠီကီၢ်ဝါန့ၣ် ပပျုာ်တပျုာ်ပျုာ်ပျုာ် ပှၤတၢ်ကဲထီၣ်ညီဒီးဖး ဒိၣ်တဖျၢၣ်က့ၤ, နတ့န့ၣ်ဒုးလဲၤမၤထီၣ်န့ၣ် ဝဲဒီးအဖိၣ် ဒီးအနၢ်ဒီးကဟံးဒီးကလၢ်ဒီးကနၤ, တ့န့ၣ်ဒုးမၤထီၣ်ဝဲ ဘျီဒီးအဖံဒီးအဖု မၤန့ၢ်အီၤမုၢ်မုၢ်နီၢ်နီၢ်, တ့န့ၣ်ဒုး မ့ၢ်တထံၣ်န့ၣ်ဒုး ဝဲယၤလံ, တ့န့ၣ်ဒုး တ့ဝဲဝံၤတ့ဝဲတဲာ်မုၢ်မုၢ်နီၢ်နီၢ်ဒုး ဒ်သိးလၢကၠီကီၢ်ဝါန့ၣ်ဒုး တ့န့ၢ်အဖံ တ့န့ၢ်အဖံဃီက့ၤထီၣ်ဝဲလၢဟံၣ်ပူၤလၢဃီပူၤဒုးတုၤလံ, တ့န့ၣ်ဒုး က့ၤထီၣ်လၢဟံၣ်ပူၤဃီပူၤဘျီဒုး ပၢ်ထီၣ်လၢဒဲ, တဲဝဲဒၣ်တၢ်လံၤဖိဧၢ, တဲဝဲဒၣ်အံၤဒုး ပမၤတဘၣ်ဘၣ်, တဲနတ့ထီၣ်က့ၤဟံၣ် တ့ထီၣ်က့ၤဃီလၢအသီအံၤဒုး မုၢ်ပူၤ နပိာ်ဘၣ်လၢကဒၢးပူၤမုၢ်နီၢ်နီၢ်ဧၢ, မ့ၢ်န့ၣ်ဒုးပၢ် ဒ်သိးလၢတၢ်ကစူၤလီၤန့ၣ် ဒ်သိးလၢတၢ်ကစူၤလီၤဒုးတမ့ၢ်ယၤ ဒ်သိးလၢအခ့အခါဘၣ်ဖဲးပိာ်စှၤန့ၣ် တၢ်ကၠီကီၢ်ဝါန့ၣ် အဖံတဲအီၤတၢ်လံၤဖိဧၢ, အခ့အခါဘၣ်လၢဘၣ်လဲၤဖဲးဘျီဒုး နတဲလၢနကဖဲးသံၣ် နကဖဲးဃ့ဧါ, လဲၤဒီးနဖုခံဂၤန့ၣ် ပၢ်တထံၣ်န့ၣ်ဒုးလဲၤ ဝဲန့ၣ်တဲတကဖဲးဘၣ်သံၣ်ဖဲးဘၣ်ဃုနီတဘျီ အဖုလဲၤဆှၣ်န့ၢ်အဒူတၢ်ဒူလၢ် အဖုတဲပျီယၤအံၤ ဘၣ်ဖံးအီၣ်မၤအီၣ်ဘၣ်ကျီယၤအံၤဧၢ, မ့ၢ်ကန့ၣ်ဒုး မ့ၢ်တထံၣ်န့ၣ်ဒုး နမၤဘၣ်လၢၤဘၣ်, ထံၣ်န့ၣ်ဒုး အဝဲကျီလီၤဝဲဒၣ်ဃုာ်ခံန့ၣ် ဖုနဲၣ်ပျီဘျီဒုးတဂၤ က့ၤဂီၤ ဖုဒီးတဟး က့ၤဝဲဒီဖုလံၤဂၤန့ၣ်ကျီလီၤဃုာ် ဟးက့ၤလၢကျဲလၢကပိာ် ဟးက့ၤဃုအီၣ်ဝဲဒီးတၢ်အီၣ်ဒီးတၢ်အီ မုၢ်မုၢ်နီၢ်နီၢ်ယဲ ဟးက့ၤဒီးတၢ်ဒိးတၢ်လၣ် ဟးက့ၤတုၤ တထံၣ်န့ၣ်ဒုးမၤတဘၣ်ဘၣ်, တထံၣ်န့ၣ်ဒုး ဝဲအိၣ်, တထံၣ်န့ၣ်ဒုး အိၣ်ဝဲဘျီဒုး မုၢ်ဆ့ၣ်ထီၣ်တနံၤ ကတဲာ်ကတီၤထီၣ်ဝဲဒၣ်အတၢ်ဖိအတၢ်လံၤကနၤ, နထံၣ်န့ၣ်ဒုး ကတဲာ်ကတီၤထီၣ်ဝဲ ဝံထီၣ်ဒီးဘုဘ့ၣ်ဒီးကၢ်သး ဖုလီၤလဲၣ် ကျီန့ၢ်ဝဲဖံ တထံၣ်န့ၣ်ဒုး ဒ်သိးလၢ ကၠီကီၢ်ဝါန့ၣ် နထံၣ်န့ၣ်ဒုး လဲၤဖဲးသံၣ်ဖဲးကုာ်ဝံၤလီၤဝဲဒၣ် တၢ်တလၢာ်ပီဆီပူၤ ဒ်သိးလၢကၠီကီၢ်ဝါန့ၣ် ပဆိလီၤခိၣ်ဒံးဘၣ် လဲၤဝံဝဲဒၣ်အဘုဘ့ၣ်ခါသးဒီး လဲၤတုၤဝဲဒုးမး ပကျီဝဲလဲၤလိၤလီၤဒ်န့ၣ်ဒုး ဖဲး ဖဲးဝံၤတပူၤကျိၤတဘၣ်တကျိၤ တဂဲၤဝံၤဘၣ်တဂဲၤနၤ တပျုာ်ကျီ တပျုာ်ကျီ ကျီကျီကျီအံၤဒုး ဖဲးဝဲဒၣ်တနွံခံနွံဒုး အတၢ်ဝံၤပူၤ နထံၣ်န့ၣ်ဒုး ဝံၤဘျီဒုး ကျီဃိဝဲဒၣ်အခိၣ်အဃၢၤ ဝံၤလံ ထံၣ်ဒုး ကျီဃိအခိၣ်အဃၢၤဝံၤဘျီဒုး ပပှံထီၣ်ဝဲတၢ်ဖံလံၤဖိလိၣ် တပၢၤနီၣ်ဒိဘျီ ဟးက့ၤဝဲန့ၣ်ဒ်န့ၣ် ဟးက့ၤတုၤဝဲလၢအဟံၣ်အဃီ ဖံထီၣ်တၢ်လံၤဧၢ ဒီးမ့ၢ် ဝံၤလံဧါ တဲဝဲဒၣ် နဖဲးသံၣ်ဖဲး ဖံဧၢဝံၤလံ နအ့ ဒီးမ့ၢ်နဖဲးကလီၤယပှဲၤတဖိပှဲၤနၤလဲၣ် သ့ၣ်ညါဘၣ်ကွၢ်လၢ ဖုလဲၤနဲၣ်လီၤနီန့ၣ်ဒီးမၤနီန့ၣ်လီၤ. ဝံၤဘျီဒုးပၢ် ဖုဃီဒုးဟးက့ၤဃီ ယလံၤဖိဝံၤလံဧါ ဝံၤလံ နထံၣ်န့ၣ်ဒုး ဝံၤဘျီဒုးပၢ် ဒ်သိးလၢ ကၠီကီၢ်ဝါန့ၣ်ဒုး အိၣ်ဝဲဒ်လဲၣ်န့ၣ် အိၣ်ဝဲဝံၤဘျီဒုး ထ့ဖံမၤလိအီၤ ထ့ဃ့ၢ်ထ့ကုဘျၣ်ဆှီၣ်ဘျၣ်ဆှါ ဖုတဲအီၤ ကၠီကီၢ်ဝါဧၢ နဘၣ်မၤလိဒီး ကၠီဝဲဒုးသဲးဒီးထ့ကုထ့ဃ့ၢ်ထ့ချီၣ် ပမ့ၢ်သံဒုး နအိၣ်ဘၣ်လၢၤဘၣ် တဲဒၣ် ဖုမၤလိမၤဒိး ပှၤဒ်သိးလၢကၠီကီၢ်ဝါန့ၣ်ဒုး ပထ့ဝဲတၢ်ကံၣ်သ့တၢ်ကံၣ် မျိုးဒီးမျိုး ထ့ဝဲသ့ကိးမံၤလီၤနၤ ထ့ဝဲသ့လံ တထံၣ်န့ၣ်ဒုး ထ့ဝဲဝံၤဘျီဒုး တဘၣ်ကိၢ်ဘၣ်ဂီၤဘၣ် ထ့ဝဲဝံၤဘျီန့ၣ် တနံၤဘၣ်တကဲး တကျးတကဲး နံၤကဲးကျါကဲး နံၤကဲးကျါကဲးန့ၣ်ဒုး ထ့ဝဲဝံၤလံ တထံၣ်န့ၣ်ဒုး ပှၤဖုကွၢ်လီၤစုလီၢ်ဒုး ပှၤပှၤဝဲဒုး ပှၤကနၤနၤ ယလံၤကၠီကီၢ်ဝါဒုး ထ့ကီလဲၤမိၢ်တၢ်ကီလဲၤသ့ၣ်ညါဘၣ် ဃ့ၢ်ဖိကုဖိ အဝဲထ့ ဃဲၤတၢ်ဃဲၤဃးဧၢ ကုဆွဲးကုဝံၤအီၣ်တၢ်ဒီးဝဲထ့သ့ပြးလီၤနၤ ဒ်သိးလၢကၠီကီၢ်ဝါ ထ့ဝဲဒၣ်ဝံၤလံ တထံၣ်န့ၣ်ဒုး အဖုကွၢ်လီၤဒုး ဘျးလီၤဝဲဒၣ်တဖျၢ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 ၣ် ခါဘၣ်လဲၤဃုအီၣ်ဘျီဒုး ကၠီၤထီၣ်ဖဲ လဲၤ တထံၣ်န့ၣ် အိၣ်ယံၤထီၣ်ထီၣ်ထီၣ်အိၣ်ဝဲတုၤလၢ တၢ်စူၤလီၤလံ အိၣ်လၢတၢ်စူၤလီၤဘျီဒုး လဲၤဒွဲၣ်ဝဲသံၣ်ဒွဲၣ်ဝဲအဃုာ် မုၢ်မုၢ်နီၢ်နီၢ် နထံၣ်ဒုး လဲၤဒွဲၣ်ဝဲသံၣ်ဒွဲၣ်ဝဲဃုာ်ဝံၤလံ တထံၣ်န့ၣ်ဒုး ခ့ခါဂိၢ်ကွံာ်ဝဲကၠီမ့ၢ် ကျါမၤဝဲဒၣ်တကျိၤဘၣ်တကျိၤ တ့လီၤဒီး အဒဲဖိတဖျၢၣ်မုၢ်မုၢ်နီၢ်နီၢ်အံၤ နတဲအီၤဒၣ် ကိၢ်ဝဲလၢန့ၣ်ဘျီ ကရံၣ်ထီၣ်ဒီးသ့ၣ်မုၢ်ဂိၢ်ပၠးဝဲကီကီ ပှၤတထံၣ်န့ၣ်ဒုး ပကွၢ်ဝဲဒုး ဝးဝးအံၤဘျီဒုး ဝံၤလံ ထိၣ်လီၤဒၣ်န့ၣ် တၢ်လီၤဝဲဒၣ် လဲၣ်ဘၣ်တအါဘၣ်န့ၣ် ဃုဖိချံယ့ တဲပၠးဒုး ပှၤတထံၣ်န့ၣ် ထိၣ်ဝဲလီၤဃုဖိချံလံ ဝံၤဘျီဒုး အိၣ် ဒ်သိးလၢ ကၠီကီၢ်ဝါန့ၣ် အိၣ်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 ဒုး ပှၤ မ့မ့ၢ် ဖိဃဲဖိလံၣ်ဖိမတၤဖိဒုး ပှၤ တထံၣ်န့ၣ်ဒုး ဟဲအီၣ်ဝဲဒၣ်အဘုသဲခွဲးသဲလူၤကျီလူၤပဲာ်လူၤခးဒုးတအိၣ်ဘၣ် တထံၣ်န့ၣ်ဒုး ပှၤအိၣ်တနံၤကီၢ် အဝဲက့ၤလၢခံဒီး တမ့ၢ်ဘၣ်အံၤ ယဖုဧၢ တဲဝဲဒၣ်အံၤဒုး ပှၤ ဘုဖိဟဲထီၣ်ဒီး ဒုး တၢ်ဟဲခွဲးအီၤတဘၣ်မၤဒီးလီၤလ့ဒီးအဖုဒီး ပှၤအဖုတ့န့ၢ်အီၤဒီးလီၤလ့တဆိနၤ ကစၢ်တ့ပၠးသ့ယနၤ ပှၤ ဒီးတ့ဝဲဝံၤ တဆိန့ၣ်ဒၣ် ကျါဒ့ဃီဒီး တ့ဝဲဝံၤလံ တထံၣ်န့ၣ် တ့ဝဲဝံၤဘျီဒုး ပှၤမ့ၢ်လံလူၢ်နူၢ်ဃဲဟဲလီၤလၢအဃုာ်ကပၤန့ၣ် ဝဲထၢဒီးလၢၢ်န့ၣ် လူၤခါနၤ ယတၢ်န့ၢ်အီၤယ့ဘၣ်ဒုးဒုးဘၣ်ဒုးတန့ၢ်ယဲၢ်ဘၣ်လံ ယဘျီဒုး ပျုၤပျုၤတုၤလၢအဘုဖိန့ၣ်ထီၣ်မၢထီၣ်နၤ ထီၣ်မၢဘျီဒုး ပှၤ မၤဒိးလၢ ထီၣ်နၤဒ်န့ၣ် ပှၤထီၣ်ဒုးဟဲလီၤအီၣ်ဝဲအဘုန့ၣ် ပှၤက့ၤတဲဖုဧၢ အ့ဒီး တ့ထီၣ်ဝဲဒီးနချံတခိၣ်မး တဲဒၣ် တ တၢ်ထံၣ်န့ၣ်ဒုး ပှၢ် အဖုတဲနဲၣ်လိအီၤဘျီဒုး ဖါပျဲၢ်တ့ထီၣ်ဝဲဒီးချံခိၣ်ယ့ၣ်, နထံၣ်န့ၣ်တ့ထီၣ်ဝဲဒီးချံတခိၣ်ဝံၤဘျီဒုး ပှၢ် ဝဲဟးဟး တၢ်ဟဲတဘူၣ်ယဘၣ်နၤ တ့ၢ်ဒုး တၢ်ဟဲတဘူၣ်နီတမံၤဘၣ်တ့ၢ်န့ၣ် သိးဟဲဝဲခးဒီးချံန့ၣ် တၢ်က့ၤစံၣ်ဖျိး ပှၢ် တၢ်က့ၤစံၣ်ဖျိးဒီဒူၣ်ဒီထၢ နၤတ့ၢ်န့ၣ် ဘၣ်ဃးလၢထိးဟဲမတၤဟဲသဲးဒုး ပှၢ်သံတနီၤယ့ၣ်ဝဲခး ပှၢ် ယံာ်ထီၣ်ထီထီၣ်ဘျီဒုး ဝဲဟးထိးတဟဲထိးက့ၤအယံာ်ဘျီဒုး ပၢၢ် အဝဲလဲၤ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 ပၢၢ် ဝဲလဲၤထီၣ်ပှၢ်လၢ ချၢကိၢ်ဒုးပၢၢ်မ့ၢ်ထိးအီၣ်ထိးအီ တၢ်မံၤန့ၣ် နထိးအီၤ ပှၢ် ယံာ်ဘျီဒုး နတရၣ်ခးလီၤဒီးချံန့ၣ် ထၢ ခံထံၣ်သၢထံၣ် ဘၣ်တဘ့ၣ်, ခံထံၣ်သၢထံၣ်ဘၣ်တဘ့ၣ်နၤဒ်န့ၣ်, ယံာ်ဘျီခံထံၣ်သၢထံၣ်အီၤမံ ပှၢ်မိၢ်မံခ့သးနၤန့ၣ် ထိၣ်ပူၤန့ၣ်ဘၣ်ဒီး ကန့ၢ်ထီၣ်ညီလွံၢ်ဘ့ၣ်ယဲၢ်ဘ့ၣ်ယံာ်ဘျီဒီး ထိၣ်ကလုာ်ကွၢ်ချၢၣ် န့ၣ်န့ၣ် န့ၣ်ဘျုးလံညါခဲ ယံာ်ဘျီဒီးဝဲမိၣ်သးမံခ့ဒီး ဒ်သိးလၢကၠီကီၢ်ဝါနသးမိၣ်သးတီလီၤပမံ ဒိးခီၣ်ဒီး ချၢၣ်ဂံၢ်တဘိ အဝဲမံ မံ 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 အချၢၣ်ဂံၢ်တဘိဟူလီၤ ဘျီဒုးဖး ဒီးချၢၣ်ဂံၢ်တဘိမ့ၢ်တပံၤမ့ၢ်တကၠီၣ်ဘၣ်ဒ်လဲၣ်နၤ ယံာ်ဘျီနၤဝဲအိၣ်ဒီးမံ မံသးလၢအချၢၣ်ဂံၢ်တဘိဟူထီၣ်ဒိးနၤ အၢ မ့ၢ်ကလဲၣ်နၤတထံၣ်န့ၣ်ဒီး အဝဲဟူထီၣ်ဟူထီၣ်ဘျီဒုး အဝဲသးပှံၤအီၤဝဲကၢဒီးချၢၣ်ဂံၢ်တဘိဝဲကွၢ်အံၤ အိၣ်ဝဲဒီးသ့ၣ်နၤဖးဒိၣ်တဆိန့ၣ် အဘျါအ့ၣ်ပှဲၤပှဲၤအထံလူၤပူၤအကျိချံ ပှဲၤပှဲၤထံလူၤဒီးမ့ၣ်အူဖိပှၢ်လၢပှဲၤနၤဝဲကွၢ်ဝဲတသ့ၣ်ညါဘၣ် အဝဲထုးထီၣ်ကွၢ်ဝဲဝး ဝးဝးဒ်န့ၣ်ဒုး ကွၢ် ဝဲထုးထီၣ်ကွၢ်ဘျီဒုး ဒုးဝဲယိးထီၣ်ဝဲဒၣ်ဘျီဒုး ဝဲဟးက့ၤစိာ်ဝဲညီနၤဒ်န့ၣ် အဝဲဟးက့ၤစိာ်ဝဲလံ ပှၢ် ဝဲကွၢ်ဝဲဒၣ်ကျိခိၣ်ဒုး အကျိတသ့ၣ်ညါလၢကျိဘၣ် တဲယၤနကတဂ့ၤဘၣ် sorry ယံာ်ဘျီဝဲဟးက့ၤစိာ်ဝဲတုၤဘျီဒုး သးကဘၣ်ဟးက့ၤပျးလၢသးဖုဧၢ တတုၤဟးက့ၤတုၤဘျီပဖံးညါကျီ ကျီကျီဝဲနီၣ်န့ၣ်ပၢ် ဝဲကန့ၣ်ကျီထီၣ်ဝဲနီၣ်ဝံၤဘျီဝံၤလံ မုၢ်ဆ့ၣ်ထီၣ်တနံၤ ဟးက့ၤက့ၤလၢအဖုအိၣ်န့ၣ်ဒ်ဒုး ဟးက့ၤယိးထီၣ်ဝဲဒီးအဖုတဲအီၤအံၤအံၤ ဒီးတၢ်လဲၤပူၤလဲၤန့ၣ်ပသံမၤကျိတဆိဖုလဲၣ်နၤ သ့ၣ်ညါဘၣ် တဲဝဲဒၣ်မံလၢအချၢခီၣ်ထံးန့ၣ် မံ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 ဒီးချၢၣ်ဂံၢ်တဘိဟူးထီၣ်သဝီခံဝီ ယကုၢ်ထီၣ်တဖျါလၢကျိဖးဒိၣ်တဆိ အါ တၢ်လံၤဖိ တၢ်အံၤတၢ်ဟ့ၣ်လီၤနၤလီၤ တဲဝဲဒၣ်သးဂၤကတီၤမ့ၢ်မုာ်နီၢ် ပှၢ်အံၤနဘၣ်မၤကါအံၤအဖုနဲၣ်ပျီကါဒုး ပှၢ်မ့ၢ်တၢ်ဒူတၢ်ကိးဒုး အဝဲဒုးအါယၤသံနၤ အဝဲဒုးန့ၣ် ပှၢ်တထံၣ်န့ၣ်ဒုး ပစိာ်ထီၣ်ဝဲဒၣ် ပလီသ့ဃၢၤဝဲလၢထံကျိပူၤဒ်နၤဒီး အိၣ်ဝဲဘီဟု ကျါခွဲးကိးဝဲ အကိးအကြီခွဲးဝဲဘၢဟီၣ်ခိၣ်ဟီၣ်ဒံးခဲလၢာ်ပျီတ့န့ၣ်ပှၢ် ကနၤ နထံၣ်န့ၣ်ဒုးခွဲးဝဲဝံၤလံ အဝဲန့ၣ်ကျိဖးဒိၣ်တဆိန့ၣ်လံ အဲၣ်ထံၣ်န့ၣ်ဒုး ပှၢ်ကျီဝဲ ကျီနီၣ်သဲးမတၤသဲး က့ၤပျးဖုန့ၣ်အါ အဖုတဲအီၤတၢ်လံၤဖိဧၢ တၢ်လံၤဖိကီၢ်ဝါဧၢ အံၤဒုး ဘၣ်ဒီးန့ၣ်န့ၢ်ထီၣ်မးဒီးကျိတဆိအံၤဒုး ဖုဖံဒီးဖုသူၣ်ခုသးခု အရၣ်မး တဲဝဲဒၣ်အံၤဒုး ပှၢ်ပှၢ်ပှၢ် န့ၢ်ဘၣ်ဒီးကျိယါနီၢ်ဆိဘၣ်ခးကဆၢအီၤယ့ၣ် နဘျါအံၤန့ၣ် ယ့ၣ်ဘျီအံၤ နမ့ၢ်လဲၤအိၣ်လၢနတံၢ်နဃု ဒ်သိးဒီးလၢထိးတံၢ်တၢ်တူ သဲးမ့ၢ်ဟဲန့ၣ် တဲဝဲဒၣ်မၢလူၤခးလၢနပှၢ် တထံၣ်ဒ်သိးလၢကီၢ်ဝါန့ၣ် ယိးထီၣ်ဝဲဒီးအချံၣ်တခိၣ် ပစိာ်ထီၣ်ဝဲဒၣ်ဒီးအလီၤလ့တဆိ ပစိာ်ထီၣ်ဒီးအကျိဖးဒိၣ်တခိၣ် ဟဲထီၣ်မံလၢအဒဲန့ၣ် ဟဲထီၣ်မံဝဲလၢအတီၢ်လၢအဒဲဘျီဒုး ပှၢ် ဒ်သိးလၢကီၢ်ဝါန့ၣ်ဒုး ဟဲထီၣ်မံလၢအတီၢ်လၢအဒဲဘျီဒုး ပှၢ် မုၢ်အီၣ်ကီၢ်ဟးဆှၣ်တိၢ်ဃဲ ကဲဒီးဘျီ ဆှၣ်ဆှၣ်ဆှၣ်ဒ်သိးလၢထိးအတံၢ်တဒုကလီၤအီၣ်ဘၣ်သးအဘုန့ၣ်လၢ အဝဲဒၣ်မၤသးလၢဘုန့ၣ် ဒၢထီၣ်ကျိၤထီၣ်န့ၣ် ကလီၤအီၣ်ဘၣ်သးဘျီန့ၣ်ဒုး အီၣ်ဝါန့ၣ်ဒုးညိၣ် ပညိၣ်ပညိၣ်ပညိၣ်ဝဲဒၣ်ဒီးအကျိဖးဒိၣ်တဆိန့ၣ်ဒုး ကျးတံၢ်အီၤန့ၣ်ဒုး ပှၤ ထိးဖါတံၢ်တဒုန့ၣ်ဒုး နၢ်တကးထံးနၢ်ပၢၢ်လၢ်န့ၣ် တဘၣ်ဝဲနီၢ်ခၢၣ်ဒၢနၤဒ်န့ၣ် တၢ်ပရံးလီၤဝဲညီဖဲတၢ်တလိၣ်ဒ်န့ၣ်ဒုး ပှၤကသံအံၤဝဲအံၤဘီၣ်အုၣ်တလုာ် ဒ်သိးလၢကၠီကီၢ်ဝါကီၢ် ပဟးက့ၤဝဲဝံၤဘျီဒီး အက့ၤကၠီၣ်ဝဲတုၤလၢအဒဲန့ၣ် ပကူးလီၤကါလီၤဝဲတဂၤဃဲ ဃဲ ဃဲ ဃဲဘျီဒီး ပသးက့ၤထီၣ်ဝဲန့ၣ် လၢအဒဲဖီလာ်န့ၣ် သးဃ့ဝဲခီခီ ဖီပၠးခီခီ ယံာ်ဘျီဃ့လံ ဘျီဒီးက့ၤဆှၢန့ၢ်အဖံဒီးဖုန့ၣ် ပှၤက့ၤဝံၤဆှၢန့ၢ်အဖံဒီးဖုဘျီဒီး ဒ်သိးလၢကၠီကီၢ်ဝါန့ၣ်လၢအဖံဒီးဖုဒုးပ့ၤ မ့ၢ်သူၣ်ခုသးခုထီၣ်ယ့ၣ် ပှၤကစၢ်နံၣ်နံၣ်ကၠီလါလါကၠီအီၤ ဘၣ်ဆၢဃံတဒီၣ်ပူၤကဲပူၤမွဲယါန့ၣ် မ့ၢ်အဝဲတၢ်သူ ဟီၣ်ဘီၣ်ကကနၤနၤ တထံၣ်န့ၣ် ပှၤ မ့ၢ်တထံၣ်န့ၣ်ဒုး န့ၢ်အီၤဝဲမုၢ်မုၢ်နီၢ်နီၢ်ဒုး ပၢ တဘၣ်ကိၢ်တဘၣ်ဂီၤဘၣ်ဒ်န့ၣ်ဒုး န့ၢ်ဝဲကနၤလံ တထံၣ်န့ၣ်ဒုး န့ၢ်ဝဲမုၢ်မုၢ်နီၢ်နီၢ်န့ၣ်ဒုး ပှၤ အဖံန့ၣ်သူၣ်ခုသးခု အဖုန့ၣ်ဒုး ပှၤတဘၣ်ကိၢ်တဘၣ်ဂီၤဘၣ် တထံၣ်န့ၣ် ဒ်သိးလၢကၠီကီၢ်ဝါန့ၣ် ကၠီကီၢ်ဝါတဲဖံဧၢ ဒ်ဒုးပှၤဘၣ်ကိၢ်ဘၣ်ဂီၤဘၣ် ဒ်ဒုးပှၤကဘၣ်ခုဟးအီၤ ပှၤမုၢ်ဆ့ၣ်ထီၣ်တနံၤ မုၢ်ဆ့ၣ်ထီၣ်တနံၤတၢ် ဖဲကၠီကီၢ်ဝါဘုတဘၣ်ကူးဟုဘၣ်ဂ့ၤန့ၣ် အဝဲဟးပိာ်ဖူပၠးတၢ်ပျိပျိဘၣ်တပျိ ကွဲးဘၣ်တကွဲးနၤဒ်ဒုး ဟးဆှၣ်ဟးဆှၣ်ဟးက့ၤလီၤယံၤခးန့ၣ် ထိးတံၢ်တဒုတဒု ဟးဆှၣ်ဟးဆှၣ်ဟးက့ၤလီၤယံၤခးန့ၣ် တၢ်ဝဲတဒုတဒု ဟးက့ၤလုၢ်အီၣ်လုၢ်အီအီၣ်ဝဲဒၣ်ဖံယါန့ၣ် ပှၤ ဖံဒုးအီၣ်ဘၣ်ဃးတၢ်ညၣ်မ့ၢ်မ့ၢ်နီၤ ပှၤယလံၤဒုးမ့ၢ်ထီၣ်လၢမူၤတၢ်မူၤဆိဒုး ဘၣ်ဒီးကျိၤကျဲကဟဲနၤတ့ၢ်ဒုး ပှၤမ့ၢ်တထံၣ်န့ၣ်ဒုး အဝဲကထီၣ်လၢမူၤဆိပှၤတထံၣ်န့ၣ်ဒုး ကၠီကီၢ်ဝါန့ၣ် န့ၢ်အီၣ်တၢ်မၤမး ဖံဒီးဖုအီၣ်တလၢတကၠီဒီးအံၤ ပှၤအိၣ်ဟံၣ်ဘူးဃီဘူးဒီးပှၤလဲၤဖိဒိၣ်မုၣ်သ့ၣ်ကၢ်လံၤမုၣ်သ့ၣ်ဧၢ အံၤ တၢ်ညၣ်ဖံးတၢ်ညၣ်ဃ့ဖံဒီးဖုန့ၣ်ဒီး ပဟ့ၣ်ဒုးအီၣ်ဟ့ၣ်ဒုးအီဝဲပှၤကူပှၤကညီယဲ အမူးတကိးလၢမုၢ် ဒီးအီၤရၢန့ၣ်ဒုး ပှၤဟဲဆှၢန့ၢ်အဘုဘ့ၣ်အခၣ်သးယ့ မၤအဝဲကန့ၣ် ထံၣ်န့ၣ်ဒုး ပှၤဟဲဆှၢန့ၢ်ဝဲဒၣ်အဘုဘ့ၣ်အခၣ်သးဝံၤဘျီဒုး ဝံၤလံ တထံၣ်န့ၣ်ဒုး ပှၤအိၣ်လၢန့ၣ်ဘျီဒုး ကၠီကီၢ်ဝါခးန့ၢ်ဘျီဒုး အိၣ်ယံၤအီၤ အါ တဲဝဲဒၣ်ဖံဒီးဖုဧၢ အအံၤဒုး ပခုအီၣ်တၢ်ဒုးတချုးလၢၤဘၣ် တဲဝဲဒၣ် အအံၤဒုးယကဘၣ် ကူးက့ၤဘုကူးက့ၤဟုလီၤ တဲဒ်သိးလၢကၠီကီၢ်ဝါအီၤန့ၣ် ဘုဘၣ်ချီၣ်ဘျီဒုး ကူးဝဲဘုကူးဝဲဟုန့ၣ် ကူးဘုကူးဟုမ့ၢ်ဝံၤဒုး အဝဲဒၣ်ဒုးကစးထီၣ်ဟးလိာ်ကွဲဒီးတဲဝဲဒၣ် မ့ၢ်တန့ၣ်ဒုး ကၠီကီၢ်ဝါဖံးညါကူးကဒါက့ၤအဘုန့ၣ် ကူး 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 ကူးဘုန့ၣ်ဝံၤ တၢ်ထံၣ်န့ၣ်ဒုး ကူးဝဲဒၣ်အဘုဟုဖိဝံၤလံ ထံၣ်န့ၣ်ဒုး ကူးဝဲမုၢ်မုၢ်နီၢ်နီၢ်ယံာ်ဘျီဒုး အကၢ်သိးအဖုမၤလိန့ၢ်ဝဲမး ပုၢ်လီၤဝဲဒၣ်ပုၢ်ကနၤ ထံၣ်န့ၣ်ဒုး တပျုာ်တပျုာ်တပျုာ်ဝဲတုၤလၢ အတၢ်ဝံၤလၢာ်ဝံၤကၠီဘျီဒုး ကၠီကီၢ်ဝါန့ၣ်အိၣ်လီၤထံၣ်န့ၣ် တၢ်ဝံၤလၢာ်ဝံၤကၠီလီၤဒုး ပှၤဝံထီၣ်ပာ်လၢဒ့ရ့ပူၤ လဲၤဖီၣ်န့ၢ်ဝဲဒီးချိၣ်ဒီးကၠီလီၤ က့ၤကိးထီၣ်ဝဲထိၣ်ဖိလံၣ်ဖိ သဲးထီၣ်သူသဲးထီၣ်သၣ်ဝံၤလံ ထံၣ်န့ၣ်ဒုး တၢ်န့ၢ်ဝဲဒၣ် ဖးအါယ့ၣ် ထံၣ်န့ၣ်ဒုး န့ၢ်ဝဲတပူတပြၢၤအီၤဒ်သိးလၢကၠီကီၢ်ဝါဒုး ပမၤတဘၣ်ဘၣ် တဲဝဲဒၣ်အံၤဒုး ကစးလီၤဟးလီၤ ထံၣ်န့ၣ်ဒုး ကၠီကီၢ်ဝါစးလီၤဟးထီၣ်လံ ထံၣ်န့ၣ်ဒုး ဟးဘျီဒုး မၤအီၣ်မၢလဲၤ ဟးဝဲဒီးပှၤမံၤသီထိကလိ ဟးဟးဟးယံၤ ဝဲဒၣ်တၤဟိတဒု ဝဲဟးဒၣ်န့ၣ်ဒုး ပှၤ နံၤနံၤကၠီၤလါလါကၠီၤဟးတၢ်တထံၣ်ယၤနီတဘျီဒီး ဝဲပထံၣ်ဝဲဒၣ်တၢ်ကးပီတဒုဒု ဝဲတနီၣ်ခးလၢကျိလီၤန့ၣ် ဝဲခီလီၤဒၣ်န့ၣ်ဒုး ထိးဒုးထံၣ်လၢနၤ ထိးဒုးအါက့ၤထီၣ်ဘံ ဝဲကွၢ်မဲာ်ကွၢ်န့ၣ်အံၤအံၤ တၢ်ကပီတဒုဒုးမ့ၢ်မတၤဒ်လဲၣ် တထံၣ် ကွၢ် ဝဲကွၢ် ထိးဒုးဟးက့ၤထီၣ်ဝဲအိၣ်န့ၣ်နၤ ဝဲကွၢ် ကွၢ် ကွၢ် ကွၢ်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 ဝဲဝံၤလံ ဒီးတၢ်လဲၤတၢ်က့ၤဖုလဲၣ် ထိးဒုးဒီး ထံၣ်လီၤတၢ်ကပီဒုဒီး ဝဲလဲၤစံၣ်လီၤဝဲကွၢ်ခီလီၤအံၤအံၤ တၢ်ကပီဒုဒီး ကပီဝဲပြဲးပြးပြဲးပြးဘျီတၢ်က့ၤ ကန့ၣ်နၤ အံၤဘျီနတရၣ်ပိာ်ဝဲခီလီၤနၤ ပိာ်ပိာ်ပိာ်ခီလီၤပၢၢ် အိၣ်တၢ်တဒုအတဒ်သိးပှၤကူပှၤကညီဘၣ် မ့ၢ်မတၤဒုလဲၣ် နၤတ့ၢ်န့ၣ်ဒု အတၢ်က့ၤဝဲလၢန့ၣ် အတၢ်က့ၤဝဲလၢန့ၣ်ဒု မၤတဘၣ်ဘၣ် တထံၣ်န့ၣ်ဒု တၢ်ကပီဒု ယီၤဝဲဘျံးခိၣ်ဟးက့ၤ ဟးက့ၤတုၤဘျီဒီး ပခးအီၣ်ဝဲဒၣ်ဒီးတၢ်ဖိတၢ်လံၤဘျီဒု အါတ့ၢ်ဒု တၢ်ကပီဒု လီၤတိၢ်လီၤဆီလီၤ ကမၢလီၤကမၣ်ဘၣ်ယၤက့ၤ နတဲဝဲဒၣ်အံၤ သးတသ့ၣ်ညါဘၣ် တၢ်ဒုးကပီၤ မ့ၢ်တထံၣ်န့ၣ်ဒု တၢ်ကပီၤတဒုဒု ပှၤဝဲကစးထီၣ်လူၤတၢ်ကပီၤဒုန့ၣ် နတဲန့ၣ်ဒု မုၢ်ဆ့ၣ်ထီၣ်တနံၤဒု ဝဲဟဲက့ၤကၠီန့ၢ်အဖံတၢ်အီၣ်တၢ်အီသဲးလၢလၢပှဲၤပှဲၤဒု ပှၤလၢ တနၤညါကဲဒု ကလဲၤထီၣ်မံလၢသံလၢကု ပမၤထီၣ်ဝဲဒၣ်ဒီးမ့ၤတိၢ်ပံာ်မ့ၤချီဘိၣ် ဘျီဒု လၢအဃုာ်ဒဲန့ၣ်ဒု မၤထီၣ်ဝဲဝံၤဘျီဒု တၢ်ပှၤကညီလုၢ်လၢ်န့ၣ် ပာ်ဝဲခိၣ်နၢ် နီၢ်နီၢ် သူကဖးသွဲၣ်ကမီၤဝဲဒၣ်အံၤ ဖုနီၢ်ဒိၣ်သးပှၢ် ယဒုးအီၣ်နၤမ့ၤတိၢ်ပံာ် မ့ၤချီဘိၣ် သ့ၣ်ခံမ့ၤကၠီ အအံၤအီၤ ယကလဲၤလူၤတၢ်ကပီၤတဒုန့ၣ် မ့ၢ်န့ၢ်န့ၣ်ဒု ဒ်သိးလၢယကကဲထီၣ်ဘၣ်တထံလၢစီၤပၤ တၢ်တအိၣ်ယတၢ်တယၢ ယဖီၣ်ယနၢ်အံၤ ပှၤတထံၣ်န့ၣ်ဒု ဒ်သိးလၢထံၣ်န့ၢ်ဝဲထီၣ်မူၤဆိဖးကီၢ်ဝါလံ အဝဲထီၣ်ဝဲဒၣ်မူၤဆိဖးကီၢ်ဝါဒုထီၣ် ကီကဲထီၣ်လံ တထံၣ်န့ၣ်ဒုဝဲ မုၢ်ဆ့ၣ်ထီၣ်တနံၤဝံၤဘျီဒု ဝဲပစးထီၣ်ဟးလီၤဝဲန့ၣ် တထံၣ်န့ၣ်ဒု စးထီၣ်ဟးဝဲဒၣ်န့ၣ် လဲၤပိာ်ဖုတၢ်ပျိၢ်န့ၣ် လဲၤဝဲတုၤလၢ အတၢ်ကပီၤခါန့ၣ်အိၣ်န့ၣ်နၤ လဲၤတုၤဝဲလၢအတၢ်ကပီၤအိၣ်ဘျီဒု ပှၤ လဲၤ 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 လဲၤဝဲပျးဝဲခီလီၤတၢ်လဲၤက့ၤလဲၤကိးပာ် ယယဲၢ်တၢ်ဘျံးခိၣ်ဘျံးခံ ယယမုၢ်ဟါတဘ့ၣ်နၤထံၣ်န့ၣ်ဒု ပှၤ တထံၣ်န့ၣ်ဒု မုၢ်ဟါတဘ့ၣ်လံ တထံၣ်န့ၣ်ဒု ဝဲလဲၤဟးဝဲဒၣ်ဒု မုၢ်တခံတွံ တထံၣ်န့ၣ်ဒု မ့ၢ်မတၤဒုမၠိလဲၣ် မုၢ်ခံဘျီဒု သရၣ်ကူးလီၤမ့ၤတိၢ်ပံာ်တက့ၢ်ဒီး ပကၣ်ထီၣ်ဝဲဃဲ ဃဲ ကၣ်ထီၣ်ဝဲမူးမူးနီၢ်နီၢ်လီၤဒီး အီၣ်ဝဲဝံၤဘျီဒု မံလီၤနၤတထံၣ်န့ၣ်ဒု မုၢ်ဆ့ၣ်ထီၣ်ဝံၤဒု မံလီၤဒု ပှၤဝဲလဲၤပျး ပျး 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 အီၣ်ဝံၤမ့ၤတိၢ်ပံာ်ပျးထီၣ်တၢ်ကပီၤဒုလီၤန့ၣ် ပိာ် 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 တၢ်လဲၤဘျံးခိၣ်ဘျံးခံ ပှၤမုၢ်သီထိ ပှၤ ပှၤ ပှၤပှၤန့ၣ်ဒု ဘၣ်ဘ့ၣ်ဘ့ၣ်ဖးလဲၢ်နၤန့ၣ် စံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤ ပှၤန့ၣ်ဒု ပှၤ အဒီဒူၣ်ဒီထၢမးလီၤ တထံၣ်န့ၣ်ဒု စံၣ်ထီၣ်စံၣ်လီၤဝဲပှၤန့ၣ် တထံၣ်န့ၣ်ဒု ပှၤတၢ်ဘျံးခိၣ်ဘျံးခံဘျီဒု မုၢ်ဟါဘျီဒု ပှၤဝဲကွၢ်လၢ တတၢ်တလိၣ်မၤသးဒ်သိးပှၤလီၢ် ကအိၣ်ယါလဲၣ်နၤ တၢ်ကပီၤဒု ဟးက့ၤက့ၤခီလီၤ လီၤမၢ်ဖဲန့ၣ်ဒီး ဒ်သိးလၢ အဝဲဒၣ်ပှၤကအိၣ်ပှၤကဆိအံၤဝဲလဲၣ် ပှၤစူးပှၤလံၤအံၤ ဝဲထံၣ်လၢ ပှၤဒၢးဃာ် ဒၢးဃာ်ယွၤဒၢးတဖျၢၣ်ဒီးအါ လၢပှၤမုၢ်သီထိပူၤ ဒၢးကၠါကၠါအိၣ်ဝဲလဲၣ်နၤတထံၣ်န့ၣ်ဒု ဒ်သိးလၢကၠီကီၢ်ဝါန့ၣ် ကွၢ်ထီၣ်ဒီးတၢ်ပှၤမူၤဆိပှၤန့ၢ်ကျိလၢပှၤမုၢ်သီထိကလိၤ ပှၤဒီးတၢ်ကပီၤဒုဟးက့ၤဝဲမုၢ်ခံ ဘီၣ်က့ၤခီလီၤတဘၣ်လၢၤဘျီဒုပၢ် အဝဲလဲၤကွၢ်ဒီးဝဲကွၢ်ဒီးပအိၣ်ဝဲဖဲ ကၢ်လဲၣ်နၤန့ၣ် ဝဲလဲၤကွၢ်ဝဲဒီး ယံာ်ဘျီဝဲလဲၤထီၣ်ဒီးဒ်သိးလၢ ဒၢးတဖျၢၣ်န့ၣ် အပူၤန့ၣ် ကပီၤလုာ်တၢၢ် ကပီၤလုာ်ကးပှၤ အိၣ်ဒီးတၢ်ဃံပူၤဒၣ်လဲာ် ဝဲတၢၢ်လီၤလၢကလါဒံး တၢၢ်လီၤဝဲဝံၤလံ, တထံၣ်န့ၣ်ဒုးပှၤမုၢ်ဟါဒီးတၢ်ဒုးပၢ်ဘၣ်မၤကဲၤလီၤမ့ၣ်အူပဲလီၤအံၤဒုးတက့ၢ်, ဘၣ်ဟးတဘၣ်လၢၤဘၣ် အံၤဒုးဒ်သိးလၢမူးထိကၠီကီၢ်ဝါန့ၣ်, ယံာ်ဘျီဒီးပကူးလီၤကါလီၤဝဲအမ့ၤတိၢ်ပံၤန့ၣ် ပအီၣ်ဝဲကၠၢကၠၢန့ၣ်, အီၣ်ဝဲဝံၤဘျီဒုးတီလီၤ လၢပှၤတိာ်ခိၣ်ကၠီန့ၣ် အဝဲတီလီၤဝဲမံ မံ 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 ပူၤထီၣ်လၢဖးဖီမုၢ်န့ၣ်ဒုး ပှၤတထံၣ်န့ၣ်ဒုး ပှၤမုၢ်ပှၢ်ဒီးပှၤ ဖိဧၢ ဖိမုၣ် ဧၢ ဖိမုၣ် ဒီးလါကပီၤကၠီမူၤဆိ ဒ်သိးမူၤဆိကၠီကီၢ်ဝါန့ၣ် ပပှၢ်လီၤညီန့ၣ် အံၤ မုၢ်ပှၢ်တဂၤဒီးခိၣ်တရံးမီပီဒီးမ့ၢ်တၢ်ဒုး အမျိုးလဲၣ်တၢ်န့ၣ်ဒုး ပၢ်ဒ်သိးလၢမူၤဆိကၠီကီၢ်ဝါန့ၣ် ပှၢ်လီၤဒုး ဖုဘၣ်ညီသး ခီၣ်တခွဲးညီဒီးထံၣ်န့ၣ် ပှၢ် တထံၣ်န့ၣ်ဒုး ဝဲဖုဘၣ်သးလံ မူၤဆိကၠီကီၢ်ဝါန့ၣ် ဝဲကွၢ် ကွၢ် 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 ကွၢ်ဝဲဒၣ်န့ၣ် ဝါ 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 နၤထံၣ်န့ၣ်ဒုး အတၢ်ဒုး မ့ၢ်ပှၤကညီဧါ နၤထံၣ်န့ၣ် တၢ်ဟးက့ၤဃီ သူ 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 ဟးက့ၤယါန့ၣ် ဒ်သိးလၢမူၤဆိ ဖးကီၢ်ပူၤဝါန့ၣ်ဒုး အိၣ်ဝဲဖဲပှၤန့ၣ် ပှၤဝဲကွၢ်ဒၣ်နၤ ပၢ် တၢ်မုၢ်ပှၢ်တဂၤဒုး ပှၤတၢ်ဒုးမ့ၢ်မတၤဒုးမျိုးလဲၣ် ထံၣ်န့ၣ်ဒုး မူၤဆိဖးကီၢ်ပူၤဝါန့ၣ် ပထုးလီၤဝဲဒၣ် အကျိဖးဒိၣ်တဆိန့ၣ်ရီ အီၣ်ကလီၤတံၢ်ဃီန့ၣ်ဒုး ထုးလီၤလီၤတၢ်မုၢ်ပှၢ်တဂၤဟဲဝဲဒၣ်ခိၣ် ဆူကံၢ်ခိၣ်ဆူကိးပှၢ်ဒီးဝဲကွၢ်ဝဲဒၣ်ဒုး ဒုးအိၣ်ဒၣ်န့ၣ်လၢအဒၢးပူၤခီယါလဲၣ် ဒီးဒဲတဖျၢၣ်ဒီးအပူၤဒီး မူၤဆိဖးကီၢ်ဝါကွၢ် ကွၢ်ကွၢ်ကွၢ်လီၤ ဝဲတထံၣ်န့ၣ်ဒီး ဘူးထီၣ်ဒ်တၢ်ကိးဒီးတံၢ်ဝဲ ဖိမုၣ် ပှၢ် တထံၣ်န့ၣ် မူၤဆိဖးကီၢ်ဝါကွၢ်လၢပှၤတိာ်ခိၣ်ကၠီန့ၣ် ပှၤဖိမုၣ်ဟးက့ၤဒီးလၢလၢန့ၣ်န့ၣ် ဟးက့ၤဒီးလံ နၤတထံၣ်န့ၣ် မူၤဆိဖးကီၢ်ဝါ ပကွၢ်ဝဲဒၣ်အဖိဒိၣ် အဖိမုၣ်ဟးက့ၤဘျီဒုးပၢၢ်ထီၣ်ပှၤ ဒီးဆံမိၢ်ဝါဘ့ၣ်ဟးကွၢ်ဒၣ်ဝါ ဝါဝါကွၢ်တၢ်လၢအီၣ်တၢ်ဒၣ် ဒ်ဒီးထံၣ်ထီၣ်မူၤဆိဖးကီၢ်ဝါန့ၣ် ကွၢ်တၢ်ဒၣ်ဒီးကွၢ်တမ့ၢ် နဟဲဃုက့ၤမတၤဒုလဲၣ် တဲဝဲဒၣ်ကွၢ်အါ ယၤဒုးဘၣ်ဃုတၢ်ကပီၤအံၤ တဲဝဲဒၣ်ဟးကြီဟးကြးဒုး ဒူပူၤသဝီပူၤဘၣ်အံၤဒုး ပှၤတအိၣ်နီတဂၤဘၣ် တၢ်အံၤဒုးအိၣ်ထဲတၢ်ဝံအိၣ်ထဲတၢ်နါလီၤ. အန့ၣ်အီၤတၢ်ဝံတၢ်နါအီၤလီၤ ဒ်အီၤန့ၣ်ဒုး ပၢ်လၢ်လၢ် ဒ်သိးလၢမူၤဆိဖးကီၢ်ဝါန့ၣ် တၢ်ဟဲဂီၤလၢအမိၢ်ဒုးန့ၣ် ဟဲဃီၤကွၢ်ဟ့ၣ်ထီၣ်ဝဲမဲာ်ချံပူၤန့ၣ် အိၣ်ဝဲအလါတံၢ်လီၤအံၤ ဒီးတၢ်မုၢ်ပှၢ်တဂၤဒီးမဲာ်ချံယံာ်ဘျီ ဖိမုၣ်အီၤတဲဒၣ်မုာ်ဒီးဒ်န့ၣ် မ့ၢ်နတရၣ်ဝၣ်ဃီၤလၤဝဲလီၤအမဲာ်တကျီပူၤန့ၣ်ဒုး တၢ်ကျါတထံၣ်န့ၣ်ဒုး နတရၣ်လၤဃီၤဝဲဒၣ်တခီန့ၣ် ဝံၤ တထံၣ်န့ၣ်ဒုး တထံၣ်န့ၣ်ဒုး နမၤဘၣ်ဘၣ်အထံၣ်န့ၣ်ဒုး တထံၣ်န့ၣ်ဒုး ဖးပျဲၢ်အိၣ်ဝဲဖဲန့ၣ်ဒုး ပၢ်ထံၣ်န့ၣ် တၢ်ဂဲၤပျံၤဂဲၤပျုၢ်တဲာ်ပလံတဲာ်ပိၢ်လိ ပှၢ်ထံၣ်မ့ၢ်အဖိမုၣ်ဒီးဟူးထီၣ်ကံဝဲတထံၣ်န့ၣ်ဒုး ပှၤ တၢ်ဟူးထီၣ်ကံတထံၣ်ဒီး ပှၤရံကွံာ်ကလူးအံၣ်ဝဲသ့ၣ်ခီ ဒီးကွၢ်လီၤဒီးဒံးဒီးလဲၣ်နၤ ဒ်သိးမူၤဆိဖးကီၢ်ဝါကီး ကွၢ်လီၤဝဲဒၣ်အ့ၣ်အ့ၣ် ဒီးကၠိဒၣ်တမ့ၢ်ပှၤဟံၣ်ပူၤမၢမုၢ်ကီၢ်ဒီး ပှၤဟံၣ်ပူၤပှၤဃီပူၤဒီး ပၢ မ့ၢ်တထံၣ်န့ၣ်ဒုး ဝဲကွၢ်လီၤဝဲတထံၣ်န့ၣ်ဒုး အံၤအံၤ ဘီၣ်သိၣ်မိၢ်ပှၢ်သံဒုးဒီး အိၣ်ဒၣ်န့ၣ်လၢချၢၣ်ဂံၢ်ကျါကီး ဒီးမုၢ်ကီၢ်ဒီးပှၤဟံၣ်ပူၤဃီပူၤဒီးပှၤဒၢးဒီးအိၣ်လၢကီၢ်လံဘျီအဆံ ချၢၣ်ဂ့ၢ်ချၢၣ်ဖီပှၤအံၤ ဒီဒူၣ်ဒီထၢနၤဧၢ မ့ၢ်တထံၣ်န့ၣ်ဒုး နမၤ သ့ဘၣ်ထံၣ်န့ၣ်ဒုး ပၢ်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  အဝဲကွၢ်ထီၣ်ဒုး ပစံၣ်လီၤကွၢ်ဝဲဒၣ် မုၢ်ဝါ အဝဲဖဲန့ၣ် မုၢ်ဝါဘျီဒုး တထံၣ်န့ၣ်ဒုး မုၢ်ဝါထီၣ်လံ, တထံၣ်န့ၣ်ဒုး ကွၢ်ဝဲကွၢ်ဝဲဒၣ် ပၢ ကစၢ်အံၤဘီၣ်သိၣ်တဒုဒုး တထံၣ်န့ၣ်ဒုး နမၤဘၣ်သ့ဧါ ပှၤတထံၣ်န့ၣ်ဒုး ကွၢ်ဘီၣ်သိၣ်မိၢ်တဒု တပြံဘၣ်နၤ ဘီၣ်သိၣ်မိၢ်တဒုဒုး ဘီၣ်သိၣ်မိၢ်တဒုဒုး ဖးဒိၣ်ဖးထီ အထံၣ်န့ၣ်ဒုး ကွၢ် အိၣ်ဒီးတကၠိၢ်ဖိဒီး အိၣ်ဒီးဝဲတကၠိၢ်ဖိန့ၣ် တထံၣ်န့ၣ်ဒုး မၤတဘၣ်ဘၣ် အိၣ်ဒီးဝဲတကၠိၢ်ဖိဘျီဒုး ပှၢ်ဒ်သိးလၢဘီၣ် တၢ်ကပီၤတဒုန့ၣ်ဟဲဒီးလံ နၤ မ့မ့ၢ်လဲၣ်အံၤ ဝဲကွၢ်ဃီၤဒီးလၢန့ၣ်ဒုး ပှၤတမၤလၢ တလီၤကီလၢအဘီၣ်သိၣ်လၢၤဘၣ် တထံၣ်န့ၣ်ဒုး တလီၤကီလၢၤဘၣ် ဘီၣ်သိၣ်အလီၤဒုး ဝဲဖုလီၤလီၤ အီၣ်ထီၣ်ဒီးမ့ၤတိၢ်ပံၤတက့ဖိခံက့ဖိဘျီဒုး အီၣ်ထီၣ်ဝဲဝံၤဘျီဒုး နၤ တထံၣ်န့ၣ်ဒုး ဝံၤလံ တထံၣ်န့ၣ်ဒုး အီၣ်ထီၣ်ဝဲဝံၤဘျီ ဖုလီၤလူၤဒီးဝဲဒၣ် အဝဲအတၢ်ကပီၤဒုန့ၣ် တထံၣ်န့ၣ်ဒုး ဖုလီၤလူၤဝဲဒီးတၢ်ကပီၤသ့ၣ်ညါဘၣ်လဲၤဝဲက့ၤလဲၤကိး ပှၢ်မုၢ်သီထိကျါကလိကျါဒုးသ့ၣ်ညါဘၣ် အလဲၤဝဲဒၣ်လဲၤဖုအလူၤအီၣ်ဝဲလၢလၢဘၣ်ပျးဝဲခီလီၤက့ၤက့ၤကိးကိးဒီးပှၤ လဲၤထီၣ်တၢ်ထီၣ်ကစၢၢ် ပျးကစၢၢ် ပှၤလီၤကစၢၢ် တၢ်လီၤကစၢၢ် ဝဲလူၤလီၤပျးတဂၤလီၤ တထံၣ်န့ၣ်ဒုး လူၤ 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 လူၤဝဲဘျီဒုး ပှၤ တထံၣ်န့ၣ်ဒုး တမုၢ်ကဘၣ်လီၤနၤအံၤဒုး ဘၣ်ဒ်လဲၣ်နၤ ကျီန့ၢ်ညီဝၣ်ပီၤပီၤဒုး ဒၢလီၤညီဒီးတံၤဒီးနူၤ ဘၣ်မံလၢကစၢၢ်ခိၣ်ဒီးမံလီၤနၤ တထံၣ်န့ၣ်ဒုး တထံၣ်န့ၣ်ဒုး ပျးထီၣ်ကဒါတဘျီ ဒၢးထံဘျီထီၣ်ပျးတၢ်လူၤဒဲးန့ၣ် ထီၣ်ပျးတၢ်လူၤဘျီဒုး ပှၤ တထံၣ်န့ၣ်လီၤဒီးတုၤလၢ အဝဲဒၣ်ကစၢၢ်ခီၣ်ထံးဘျီဒုး မုၢ်ဟါ ဖဲန့ၣ်ဒုး မုၢ်ဟါန့ၣ်အီၤဖဲန့ၣ်ဒုး တထံၣ်လၢၤဘၣ် တထံၣ်န့ၣ်ဒုး တထံၣ်လၢၤဝဲဘၣ်ဘျီဒုး နမၤတသ့လၢၤဘၣ် တထံၣ်န့ၣ်ဒုး တထံၣ်လၢၤဘၣ်ဘျီဒုး ပှၤ အဝဲဟးဃု အဝဲဟးဃုကျဲတဘၣ်ပိာ်ဘျီဒုး ပှၤမုၢ်ဟါန့ၣ်အီၤဖဲန့ၣ်န့ၣ်ဒုး ထံၣ်လီၤဝဲမံတီတီ တၢ်ကပီၤဒုးအခီၣ်လီၢ်န့ၣ်နၤထံၣ်န့ၣ်ဒုး နသရၣ်မံဝဲဖဲန့ၣ်ဝံၤဘျီဒုး ပှၤတထံၣ်ဘၣ်ဒံးတၢ်ကပီၤဒုးန့ၣ်ဘၣ်နၤ မုၢ်ဟါတၢ်ခံးလံ တထံၣ်န့ၣ် မံဝဲဘျီဒုး မုၢ်ဆ့ၣ်ထီၣ်ဂီၤနီၢ်ကုာ်တထံၣ်န့ၣ်ဒုး ကၢ်လီၤထီၣ်ဝဲဒၣ်မ့ၤတိၢ်ပံၤတက့ တထံၣ်န့ၣ်ဒုး ပှၤ ကၢ်လီၤဝဲဒၣ်မ့ၤတိၢ်ပံၤတက့န့ၣ်ဒုး တထံၣ်န့ၣ်ဒုး ကိးကးဝဲဒၣ်မံလံ ဘျီဒုးအီၣ်ဝဲဒီးဝံၤအီလီၤဒၣ်ထံအီၤဒုး စးထီၣ်ပျးထီၣ်ဒီးဝဲတၢ်တဒုန့ၣ်အကျိၤန့ၣ် ပပျးဒီးဝဲတၢ်တဒုအကျိၤန့ၣ် အတၢ်လဲၤက့ၤအဝဲလဲၤက့ၤ အတၢ်လဲၤလိၤအဝဲလဲၤလိၤနၤတထံၣ်န့ၣ်ဒုး ပိာ်ဖူ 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 ပှၤအံၤ ထီၣ်ထီၣ်လီၤလီၤထီၣ်လီၤ မ့ၢ်အဟးရၤလ့ၣ်တၢ်တဒု ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤဘျီဒုး ယံၤန့ၣ်တုၤဝဲလၢအဝဲဒၣ် ပှၤဖးဒိၣ်ဒီးလၢအသီပှၢ်န့ၣ် မုၢ်ပဘၣ်န့ၢ်ဝဲဖဲန့ၣ်ဘျီဒုး ပှၤတထံၣ်န့ၣ်ဒုး အဝဲမုၢ်ဟါဖဲန့ၣ်ဘျီဒုး ဝဲဆ့ၣ်နီၤအိၣ်ဖဲဒၣ်တဂၤလီၤဒ်န့ၣ် ဝဲဆ့ၣ်နီၤမၤကဲအီၤဒီး ပှၤဒ်သိးလၢပှၤဖိသၣ်ခံဂၤ ကိးသးဧၢ ကၠီ ဧၢ ကၠီနၤဧၢ ဒ်န့ၣ်ဒုး ကိးတဂၤကိးကၠီပၢ် တဂၤမၤကဲလီၤမ့ၣ်အူလၢန့ၣ်တဂၤလံနၤအံၤ တၢ်အံၤ ဝဲဆိဒီးဖိသၣ်ခံဂၤကျၢၤတၢ်ရၤလ့ၣ် မုၢ်အိၣ်ဒံးနၤ ယံာ်ဘျီတၢ်ဟဲလီၤလၢ ဟဲလီၤပြီ ပြီ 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 ပှၤအီၤဖိသၣ်ကးဝဲဒၣ် ဖိသၣ်ခံဂၤန့ၣ် တဲဝဲဒၣ် သုကလဲၤက့ၤဖုလဲၣ် မုၢ်ဟါတၢ်ခံးလၢ ဝဲပဟးယါအံၤလီၤ. ပှၤဖိသၣ်ခံဂၤန့ၣ်တဲအီၤ တထံၣ်န့ၣ်ဒုး နမၤသ့ဘၣ် တထံၣ်န့ၣ်ဒုး ဖးပျဲအိၣ် အိၣ်ဝဲကါန့ၣ် ကျိသံဧါ တဲဒၣ်အံၤဘျီ အိၣ်ဒီးဝဲကွၢ်ပှၤဖိသၣ် ထံဂၤအံၤ အခါကဒီလၢ်အိၣ်ဒၣ်အဆူၣ်လဲၣ်နၤ အံၤအံၤ, အံၤဘျီတဲတဲတဲတၢ်ဘျီပှၤတၢ်ကွၢ်ထံကီၢ်မဲာ်န့ၣ် လါတံၢ်အံၤ, ဒီးဖိသၣ်ဒီးဒ်ဒ်န့ၣ် ပှၤကိးလီၤမ့ၢ်ကၣ်မ့ၢ်တိၢ်ပံၤအီယၤတၢ်ပျ့ၤနဲတၢ်တၢ်အီၣ်ညါ, ယွၤဒီးဖိသၣ်ခံဂၤတလီၤဖိသၣ်နီတယၤလဲၣ်နၤ ပှၤပတၢၢ်န့ၣ် တၢ်ကပၢၤအီၤလၢမုၢ်နီၤနၤ ပှၤမ့ၢ်တဲထံၣ်န့ၣ်ဒုး, မုၢ်ဟါလီၤယဲၢ်ယၤအီၣ်မ့ၤတိၢ်ပံၤဝံၤဒုး ဖိသၣ်ခံဂၤယါအီၤလီၤ, ပှၤတၢ်တပှၢ်နၤတဖိလၢပာ်ဘၣ်ဒါတပျုာ် ယါတပျုာ် ဝ့ၢ်ဒီးမူဆိ ဖးကီၢ်ဝါဟီဒုး ပှၢ်ကျိဖျိး မတၤဖျိးလၢာ်ကၠီၣ်ယဲၢ်နၤထံၣ်န့ၣ်ဒုး ပှၢ်နီၣ်ထီၣ်အိၣ်တီၢ်က့ၤ အဝဲဒၣ်ဃဲၤတဘ့ၣ်လီၤနၤ, ဃဲၤဖးဒိၣ်ထုးထီၣ်ကျီဝံၤဝီၤညီဖဲန့ၣ်နၤ, ဖိသၣ်တဘၣ်ပျံၤထီၣ်ကျီကျီဝဲတၢ်သံတဂၤန့ၣ်, သံတဂၤဘျီဒုး ဒီးမုၢ်ဟါယါကွၢ်ဒီးအီၤ, ဝဲတဂၤဒုးက့ၤစံၣ်လီၤမၢ်ပူၤနၤ စံၣ်ဖုလဲၣ်သ့ၣ်ညါ ဝဲလဲၤတုၤန့ၣ်ကဲကျိလ့လီၤကွၢ်ဝဲဒၣ် ဒီးဆိန့ၣ်ဂဲၤန့ၢ်ဝဲဘျီ ကစၢ်တမ့ၢ်ဖိသၣ်လီၤ အဘီၣ်သိၣ်ဖိခံဒုးဆါတံၢ်, ဝဲဒုးစံၣ်လီၤမၢ်ပူၤ ပၢ ထံၣ်န့ၣ်ဒုး မ့ၢ်လၢ ကၠီဒုးဒိးလၢၤဘၣ် တထံၣ်န့ၣ်ဒုး, တမ့ၢ်ပှၤဖိသၣ်ဘၣ် တထံၣ်န့ၣ်ဒုး ပှၢ်မုၢ်ဝါထီၣ်ဘျီဒုး ဖးပျဲအိၣ် ဘျီတထံၣ်န့ၣ်ဒုး ဝဲမုၢ်ဝါထီၣ်လံ တကးဒီးမ့ၢ်တပံၤတဲပျါ အီၣ်အီဘျီဒုး တထံၣ်န့ၣ်ဒုး အီၣ်ဝဲဝံၤလံ တထံၣ်န့ၣ်ဒုး အီၣ်ဝဲဝံၤဘျီဒုး ဒ်သိးလၢမုဆိဖးကီၢ်ဝါန့ၣ်ဒုး ကဟးထီၣ်ဒိလီၤ. မုဆိဖးကီၢ်ဝါဟးထီၣ်ဒိလံ တထံၣ်န့ၣ်ဒုး ပှၤလဲၤလဲၤလဲၤပျးဝဲတၢ်တဒုန့ၣ်လီၤန့ၣ် တန့ၢ်ဘၣ်ဒုးသးတမံဘၣ် တထံၣ်န့ၣ် မုဆိဖးကီၢ်ဝါပျးထီၣ်ပျး ပျးပျးပျးတုၤဝဲလၢ ပှၤထံကျိပကျိဒုးမုၢ်ဟါ အံၤဘျီဒုး မုၢ်ဟါဘျီဒုး မုဆိဖးကီၢ်ဝါဘၣ်ဒၣ်တုၤဖဲန့ၣ်ဘျီဒုး ပှၢ်မုၢ်ဆ့ၣ်ထီၣ်တနံၤ အဝဲဒၣ်ကဟးထီၣ်လူၤတၢ်ကပီၤခီၣ်ဒီးလီၤ. တၢ်ကပီၤတဒုန့ၣ်ဒုး မ့ၢ်တၢ်လဲၤတၢ်က့ၤဖဲလဲၣ် တထံၣ်န့ၣ်ဒုး မံမံမံဝဲ မုၢ်ဆ့ၣ်ထီၣ်ဂီၤ နီၢ်ကုာ်ဒီးပူၤထီၣ်ဝဲဒၣ်ဝံၤဘျီဒုး ကွၢ်လီၤဝဲဒၣ်ခီၣ်ထံးဒုး အီ တၢ်ကပီၤဒုးအခီၣ်လီၢ်လဲၤဝဲလီၤ. ကဲလီၤဝဲဒၣ်မ့ၣ်အူဖးဆါ ကၢ်ထီၣ်ဝဲဒၣ်န့ၣ်လီၤ. ဘီကဘီကၢ်ထီၣ်မ့ၣ်တိၢ်ပံၤအီၣ်ဝဲဝံၤနၤထိၣ်နၤလံဃဲ ဃဲနၤ မုဆိကီၢ်ဝါန့ၣ် နၤထိၣ်နၤလံတၢ်ကလးထံဃီန့ၣ်ဒုး ဝဲအိၣ်အိၣ်ယံၤဘျီအီၣ်ဝဲဝံၤလံ အီၣ်လီၤဒီးတံၤဖိနိဒီဘျီဒုး ယိးထီၣ်ဝဲဒၣ်ကျိဖးဒိၣ်တဆိဘျီဒုး ပဟးပိာ်ထီၣ်ဝဲဒၣ်တၢ်ကပီၤခီၣ်ဒုးအခံနၤထံၣ်န့ၣ် တထံၣ်န့ၣ်ဒုး ပျးထီၣ်ဝဲဒၣ်တၢ်ကပီၤခီၣ်ဒုးန့ၣ် အကျိၤန့ၣ်ဒုး လဲၤမးလဲၤလဲၤက့ၤလဲၤကူပျးပျးလၢမုၢ်နုာ်ထံထံ လၢမုၢ်ထီၣ်ထံထံန့ၣ် လူၤလိာ်သးတထံၣ်န့ၣ်ဒုး သ့ၣ်ညါဘၣ်ထီၣ်ကစၢၢ်ဘါကလိလဲၤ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 ပှၤ တၢ်ကပီၤခီၣ်ဒုးတၢ်ကပီၤဒုးန့ၣ် တစံၣ်တကဲလၢၤဘၣ်နၤထံၣ်န့ၣ် တကဲဘၣ်လဲၤအီလီၤဝဲထံဝဲမီပူၤန့ၣ် အိၣ်ဘှံးအိၣ်သါတကၠိၢ်ဘျီဒုးဒ်လီၤထံၣ်န့ၣ်ဒုး ပှၤအံၤဘျီမုဆိကီၢ်ဝါန့ၣ်ဒုးလူၤလီၤတုၤ ညီက့ၤနၤဒုးလူၤလီၤတုၤတထံၣ်ဘၣ်ဘျီဒုး ပှၤဆ့ၣ်နီၤလဲၤဆ့ၣ်နီၤအိၣ်ဘှံးအိၣ်သါလီၤဝဲဒၣ်ဖဲန့ၣ်လီၤ. ပှၤဘၣ်လၢမုၢ်ထူၣ်ထီၣ်ဘျီဒုး ပှၤဝဲကွၢ်လီၤဒၣ်မီတဖျၢၣ်အံၤဒုး တၢ်အီၣ်တၢ်ဆိဒုးအလီၢ်မးတဘၢဘၢအံၤဒုး ဝဲကွၢ်လီၢ်ကျဲတဘၢဘၢအံၤ ဒ်န့ၣ်တၢ်ကပီၤခီၣ်ဒုးမ့ၢ်န့ၢ်ဒုးကတၢ်ဖိတၢ်ယာ်ကကဲဒိၣ် ကကဲထီဘၣ်လီၤ. တဲဝဲဒၣ်အံၤဒုးဒ် မုၢ်ဆ့ၣ်ထီၣ်တၢ် မုၢ်ဆ့ၣ်ထီၣ်တဘၢဆ့ၣ်နီၤ မုၢ်ထူၣ်ထီၣ်ဘျီဒီး ပကးလီၤဝဲဒၣ်အီၣ်တၢ်အီဘၢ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 အံၤဘျီဒီး အီၣ်ဝဲဝံၤ အီၣ်ဝဲဝံၤလံ အီၣ်ဝဲဝံၤဘျီဒီး စးထီၣ်လူၤ ပဒါလဲၤဆှၣ်ဝီၤဒံးဝဲအလီၢ်ဖဲမီဃၢန့ၣ် ကိးဒၣ်အံၤအံၤ ဒီးတၢ်ကပီၤတဒုဒီး ခီၣ်လီၤကဲထီၣ်ညီဒ်သိးလၢ ပှၤကူလၢပှၤကညီဒီးမ့ၢ် မတၤဒုမ့ၢ်အိၣ်လဲၣ် လီၤပျၢ်ထီၣ်ဝဲကျဲဘျီဒုး လဲၤဒီးတကုာ်ဘျီဒုး ကဲထီၣ်ဒီး ကဆီမံၤခီၣ်လီၤနၤလဲၣ် ကပီၤ ကပီၤဘၣ်ဝဲလူၤ လူၤ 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 ပှၤ အတၢ်က့ၤ ထီၣ်ဝဲကစၢၢ်တၢ်လူၤန့ၣ်ဒုး ကွၢ် ကွၢ်ထီၣ်မဲာ်ဝါ ကွၢ်ညါလၢကစၢၢ်ကပၤလိၤ လၢခွံကပၤလိၤသ့ၣ်န့ၣ် ကွၢ်ပၢ်အံၤ လဲၤဝဲကပီၤဝဲမျးမျး မျးမုၢ်ဆါခီလံတကံၢ်လီၤနၤသ့ၣ်န့ၣ် ပှၤတရၣ်လူလီၤ လူ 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 လူထီၣ်တၢ်န့ၣ်ဒုး တၢ်န့ၣ်ဒုး ပှၤတၢ်ကွၢ်ကွၢ်ဆၢအခံလူၤထီၣ်ပှၤခံတဒၢ ပှၤယံၤဘၣ်တၢ်လီၤကွၢ်ပူၤလီၤ လီၤဝဲလၢကွၢ်ပူၤဘျီဒုး ပှၤဒီးမုၢ်ဘၣ်ညီတ့ၢ်န့ၣ် ပှၤမုၢ်ဘၣ်ထံၣ်အီၤလီၤတုၤဝဲလၢကွၢ်ပူၤဘျီဒုး ပၢ ပှၤဖုပှၢ်တဂၤဒုး ပဆ့ၣ်နီၤဝဲမၤလၢလၢခိၣ်န့ၣ် ဃၢၤတမၢာ်ကွၢ်ဒၣ် ပှၤတ့ၢ်န့ၣ်တၢ်လဲၤကၠီ ဖိဒိၣ်ခွါဧၢ ဒီးနဟးတၢ်မၤမုၢ်ဘၣ်နါလံၤလံဒီး နကလဲၤနကက့ၤဆူလဲၣ်. အါ တဲဝဲဒၣ် ယဟဲလူၤတၢ်ကပီၤခီၣ်အါ ဒီးတဲဝဲဒၣ် နဟဲလူၤတၢ်ကပီၤခီၣ်ဒုး ဒီးက့ၤမ့ၢ်ဖဲမုၢ်သးထံၣ်ဖဲန့ၣ် အါ တၢ်တဒုဒုး ပှၤမ့ၢ်န့ၢ်ပှၤကဲဒိၣ်ကဲထီအိၣ်ဒီးပှၤကသ့တံၢ်ဆီဖါရၤမး တဲဝဲဒၣ်တၢ်ဒုး ပှၤဟဲလၢအဆံအခွံန့ၣ်ဒီး ပှၤလူၤလူၤလူၤဒၣ် ပှၤဟးဖျိးပှၤသံအိၣ် ဒီးတဘၣ်လူၤလၢၤဘၣ် ဖိဒိၣ်ခွါဧၢ တၢ်လံၤဖိဧၢ က့ၤအီၤတခီဧါ ဟဲလူၤဝဲ တန့ၢ်ဘၣ်ဒုးသးတမုာ်ဘၣ်နၤ အါ ဒီးတဲဝဲဒၣ်ဒီးမ့ၢ်ပှၤကိးနၤဒ်လဲၣ်ဒီး အါ အါ တဲဝဲဒၣ်ပှၤကိးယမံၤဒုး မူဆိကီၢ်ဝါလီၤ တဲဝဲဒၣ် မူဆိကီၢ်ဝါတဂၤဒီး မ့ၢ်အတဘၢဘၢမၤမံၤဒိၣ်သၣ်ဒိၣ် ဖၢဖၢကလဲၣ် တဲထံၣ်န့ၣ်ဒုး နမ့ၢ်မံၤထီၣ်လၢမူဆိကီၢ်ဝါဒုး အါ ပှၤမူဆိဒုးဘၣ်လဲၤပျးယခံနၤဧၢ တဲဝဲဒၣ်ဒီးမုၢ်ဘၣ်ဒီးတလဲၤလဲၤယၤဒီး ပျးပျးထီၣ်အဖုခံန့ၣ်ဒီး ဘီနီၣ်ထိးဘိဖုလဲၤလၢညါတကိး တကိးကွၢ်လီၤတၢ်ထံၣ်ထံၣ်မဲာ်ညါထံၣ်ဒံးဘျီလဲၤလဲၤထီၣ်တုၤလၢဖုဒၢးပူၤန့ၣ် လဲၤထီၣ်တုၤဝဲလၢဖုဒၢးပူၤတၢ်ကျါ ဟးကွၢ်ဝဲဒၣ်ဝါ, ဝါဖုက့ၤလီၤလၢအလီၢ်ကျဲ, ဝံၤကသူၣ်သးဖှူပူၤပူၤန့ၣ်, ပှၤတထံၣ်ဒုးကွၢ်ဝဲဒၣ်, တၢ်ညါကဲဒုး, ပှၤဖုတဲအီၤကစံၣ်လီၤဟးကၠိန့ၣ်, ဝါဖုနံၤခီနံၤခါနၤ, ဖုလီၤလံၤန့ၣ်အီၤ အီၣ်ဘၣ်လီၤ, ထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲစံၣ်လီၤနၤ, ထံၣ်န့ၣ်ဒုး ပှၤဖုတဂၤစံၣ်လီၤဒီး, လီၤမၢ်ပူၤဒီးလဲၤလိာ်ကျဲလိာ်ကိးဒီးဖုလဲၣ်, ဖုလဲၤစံၣ်လီၤ, လီၤမၢ်, ယအိၣ်ဒုး ပှၤဝဲကွၢ်ဒီးဘၣ်ဒီးဒ်သိးဒီး, ဖးကပူၤဒဲးဒီးကိးကနၤ, ပှၤ အိၣ်ဝဲတဖုတဂၤဒီး အိၣ်ဒၣ်ဒီးပှၤမုၢ်သီထိပူၤ အိၣ်ဖုသးပှၢ်တဂၤဒီးတၢ်အီၣ်တၢ်အီ, တထံၣ်တသ့ဘၣ်, နမ့ၢ်မတၤဒုးအမျိုးလဲၣ်, တၢ်အံၤ အါ, မ့ၢ်တထံၣ်န့ၣ်ဒုး, မၤတဘၣ်လၢၤနၤထံၣ်န့ၣ်ဒုး, ပာ်ပျဲၢ်မၤတဘၣ်လၢၤဧါ, တထံၣ်န့ၣ်ဒုး ပာ်ပျဲၢ်အိၣ်ဝဲဒီးကးလီၤဒီးမ့ၤတိၢ်ပ့ၤလီၤဖုလဲၤဘျီဖုလဲၤဃုအီၣ်ဝဲတၢ်နၢမူ, နၢသးခါက့ၤရှ့ကီးဒီးလံာ်တဂၤတထံၣ်ဒၣ်မူဆိကီၢ်ဝါဒံးဝဲ, ပှၤ တထံၣ်န့ၣ်ဒုး ဂၤက့ၤရှ့ကီးဝဲ, တထံၣ်န့ၣ်ဒုး ပှၤဒ်သိးလၢ ဖုဖးဒိၣ်ဂၤန့ၣ်ဒုး တၢ်ဘီၣ်သိၣ်ဝဲ, တထံၣ်န့ၣ်ဒုး ပှၤက့ၤလံ, တထံၣ်န့ၣ်ဒုး ဟးက့ၤဝဲဒၣ်ဖိ, မုၢ်ရံမုၢ်ပီၤဒီးဖုတဂၤဒီးလၢပူၤကီၢ်ဒီးတကးအံၤမး, ဝါ, တထံၣ်န့ၣ်ဒုး ဝဲကွၢ်ထီၣ်ဝဲတထံၣ်န့ၣ်ဒုးအံၤ, ဝံၤလီၤဒုး, တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဟးဖျဲၣ်အိၣ်, အိၣ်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  အံၤဘျီဒုး ဝဲဟးက့ၤဟးဖုတဂၤန့ၣ် ဟးက့ၤကွၢ်ဒီးဝဲကွၢ်ဒီးလါကပီၤကျါဒီး, ဖုတဂၤဒီးဆှၣ်ဝီၤရံဒီး အံၤတဖျၢၣ်တဟးက့ၤထီၣ်ဒီး ဝါ, တဟးဆှၣ်, ဆှၣ်ဆှၣ်ဟံၣ်ပူၤဒီး, အံၤအဝဲကိးဝဲဒၣ်, ဟု, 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 ဝဲဒၣ်ဟု, ပှၤကဒီး, အဘၣ်လီၤတၢ်လံၤဖိကိးဒၣ်, ဒီးယဟးက့ၤထီၣ်ဟံၣ်ပူၤ, ယအိၣ်လၢဒီး, တဟးက့ၤထီၣ်လၢဟံၣ်ပူၤကဒီး, သးဟးက့ၤတဘၣ်ဘၣ် တဲဝဲဒၣ်လံၤ တဲဝဲဒၣ်, ဒီးနထီၣ်ဟံၣ်ပူၤတဘၣ်လၢၤဒီးဒ်လဲၣ်, ဘၣ်လၢၤဘၣ် တထံၣ်လၢၤဃီလၢၤဘၣ် ဝါ, တထံၣ်န့ၣ်ဒုး ဝဲကွၢ်ထီၣ်တထံၣ်ဃီကွၢ်ထီၣ်ဒီး မဲာ်ချံအီၣ်ကဲညီအီၣ်တၢ်န့ၣ် အံၤလံၤလံၤ, တၢ်ဒုးတမ့ၢ်လၢဖုလၢၤဘၣ်, တၢ်ဒုး, ဖးပျဲၢ်ပညိၣ်လီၤဝဲဒီး ဖးကျိဖးဒိၣ်တဆိန့ၣ် မဲာ်တူၢ်ခံဖျၢၣ်ကဆူပူၤန့ၣ် တၢ်ပာ်အိၣ်ထီၣ်ဝဲတထံၣ်န့ၣ်ဒုး ပှၤအတၢ်ဝံလီၤ ဝဲလီၤတံၢ်အီၤကီကီပၢ်ဝဲဒီး အလီၤကကကပၢ်လၢကလၤဒ့ဝဲလီၤတဲာ်, ဒီးကွၢ်ခံဒီး ဒီးလၢသ့ၣ်လၢ်ကျါအီၤတဒ်လီၤ, ကွၢ်လီၤတဲာ်ဘူးကန့ၢ်ဖုဂၤခိၣ်ဝဲ, လဲၤကွၢ်ပၢ်ပၢ်လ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 ၢ်, ဝဲမၤပီၣ်သိၣ်ဖးသံပီၣ်သိၣ်သးပှၢ်သံဝဲလံ, ပှၤကၤကီနၤဒုး တၢ်န့ၣ်ဒုးမုၢ်ဆ့ၣ်လါဝါဘျီဒုး နရၣ်ကၢ်လီၤဃဲဃဲယံၤဘျီ ဝဲကၤသးပှံလီၤဝဲဒၣ်, မုၢ်ဆိကီၢ်ဝါန့ၣ်သးပှံလီၤဒၣ်ဘျီနၤ, မုၢ်ဆိကီၢ်ဝါကိးဝဲခံဒုခီကၢ်လီၤအီၣ်ညီဒီးမ့ၢ်တိၢ်ပံၤညီညီန့ၣ် အီၣ်ဒီးမ့ၢ်တိၢ်ပံၤညီညီဘျီဒုး, တထံၣ်န့ၣ်အီၣ်ဝဲဝံၤလံ, ဖးပျဲၢ်ပိာ်ထီၣ်ဒီးအကျိၤလံဘျီဒုး တၢ်ကဖီကျိၤဘျီဒုး, လီၤအီၣ်မးနၤထံၣ်န့ၣ်ဒုး, ပျးထီၣ်ဝဲဒၣ်တၢ်ကဖီကျိၤခါန့ၣ် လီၤမးပျးမးပျး, ပျး, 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 ပျးတၢ်န့ၣ်သ့ၣ်ညါဘၣ်အီၣ်မ့ၤတချုး အီထံတချုးဘၣ်တုၤလၢ အဝဲဒၣ်လဲၤပျး, ပိာ်ဖု ပိာ်ဖုဝဲတၢ်ကျိၤန့ၣ်ဒုး တသီတနံၤဘၣ်တနံၤ, တသီဘၣ်တသီနၤဒုး ပှၤဟံးဝဲပျးပျးတၢ်ကပီၤကျိၤတခါဒုး, တုၤလီၤဝဲလၢ တၢ်ပျီတဘ့ၣ်န့ၣ်အပူၤဒုးအိၣ်ဝဲဒီးကစၢၢ်လံမုၢ်ကၠိဝီတဖျၢၣ်န့ၣ်ဒုး, ပှၤအဝဲကွၢ်လၢထံၣ်န့ၣ်ဒုး, အီ ပှၤဒုးက့ၤဖဲလီၤ, တထံၣ်ဒုး အဝဲက့ၤဝဲဖဲတၢ်တလိၣ်န့ၣ်ဒုး က့ၤဝဲဘျီဒုး ပှၤက့ၤဝဲတဂၤပိာ်လီၤဒီးကျိအဒူၣ်ဆူ ပျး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 , ပျးပျးဝဲပဝးလီၤဝဲလ့ပူၤန့ၣ်ဒုး, ဝးလီၤဝဲလၢလ့ပူၤဝံၤလံ, တထံၣ်န့ၣ်ဒုး ဝးဘျီဒုး ဝဲလဲၤကိးကိးကိးတုၤဝဲလ့ခိၣ်ဒူဘျီဒုး ပှၤလဲၤကတၢၢ်သ့လၢၤ တၢ်တဒုန့ၣ် တၢ်တဒုဒီးပူၤလီၢ်အိၣ်ကြီက့ၤနဲတုၤလ့ခိၣ်လီၤဒုး ပှၤဝဲကးဝီၤရံဝဲလ့ဖျၢၣ်န့ၣ်ဒုး, ကးဝီၤရံ, ကးဝီၤရံဝီၤရံအါ, တထံၣ်န့ၣ်ဒုး, အဝဲတထံၣ်လၢၤဘၣ်, တထံၣ်န့ၣ်ဒုး မုၢ်ဟါန့ၢ်အီၤဖဲလံအီၤဒုး, ဖဲတၢ်ပိာ်ဆူမဲာ်ညါ ဝဲကွၢ်လီၤ ပှၢ်မ့ၢ်ထံကျိတဘိဒုးဂ့ၤ ကဘၣ်နၤတရၣ်ဆ့ၣ်နီၤအိၣ်ဝဲယဲၢ်ဖဲန့ၣ်ဒုး, ဒ်သိးလၢမုၢ်ဆိကီၢ်ဝါန့ၣ် ဆ့ၣ်နီၤအိၣ်ခိးဒၣ်န့ၣ်, ကးလီၤအီၣ်ဝဲဒၣ်မ့ၢ်တိၢ်ပံၤသဲးတၢ်, ကနၤနၤပှၤတၢ်တကျိၤပျုၤမ့ၢ်ဟးကူဃာ်အီၣ်ဒၣ်ဒုးကန့ၢ်, ဝဲတပူၤတပြၢၤလံ, နတဲဝဲဒၣ်အံၤဒုး မ့ၢ်တထံၣ်ဒံးဒုး တထံၣ်န့ၣ်ဒုး နမၤတဘၣ်လၢၤဘၣ်, အတထံၣ်န့ၣ်ဒုး, ပှၤ ထံၣ်န့ၣ်ဒုး ဝဲကးလီၤဝဲအတၢ်အီၣ်တၢ်အီဖဲန့ၣ် အီၣ်ဝံၤလီၤဒုး ပမံဝဲဖဲပှၤလ့ခိၣ်ထိးလၢန့ၣ်, မံဝဲဖဲပလ့ခိၣ်ထိးတလိၣ်န့ၣ်ဒုး ပှၤဒ်သိးလၢ အဝဲဒၣ်ဝဲမံမီၢ်တၢ်န့ၣ် အါ တၢ်ဟဲတဲအီၤ မုၢ်ဆိကီၢ်ဝါဧၢ, တဲဝဲဒၣ်အံၤဒုး နဟဲလူၤတၢ်တဒုဒုး နမ့ၢ်န့ၢ်ဒုး နကဲဒိၣ်ကဲထီဘၣ်လံ လူၤလၢတဂ့ၤ, နက့ၤကွၢ်ကွၢ်လၢနဟံၣ်နဃီန့ၣ်, မ့ၢ်ဖံတဖုအိၣ်ဒံးဧါ တထံၣ်န့ၣ်ဒုး ပှၤဝဲဖုသ့ၣ်နီၣ်ညီထွါလီၤ. တထံၣ်ဒုး အဝဲဘျံးခိၣ် ပှၤတကတလီၤပၢၤဟးက့ၤကဒါလီၤ တထံၣ်န့ၣ်. တထံၣ်န့ၣ်ဒုး ဖါပျဲၢ်ဘျံးခိၣ်ဟးက့ၤကဒါ တထံၣ်န့ၣ်ဒုး ဟးက့ၤမးဟးက့ၤ, ဟးက့ၤလၢအဝဲမံတီၢ်သီကျဲန့ၣ် ဟးက့ၤဟးက့ၤသီတကျဲ တသီဘၣ်တသီ, တသီဘၣ်တသီနၤ တထံၣ်န့ၣ်. အဝဲဟးက့ၤ ဟးက့ၤ ဟးက့ၤတုၤဝဲလၢ ဘူးထီၣ်လၢအသံၣ်လီၢ်လံၤ အခုၣ်လီၢ်လံၤလၢအလဲၤ ဖဲးဝဲန့ၣ်နၤ ပှၤတထံၣ်န့ၣ်ဒုး ဟးက့ၤတုၤဝဲလီၤ ပှၤဝဲထံၣ်ညီလၢ ဒ်သိးမါလၢတၢ်ဃီၤဖးတအံၤတဒုတၢ်ပြံဘၣ်နၤက့ ဝဲပခးညီဝဲဒ် ကဲညီနၢ်တကးတထံၣ်န့ၣ်, ဒီးကျိဖးဒိၣ်န့ၣ် တၢ်ကလံၤ တထံၣ်ဃီန့ၣ်ဒုး ခးဝဲဒၣ်ဝံၤလၢာ်လံ, ဘျီဒုးတၢ်သံဘျီဒုး ဟးက့ၤလီၤတုၤဘျီ ပဝံဆှၢဝဲညၣ်ဃဲဃဲ တုၤဝဲလၢ အကဒဲလီၢ်လံၤန့ၣ် သးဃ့ဝဲတံၢ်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 ဝံၤဘျီလံ, တထံၣ်န့ၣ်ဒုးဝံၤဘျီဒုး ပှၤ တုၤလၢမၤလၢအတၢ်ဃ့ထီၣ်ဘျီဒုး ဝဲဘျံးခိၣ်ဟးက့ၤလီၤနၤ အဝဲဘျံးခိၣ်ဟးက့ၤတုၤဝဲလၢ ဒီးယဟးက့ၤကွၢ်ဒီး တမ့ၢ်မတၤဒုးတပံၤတကၠီၣ်ဘၣ်တခါဒီး တတဲမးလၢမ့ၢ်နဖုအအိၣ်ဧါ, ဒီးယဖုဒီးဟးကွၢ်ဒီးဖုဒီးဖံခံဂၤဒီးအအိၣ် မ့ၢ်မ့ၢ်ဒ်လဲၣ်နၤ တထံၣ်န့ၣ် တၢ်တခါအံၤ အဝဲသးတမံဘၣ်သးတမံဘၣ်. ယံာ်ဘျီဒုးပှၤ အဝဲအိၣ်လၢမုၢ်ဆါခီဒီးအဖံဒီးအဖုတဲအီၤဒီး နဟးက့ၤတုၤဒီးသူၣ်ခုသးခု ပှၤတဲဝဲဒၣ်အံၤဒုး တထံၣ်ဒုး သုဟးက့ၤတုၤလံ ဒီးဖံဒီးနံၣ်အီၣ်အနံၣ်အီၣ်ဒီးလီၤမၢ်မးဒၣ်အံၤ အနံၣ်စိၤလၢပၢ်အံၤ လီၤမၢ်ဒၣ်အံၤဒုး ဘူးအိၣ်လၢခံလါသၢလါအီၤ တဲဝဲဒၣ်လဲၤတုၤလူၤလူၤဒီးတၢ်ကပီၤဒုးမ့ၢ်တန့ၢ်ဘၣ်. ပိာ်ယၤလၢအါ အဖံဒီးနလဲၤဒုးအီၣ်သးလၢဝံၤ မ့ၢ်လူၤတၢ်ကပီၤကဒုကန့ၢ်ဧါ မ့ၢ်န့ၢ်ဒုး အဝဲဒၣ် ကလူၤတဲဝဲဒၣ် လီၤလီၤဝဲလဲၤလီၤ လဲၤလဲၤလဲၤတုၤလၢ ဖုဖးဒိၣ်သရၣ်ဖးဒိၣ်လီၤ လဲၤတုၤဘျီဒုးပှၤ ကျဲၤကိးဒၣ်အၢဖုဧၢ တထံၣ်အီၤန့ၣ်ဒုး မၤမလဲၣ်ဒီး နမၤနီတမံၤလၢအံၤ ဒီးတၢ်လံၤဖိဒီး နမံၤဟူနသၣ်ဖျါဒီး တုၤထံၣ်မးနဟဲလၢ ယဟံၣ်ယဃီနီတဘျီလဲၣ် ပှၤကိးနၤမူဆိ ဖးကီၢ်ဝါနၤယၤသု ယၤအံၤ နဖုအါ တထံၣ်တသ့နၤနီခဲနီခီၣ်ဧဲ ဒီးမ့ၢ်တၢ်လိၣ်တၢ်မံၤအိၣ်ဘၣ်မံၤမံၤယၤနၤ အါ ဖုဧၢဒီးတၢ်လိၣ်တၢ်မၤဒုး တၢ်မံၤဒုးအိၣ်ဝဲယၤ တအိၣ်ဘၣ်သ့ဧါ မ့ၢ်တအိၣ်ဘၣ်ဟဲကတုၤဧါ နဒွးဝဲယၤတ့ၢ် မ့ၢ်တၢ်ကပီၤတဒုန့ၣ်ဒုး ယခးမ့ၢ်န့ၢ်ဒုးကကဲဒိၣ် ပှၤတဲဝဲဒၣ်အံၤ နဒွးဒ်ပှၤတထံၣ်သိးလၢအဖုဃီန့ၣ်ဧါ ပဆ့ၣ်နီၤပဒွးပကၢ်ဝဲဒၣ်ဃဲ ဃဲနၤတ့ၢ်န့ၣ်ဒုး ကၢ်ဝဲတံၢ်တံၢ်ဘျီဒုး ပှၤတၢ်လံၤဖိတဲဝဲဒၣ်နလူၤဒုးကန့ၢ်နၤ ဘၣ်ယံာ်နၤအံၤ တဘၣ်ယံာ်ဘၣ်မီၢ်သ့ၣ်ညါဘၣ် ယမ့ၢ်န့ၢ် မ့ၢ်န့ၢ်ဒ်သိးလၢတၢ်ကပီၤတခါန့ၣ်ဒုး မ့ၢ်န့ၢ်န့ၣ်ဒုး အဝဲဒၣ် ကကဲဒိၣ်ထီၣ်ဘၣ်ညီယၤဒီး အါ တၢ်ကပီၤဒုးမ့ၢ်န့ၢ်ဒုး ကဲဒိၣ်ထီၣ်ဘၣ်ဝဲယၤ တၢ်န့ၣ် အံၤ ဒီးမ့ၢ်မတၤဒုးမ့ၢ်လဲၣ် ဒွးဒွးအါ အဝဲဒၣ် လၢတၢ်မျၢ်လီၤ တဲဝဲဒၣ် ဒီတဖျၢၣ်ဖးဒိၣ်ညါ တဲဝဲဒၣ် ဒီးလၢတၢ်မျၢ်ဒီးအခီၣ်အါ ကဲဒိၣ်ထီၣ်တထံၣ်ဃီလီၤဝဲ နမၤဒုးမ့ၢ်ကန့ၢ်ဆံးယံာ်ဆံးမီၢ်လဲၣ်ဒုး နဘၣ်ကၠိစါဃဲၤဃဲၤ န့ၣ် ကန့ၢ်ဒုးကန့ၢ်လံ အပုၢ်သရၣ်ဒွးန့ၣ်အီၤ မ့ၢ်န့ၢ်ကကန့ၣ်ဒုး တလိၣ်ဘၣ် နၤတထံၣ်န့ၣ်ဒုး ဖးပျဲၢ်အိၣ်တထံၣ်န့ၣ်ဒုး ဖးပျဲၢ်တ့ၢ်လီၤန့ၢ်ဝဲအပှဲၤအလါမူးမူးနီၢ်နီၢ်ဘျီဒုး ပှၤဟးက့ၤကဒါဒီးအဖုကၠါအီၤကၠါလီၤ တၢ်လံၤအါကန့ၢ် ဘၣ်ယံာ် ပှၤ သ့ၣ်ညါဘၣ်ယံာ်အဘၣ်မီၢ်အဖုသ့ၣ်အကွၢ်လၢနမၤဘၣ်န့ၣ် တထံၣ်န့ၣ်တမ့ၢ်ကဲဒိၣ်တထံၣ်ဒီးပသူၣ်ခု ပသးခုဒီး မ့ၢ်ကန့ၣ်တကန့ၣ် တုၤလၢဒ်သိးဘၣ်ဘၣ်လီၤဒုး တုၤလၢမူဆိကီၢ်ဝါန့ၣ်ဒုး တထံၣ်န့ၣ်ဒုးဟးက့ၤအိၣ်ဝဲန့ၣ် မၤယံာ်အီၣ်က့ၤအဖုတၢ်ဖုတၢ် ဝဲဒုးသးတမုာ်ဘၣ် ဒီးတၢ်ကပီၤဒုးန့ၣ်ဒုး ကဘၣ်လူၤဒုးမ့ၢ်ပှဲၤတိၤပှဲၤဃၣ်လဲၣ်ဒုးတဲတဘၣ်ဘၣ် သးမ့ၢ်န့ၢ်ဒုး ပှၤအဖံအဖုတဲအီၤ မၤကြီဘၣ်ဒါဘၣ်ဒါတၢ်ကီတၢ်ခဲန့ၣ် တလိၣ်ဘၣ် တဒၣ်မၤကါအီၣ်ကါအံၤသ့လီၤပၢ် ဒီးပုၢ် သုအီၣ်ဒီးသုဘၣ်ကိၢ်ဘၣ် ယကလူၤတီၤန့ၢ်လီၤ. တဲထံၣ်န့ၣ်ဒုး ဝဲအိၣ်ထံကၠီမၤအီၣ်သံတလိၣ်ဘၣ် သုအီၣ်သ့ဒံး ဝဲအိၣ်လဲၤ ယလဲၤဒွးသးလၢဝံၤဝံၤဝံၤယါဒုး ပှၤ ယကလဲၤဒိးလီၤ တဲဝဲဒၣ်. ဒ်န့ၣ်ဒုး ဝဲယိးထီၣ်ဒီးဝဲအသ့ၣ်နၤဖးဒိၣ်တဆိဒုးလဲၤ ဝဲလဲၤလဲၤလဲၤဒုးစှၤလီၤလံ, လဲၤဝဲလၢလ့ခီၣ်ထံးန့ၣ် လံၤဖိဟးက့ၤပၢၢ်ကွၢ်ဝဲကၠိလူၢ်န့ၣ်နၤဧၢ လၢတၢ်ပျီဘ့ၣ်အဃၢၤန့ၣ် ကပီၤ ပှၤပာ်လဲၤလီၤလံဒ်န့ၣ် လူ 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 ပှၤဘူးထီၣ်ဘူးလီၤလံနၤဒ်န့ၣ် လၢတၢ်က့ၤက့ၣ်နၢၢ်ဃီတထံၣ်ဃီန့ၣ်ဒုး ဒ်သိးလၢမုဆိဖးကီၢ်ဝါန့ၣ်ဒုး စုလီၤညီယဲၢ် ပှၤလၢစုလီၤဒီးအပူၤဒီးသး တၢ်အံၤဟါအံၤ န့ၣ် တၢ်အဲၣ်တဘၣ်တပလးညီ အကိာ်ဘိန့ၣ်ဒုး ပြဲးအဆူၣ်နၤ တဘၣ်လၢအမိၢ်ပှၢ်ယဲၢ်ဘၣ် တၢ်ဘျၣ်တပလးဝဲဒၣ်အကိာ်ဘိန့ၣ် ပြဲးကျါဘျီဆူၣ်န့ၣ် လီၤထဲးဘျီကဲထီၣ် လၢဘြၤမၠါ တဖျၢၣ်ခံဖျၢၣ်နၤန့ၣ် အဝဲလဲၤကွၢ်ဝဲတၢ်ပၢခါဒၣ်အံၤ တၢ်ဖုထီၣ်ဖုလီၤကွၢ်ဝဲအဆူၣ်နၤ လၢကၠိၤထီၣ်စုဒီးကဲထီၣ်လၢာ်တဖျၢၣ်လီၤနၤန့ၣ် ပှၤတထံၣ်ဝဲကွၢ်လီၤအဆူၣ်လီၤနွံဘိနၤ, ပှၤဆူၣ်ဝဲဒီးဝဲကၠိၤထီၣ်တဖျၢၣ်ကဲထီၣ်တဘိ, တဖျၢၣ်ဒီးတဘိ တဖျၢၣ်တဘိဒီးနွံဖျၢၣ်ဒီးတၢ်ကဲထီၣ်လၢာ်နွံဖျၢၣ်န့ၣ်နၤ, ပှၤ တထံၣ်ဒုးဖးပျဲၢ်ဒုးလူၤဝဲတဘၣ်ဘၣ်ဒုး, သ့အမုၢ်ခံတွံၢ်, မုၢ်ခံဝဲဖဲ တၢ်လီၢ်လိၣ်ဘျီဒုးဆ့ၣ်နီၤပကးလီၤဝဲဒၣ်ဒီး မံၤတိၢ်ပံၤန့ၣ် ပအီၣ်လဲၣ်ဒီးပှၤ, လီၤဝဲဒီးအလၢာ်ဂီၤဂီၤလါလါလုာ်လုာ်, ဘီဘီ ကွၢ်ကွၢ်လီၤ ကွၢ်ကွၢ်လီၤဝဲဝံၤလံ, တထံၣ်ဒုးကွၢ်လီၤဒုး ပှၤတၢ်မ့ၢ်ဘၣ်က့ၤ ပှၤဝဲစှၤထီၣ်ဟးက့ၤ, ဟးက့ၤမ့ၢ်မုာ်ဟးက့ၤ ဟးက့ၤမးလူၤတီၤန့ၢ်မံၤတိၢ်ပံၤအိၣ်ပှဲၤညါ, တၢ်တံၢ်မုၢ်နုာ် မုၢ်ထီၣ်သ့ၣ်ခးတချုးလၢနီၣ်ထံၣ်လၢၤဘၣ်ဒ်န့ၣ်, ဝံဝဲဒီးအလၢာ်နွံဖျၢၣ်န့ၣ် ခးတချုးလၢၤဘၣ် လူၤမးလူၤ, ပှၤ အကစၢ်တပျုာ်တၢ်ဒ်န့ၣ် ကၠိ တနာ်ဘၣ်တနာ်, တနာ်ဘၣ်တနာ်ဒုး ပှၤတထံၣ်န့ၣ်ဒုး ပှၤဘျံးခိၣ်ပှၤဘျဲလီၤနၤ ကဘၣ်ဟဲလူၤက့ၤလၢခံတဘျီဒီး, တၢ်ယဖုတဲယၤလံ ယလဲၤဒွးဒီးကဘၣ်န့ၢ်ဘၣ်ဘှီဘှီသး ကမၤအီၣ်တုၤသးဖံးတၢ်မူနီၢ်နီၢ်, ဝံၤမးသးကဲထီၣ်အလီၢ်ဒုးသးထံၣ်လံ, မ့ၢ်တထံၣ်န့ၣ်ဒုး တဒံးဘၣ်အဂုၤတဒံးဘၣ်အဂၤဘၣ်ဒ်န့ၣ်ဒုး ဖးပျဲၢ် ဟးက့ၤခးန့ၢ်ဝဲဒီး တၢ်ဟိတၢ်ဃီတဒုခံဒုဒီး ပပုၢ်ထီၣ်ဝဲပသးဃုဝဲဝံၤလီၤဒီး ပဟးက့ၤဝဲန့ၣ် ဟးက့ၤ ဟးက့ၤ ဟးက့ၤတုၤဝဲလၢအဟံၣ်အဃီန့ၣ် ဟးက့ၤတုၤဝဲလၢအဟံၣ်အဃီဒီး ပှၤဒ်သိးဘၣ်လၢအဖံဒီးဖုခံဂၤဒီး အီၣ်မ့ၤဒီးမုၢ်ဂၤကျွဲဘီဒီး တကဲကဲ တကဲကဲနၤ တဲဝဲဒၣ်တၢ်လံၤဖိဒီး အီၣ်မ့ၤထံတၢ်သ့တၢ်ဝဲဒၣ်လဲၤဘိးပှၤကျွဲဘီဒီး အီၣ်ဝဲနီၣ်တဘၣ်လၢအလၢာ်အိၣ်နွံဖျၢၣ်, ဝဲထုးထီၣ်ညီဝဲတဖျၢၣ်တံၢ်ဒီးကပီၤဝဲတဝီကျါဆ့ၣ်နီၤအီၣ်မ့ၤအီထံဒီးပဆီလီၤဝဲလၢ ခူၣ်ခိၣ်န့ၣ်နၤ ဆီလီၤဝဲလၢခူၣ်ခိၣ်လံ, တထံၣ်န့ၣ် အီၣ်မ့ၤအီထံပှၢ်ဘၣ်ပူၤနၤတထံၣ်န့ၣ် ပှၤဒုးအီၣ်မ့ၤလၢခူၣ်ခိၣ်ယါဒီး ပှၤဒီးမုၢ်ဟါဒီးပှၤကိးယ့ၢ်နၤ အၢဒီးပှၤတဂၤ လဲၤဟ့ၣ်ဒုးအီၣ်ဟ့ၣ်ဒုးအီၣ်ဝဲဒၣ်တၢ်တဘၢဘၢအံၤဒုး ပှၤဟ့ၣ်ဒုးအီၣ် ဘ့ၣ်ခါသးအီၣ်တလၢအီၣ်တကၠီဘၣ်, ဒီမိၢ်ဝၤခံဂၤန့ၣ်သးပှၢ်ယံာ်ဘျီအိၣ်တထံၣ်န့ၣ် မုၢ်ဟါပှၤကွၢ်ကၠိဃီ ယံာ်ဘျီပှၤဟဲလၢအအိၣ်နၤဒ် ပှၤတဂၤန့ၣ် နတမ့ၢ်လၢဝဲတၢ်အိၣ်တၢ်ယၢၤယွၤဟဲဟးန့ၣ် ဟဲကိးဝဲဒၣ်ဧၢ ဖိဒိၣ်ခွါ, အၢ ယလံၤဧၢ ယအိၣ်မးဒီး ဖိဒိၣ်ခွါ အဝဲဒၣ်ကီၢ်ဝါမး အၢ ဖိဒိၣ်ခွါကီၢ်ဝါဟး သ့ၣ်ညါဘၣ်လဲၤက့ၤဝဲလဲၣ် တမုၢ်ဟါဟါဒီး သုမၤကပီၤမးမ့ၣ်အူဖးဆါတဘၢဘၢ အၢ ယတသ့ၣ်ညါဘၣ် ယလံၤကီၢ်ဝါဂၤအံၤ မ့ၢ်ဟးက့ၤကၠီၤဒီးလၢာ်အလ့အကပီၤအီၣ်မ့ၤဒီးကိညါထီၣ်ဘၣ်ယသးဒဲးဝဲ အံၤဒီးဖံဒီးဖု ဒီးနလံၤကီၢ်ဝါန့ၣ် ဟးက့ၤကၠီၤန့ၣ် တၢ်န့ၣ်တလဲၤဆါအီၣ်ဝဲ သ့ၣ်ညါလဲၣ် လဲၤဆါအီၣ်ဝဲသ့ဧါ တဲဝဲဒၣ်, အါ တဲဝဲဒၣ် နမ့ၢ်လဲၤဆါအီၣ်န့ၣ်ယါ ကန့ၢ်ကျိၣ်ကန့ၢ်စ့ဖဲန့ၣ်ဘၣ်ဒီး ပှၤဖံအီၤဒီး ဝဲထံၣ်နီၤတဲတဲဒၣ်ဖံဒီးတၢ်လံၤဧၢ အီၣ်ဘျုးသ့ၣ်ဖံ အီၣ်အံၤဘျီ ပျၢ်ယါကီၢ်ဝါန့ၣ် မုဆိကီၢ်ဝါန့ၣ်ဟးက့ၤလံ ဆိကီၢ်ဝါဟးက့ၤဘျီဒုး ပှၤတဲဒၣ် ဖိဒိၣ်ကီၢ်ဝါဧၢ, ဒီးနန့ၢ်ထီၣ်တလၢာ်တန့ၢ်ဒီး နတလဲၤဆါအီၣ်ဆါအီသု တဲဝဲဒၣ်, နမ့ၢ်လဲၤဆါအီၣ်ဆါအီဒီး နကန့ၢ်ဘၣ်ဝဲဘူးလဲန့ၣ် ဒီးမ့ၢ် ဆါအီၣ်ဆါအီကသ့ဧါ တဲဝဲဒၣ်အံၤ, ဆါအီၣ်ဆါအီဒံးလီၤ တဲဝဲဒၣ်, အါ ဆါအီၣ်သ့ဝဲယၤ တဲဝဲဒၣ်, မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး ပှၤ ယကဟဲလၢနအိၣ် တဲဝဲဒၣ်, မုၢ်ဆ့ၣ်ထီၣ်နံၤန့ၣ် ယဟဲအိၣ်ဝံၤလီၤ ပလဲၤဆါလၢာ်က့ၤလၢပှၤစီၤပၤဟံၣ် တဲဝဲဒၣ်, မုၢ်ဆ့ၣ်ထီၣ်တနံၤဒီး ဖါတံၢ်တဂၤဟဲကွၢ်အီၤလံ, ဟဲကွၢ်အီၤဘျီဒီး ဒီးဖိဒိၣ်ခွါဧၢ ပလဲၤနၤ, ဒီးတဲဝဲဒၣ်တံၢ်ဧၢ နကလဲၤမၤလၢနၤညီနၤန့ၣ်, ဒီးတံၢ်တဲအီၤဒီး မ့ၢ်နတဲမ့ၢ်လၢမိၢ်သးကဲဒိၣ်ဒီး ယခးတၢ်တဒုဒီး အဆူၣ်န့ၢ်လီၤတဲာ်မးလၢ အအံၤလီၤ တဲဝဲဒၣ် ယခးတၢ်ဆူၣ်လီၤတဲာ်ဒုး ကဲထီၣ်ဝဲတဖျၢၣ်တဖျၢၣ်န့ၣ် အါ တၢ်ထိးဒိၣ်နၤ ယဖိဒိၣ်ခွါဧၢ, တၢ်မ့ၢ်မးတၢ်လံၤဖိ အံၤဘျီဒီး အါ ယကမၤလၢအမိၢ်ပှၢ်န့ၣ်ဒိတကဲး, မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး ဟးပျဲအိၣ် အိၣ်ဝဲန့ၣ်ထံၣ်န့ၣ်ဒုး ဟးပျဲအိၣ်ဝဲဘျီဒုး ပှၤတထံၣ်န့ၣ်ဒုး ဘျီဒုးတဲဒၣ်ကွၢ်ဒုးကွၢ်ဝဲဒၣ်အလၢာ်အလ့ပှၤတဲဒၣ်, အါ တဲဝဲဒၣ်ဒိၣ် တံၢ်ဧၢ တဲဝဲဒၣ် တဲဝဲဒၣ်အံၤဒုးမၤတဘၣ်ဘၣ် တဲဝဲဒၣ်အံၤဒုး ယကဟ့ၣ်လီၤဝဲနၤလၢာ်ဖိလ့ဖိအံၤဒုး မ့ၢ်နကွၢ်လၢနစဲးလၢနလဲၤဆါန့ၣ်နီတဖျၢၣ် တဲဝဲဒၣ်, မ့ၢ်တထံၣ်ဒုး ဖးပျဲအိၣ်ဝဲန့ၣ်ဒ်န့ၣ် ဖုပှၢ်ကံလဲၤဆါဝဲလၢာ်တဖျၢၣ်န့ၣ်ဒ်န့ၣ် ဖုပှၢ်ကံလဲၤဆါဝဲဒၣ်လၢာ်တဖျၢၣ်ဘျီဒုး ပှၤတဲဝဲဒၣ်အံၤဒုး လဲၤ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 လၢကစီၤပၤအံၤလဲၤခံဂၤဖိ လဲၤတုၤလၢစီၤပၤအံၤဒီးတၢ် စီၤပၤတဲအီၤဒီး မ့ၢ်သုကလဲၤသုကက့ၤဒီးဖုလဲၣ် ဖိဒိၣ်ခွါသ့ၣ်ဒိၣ်သ့ၣ်ကူသ့ၣ်, အါ တဲဝဲဒၣ် ခဲဆါကွၢ်လၢာ်တဖျၢၣ်ဧဲ တဲဝဲဒၣ်, အ့ဒီးနဟဲဆါဒီးမ့ၢ်ပှ့ၤကန့ၢ်ပှ့ၤကလီဒီး အါ ကဲလၢစီၤလိၣ်စီၤပၤဒီး ကဲဆါပျးတဖျၢၣ်လီၤ တဲဝဲဒၣ်အံၤ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး ဝဲပဒိထဲးဖးလီၤဒၣ်လၢာ်တဖျၢၣ်ဒုး ကပြုၢ်ကဲကပြုၢ်ကီနၤ ပၢလၢလၢလၢ စီၤပၤကွၢ်လီၤ ကွၢ်လီၤဝဲတထံၣ်န့ၣ် တဲဝဲဒၣ်အံၤဒုး အတမ့ၢ်ဘၣ် တၢ်လံၤဖိသ့ၣ်ဧၢ တဲဝဲဒၣ် အဝဲဒၣ်အံၤဒုး နမၤတဘၣ်ဘၣ် တၢ်ဒုးကွၢ်လီၤဝဲဒၣ်ဒ် တထံၣ်န့ၣ်ဒုး လၢာ်ဖိလ့ဖိဒုး ပှၤကစၢ်ဘၣ်ပှ့ၤကၢ်လၢစီၤလိၣ်စီၤပၤ တယၢၤထီၣ်ပၠးဖီထီၣ်ပၠးန့ၣ် တထံၣ်န့ၣ် အိၣ်ဝဲဃၢတံၢ် ပှၤဒီးလၢာ်တဖျၢၣ်ဒုး ဘၣ်ညီလၢနူၢ်တပၤဝ့ၢ်တပၤညီလီၤအသု တၢ်ဒုး မ့ၢ်နပှ့ၤကဲအဆါကဲအါနၤ တၢ်လၢလၢာ်ဂ့ၤဒီးပှၤကိးအမဲာ်ချံမ့ၢ်တဘၣ်ဘၣ်ဒီးတဂ့ၤကဲဘၣ် မ့ၢ်တထံၣ်န့ၣ်ဒုး ဖးပျဲအိၣ် ဝဲတထံၣ်န့ၣ်ဒုး ဆါဝံၤဘျီဒုး ပှၤတၢ်ဟ့ၣ်လီၤဝဲဒၣ်အံၤ ဒီးအံၤသၣ်ဒီးမိၢ်ဂ့ၤသူမိၢ်ဂ့ၤသၣ် ဒီးဒ့အုၣ်ဒီးညၣ်ခါန့ၣ် နၤဒ်တၢ်ဟ့ၣ်ဝဲမူမူနီၤနီၤဒီး ဖိက့ဖိလၢလၢပှဲၤပှဲၤနၤဒ်ဒုး ဟးက့ၤဝဲလၢန့ၣ်ဘျီဒုး အါ တဲဝဲဒၣ်တမ့ၢ်ဘၣ် တဲဝဲဒၣ်အံၤဒုး ဟးက့ၤဝဲတုၤလၢဟံၣ်လၢအဃီပူၤဒီး ကၠိဘိၣ်က့ဘိၣ် ဟးက့ၤတုၤဘျီဒုးလၢဖိဒိၣ်ခွါဟံၣ် ဟးက့ၤတုၤလၢဖိဒိၣ်ခွါတဂၤဟံၣ်ဘျီဒုး တထံၣ်န့ၣ် ပှၤဟ့ၣ်ဖိဒိၣ်ခွါတနီၤလီၤဝဲဘျီဒုး အါ ပဘၣ်မၤကါအံၤလီၤ တဲဝဲဒၣ်အံၤဒုး ပတမၤကါအံၤဘၣ်ဒုး ပတအီၣ်ဘၣ်အီဘၣ်ဘၣ် တဲဝဲဒၣ် အံၤ တဲဝဲဒၣ်တံၤအတလိၣ်ဘၣ်လၢအိၣ်ဒံး ပှၤတထံၣ်န့ၣ်ဒုး အတံၤန့ၣ်ဒုး တအါကိးအါထါအီၤက့နၤတထံၣ်န့ၣ်ဒုး ဝဲတဲန့ၣ်လၢအိၣ်ဖုလၢကီၢ်အဖံကျိၤဟ့ၣ်လီၤ ကျိၤဖိက့ဖိပှၤ ဒီဒူၣ်ဒီထၢဒီဝံၤတၢ ကမၤဝဲလၢကသ့ၣ်လၢကဆီတမၤဝဲတသ့တဘၣ်, ကမၤလၢပူလၢဝ့ၢ်တမၤဝဲတသ့, တၢ်ထံၣ်ဒီး ဘၣ် တၢ်ထံၣ်န့ၣ်ဒီး အဝဲတၢ်အိၣ်တၢ်ယၢၤထီၣ်မံၤဟူသၣ်ဖျါယ့ၤ နန့ၢ်ဝဲဒၣ်ဆူၣ်နွံဘိဒံးလီၤ. န့ၢ်ဝဲဒၣ်ဆူၣ်နွံဘိဘျီဒုး ကမၤထီၣ်ဝဲဒၣ်မုၢ်နီၢ်နီၢ်, တထံၣ်န့ၣ်ဒီး ဝဲဘျံးထီၣ်ခိၣ်ဘျီဒုး ပှၤအံၤဒုး ယန့ၢ်အဆူၣ်နွံဘိလံ, ယဲဒၣ်ဒုး ယကဟးဒုး ယကလဲၤလူၤဒီးလီၤ, ယတဲဝဲဒၣ်အါ အဖံတဲအီၤ တၢ်လံၤဖိ လိၤလိၤနကလဲၤဒီး မၤအီၣ်မၤအီတၢ်မ့ၢ်မုာ်နီၤ, အဖံဧၢ တလိၣ်မၤအီၣ်မၤအီဘၣ်, ယကလဲၤဒၣ်ယဝဲန့ၣ် ဝံၤလီၤသုအိၣ်လၢလီၢ်ခံခီ တဲဝဲဒၣ်တံၤဧၢ, ဟဲကွၢ်ထွဲန့ၣ်ဒီး ယဖံဒီးယပုၢ်အခံက့ၤကစၢ်မၤပှၤနီၢ်ဒီမိၢ် ဝၤအိၣ်ဝဲခံဂၤယ့ၣ် အိၣ်ဝဲဒီးအဖိမုၣ်တဂၤ ဟဲကွၢ်ထွဲသးဂၤကသီခွဲက့ၤဝဲဒၣ်တၢ်ဝဲဘၣ်ကဲဘျုးကဲဖှိၣ်ဒိၣ်ထီၣ်လၢ ပှၤမူဆိဖးကီၢ်ဝါန့ၣ်ယ့ၣ်, တထံၣ်န့ၣ်ဒီး မူဆိကီၢ်ဝါန့ၣ်ဒီး ဝဲဘၣ်ဘျုးကဲဒိၣ်ထီၣ်န့ၣ်ဝဲ သးဆံးကတဲာ်ကတီၤန့ၢ်ဝဲဒၣ်ဖံသးပှၢ်တဂၤန့ၣ် ဟံၣ်ဂ့ၤဂ့ၤဘၣ်ဘၣ်လီၤ. တထံၣ်န့ၣ်ဒီး ဝဲသးဆံးကသးကတီၤထီၣ်ဝဲမုၢ်မုၢ်နီၢ်နီၢ်ဒီး မုၢ်ကဲထီၣ်တနံၤဒုး တဲဝဲဒၣ်တံၤဧၢ, တဲဝဲဒၣ်ဟဲကွၢ်န့ၣ်ဒီး ယဖံယ့ၣ်, တဲဝဲဒၣ်ဒီးယဖံဒီးယဖုယ့ၣ်, တဲဝဲဒၣ်ဒ်သိးလၢယဖံဖုအိၣ်ဆူၣ်အိၣ်ချ့ မုၢ်ကဲထီၣ်တနံၤလီၤ ယကစၢ်ဒုးကလဲၤလီၤ တဲဝဲဒၣ်အၢဒီး မ့ၢ်လဲၤဒီးလဲၤယၤဒီး ထံၣ်န့ၣ်ဒီး မုၢ်ကဲထီၣ်တနံၤဝဲဝံထီၣ်ဝဲဒီးအမံၤတိၢ်ပံၤ အဝဲဝံထီၣ်ဒီးအမံၤတိၢ်ပံၤဖးလဲၢ် ဖးလဲၢ်နီၣ်နွံဘ့ၣ်ဘျီဒီး သရၣ်ယိးထီၣ်ဒီးအကျိဖးဒိၣ်ဒီးတၢ်မူဆိကီၢ်ဝါဒီးလဲၤလံ. တထံၣ်န့ၣ်ဒီး ပှၤမူဆိဖးကီၢ်ဝါလဲၤလီၤဘျီဒီး လဲၤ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 လၢ ပှၤမုၢ်သီထိကလိပူၤန့ၣ် ထံၣ်န့ၣ်ဒီးဟးကွၢ်ဒၣ်ဝါ ဝါဝါ ကလံၤဖိဟဲသ့ၣ်လၢအူဖိဟဲလီၤဒုးပှၤဘီပာ် ကျါန့ၣ် မူဆိကီၢ်ဝါ မူဆိကီၢ်ဝါလဲၤတုၤဟးကွၢ်ဒၣ်ဝါ ဝါလၢပှၤမုၢ်ပူၤသီထိပူၤသ့ၣ်ညါဘၣ် အမၤဘၣ်မၤကိၢ် ဟးကွၢ် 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 ဟးကွၢ်ဝဲဒၣ်ဝါဝါ အနထံၣ်န့ၣ်ဒီး ဟးကွၢ်ဝဲလံ တထံၣ်န့ၣ်ဒီး အိၣ် အိၣ် ယံာ်ဘျီဒီး ပှၤမုၢ်ဟါလီၤတထံၣ်န့ၣ် မုၢ်ဟါလီၤဘျီဒီး အဝဲပကးလီၤထီၣ်ဝဲမ့ၢ်တိၢ်ပံၤတက့ခံက့ဒီး ပကးထီၣ်ဝဲဒၣ်လၢနီၣ်ကၢ်လိၤဒီး ပအီၣ်ဝဲတပှၢ်န့ၣ်ဒုး တသူမ့ၤသူထံဒိၣ်ဒိၣ် သူလၢ မ့ၢ်တိၢ်ပံၤလီၤ. ပှၤ တထံၣ်န့ၣ်ဒုး သူလၢမ့ၢ်တိၢ်ပံၤဒုး ပှၤဝဲအီၣ်ဝံၤဘျီဒုး ဝဲဟါလီၤနၤ မုၢ်ဝါထီၣ်ဘျီ မုၢ်ဆ့ၣ်ထီၣ်တနံၤဘျီဒုး ဖးပျဲၢ်ဟး ဟး ဟး ဟးန့ၣ် တၢ်ကပီၤဒုးမးအိၣ်လိၤဖဲလဲၣ်. အဝဲဟးဃု ဟးဃုနၤ ပှၤဒ်သိးလၢတၢ်ကပီၤတဒုန့ၣ် အမိၢ်ကစၢ်န့ၣ် ဒ်သိးလၢတၢ်ကပီၤဒုန့ၣ် အကစၢ်ဒုး ပှၤထံၣ်ကၠိလံ, မူဆိဖးကီၢ်ဝါဟဲဒိးလံ. ယံာ်ဘျီန့ၣ်ဒုး ဝဲဖျီၣ်ဘၢဒၣ်အတၢ်ကပီၤဒုန့ၣ်ဒီး ဆ့မိၢ်သူတဘ့ၣ်, အတၢ်ဟးအီၣ်ဆၣ်နာ်က့ဒီး မူဆိဖးကီၢ်ဝါတထံၣ်လၢၤဘၣ်, နာ်က့ တၢ်လဲၤအီၣ်ဆၣ်ဘူးနာ်က့ဒုး ပှၤမူဆိဖးကီၢ်ဝါတထံၣ်ဘၣ်ဟး, မူဆိကီၢ်ဝါဃုမးဃု ဃု ဃု ပှၤ ထံၣ်န့ၣ်ဒုး လၢပှၤမုၢ်ပူၤသီထိအပူၤတၢ်တဂီၤန့ၣ် ဝဲပျၢ်လီၤအီၣ်ဒီးဝဲအဆၣ်ဒီးတၢ်မုၢ်ဂၤ, ပျၢ်လီၤအီၣ်တၢ်ကပီၤဒုန့ၣ် အဆၣ်လီၤဒုး ပှၤအံၤ ထံၣ်ဒီးလံ, တနီၣ်ဖျီၣ်ဘၢဒီး ဆ့မိၢ်သူဘၣ်ဒုး ပှၤထံၣ်ဒီးလံ, ထံၣ်န့ၣ်ဒုး မူဆိဖးကီၢ်ဝါထံၣ်အီၤဒီး အိးထီၣ် အလီၢ်ဘျီဒုး လူဒီးလီၤထံၣ်န့ၣ်ဒုး ပှၤသ့ၣ်ညါဘၣ်, ပှၤမုၢ်သီထိပူၤကလိကၠါလီၤထံၣ်န့ၣ်ဒုး တၢ်ပှၤလဲၤလၢတၢ်ခဲကျါ ဝဲလူတၢ်ခဲကျါထံၣ်န့ၣ်ဒုး အိးခီလီၤန့ၣ် လဲၤလၢတၢ်ကပီၤ လူလၢတၢ်ပျီပူၤလီၤနၤ ပှၤ တပျုာ် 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 တၢ်န့ၣ်ဒုး ပှၤ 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 တဘၣ်လၢတၢ်မိၣ်လၢနၤထံၣ်န့ၣ် တပျုာ်တၢ်န့ၣ်ဒုး တပျုာ် တပျုာ်ပျုာ်ဝဲဝံၤလံ, တဲအီၤလူၤအီၤမုၢ်ခံဒီးန့ၢ်အီၤဒီး မုၢ်ခံန့ၢ်အီၤဘျီဒုး ပှၤထံၣ်န့ၣ်ဒုး ဝဲလဲၤတုၤဝဲလၢထံကျိနံၤထံကျိ တုၤလၢထံကျိနံၤထံတလိၣ်ဘျီဒုး ပှၤထံၣ်န့ၣ်တၢ်မုၢ်ခံန့ၢ်အီၤဒီး ပဝဲပကးလီၤထီၣ်ဝဲအမံၤသိၣ်ပံၤဖိတက့ခံက့လီၤဒီး ပအီၣ်ကဲဝဲသးကါန့ၣ် အီၣ်ဝဲဝံၤလီၤဒုး ဆ့ၣ်နီၤဒိးခၢၣ်ထီၣ်ဒီး မ်ကဲမုၢ်တဘိ အဝဲဒၣ်မံနီၤလၢအီၣ်ထီၣ်လီၤန့ၣ် ကွၢ်တၢ်လၢတၢ်ဖီန့ၣ် တယဲၢ်ထီၣ်ဘၣ်ဝဲဒီးခီၣ်ထံးကဲ ကဲဒၣ်တ ကွၢ်တယဲၢ်ထီၣ်ဝဲဒီးခီၣ်မဲာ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 ်န့ၣ် မုဆိဖးကီၢ်ဝါန့ၣ်တုၤဘျီဒုး တယဲၢ်ထီၣ်ဘၣ် ကွၢ်တၢ်ဝးဝးဘျီဒုးမံ တန့ၣ် မံဘျီဒုး ပှၤတၢ်ဝံတၢ်နါလိၣ်ဟဲလီၤလံ ဟဲလီၤကွၢ်ဝဲဒၣ်န့ၣ် ဟဲလီၤဘျီဒုး ကမၤဝဲမၤဝဲတဘူၣ်တၢ်နီၣ်ဒီးကျိ ပှၤအံၤ တၢ်ဝံတၢ်နါ ပှၤတဂၤန့ၣ် ဟဲလ့ၣ်လီၤပျံၤလ့ၣ်ဒီးဖးကီၢ်ဝါမဲာ်ပာ်န့ၣ် တွးကျၢၤဘျီဒုး ကီၢ်ဝါတဂၤန့ၣ် မ့ၢ်နၢမူနၢဆၢ မ့ၢ်အဝံၣ်သိဝံၣ်ဘဲးမးလီၤ ပၢတံၢ်ဒုး နၤလ့ၣ် နၤလ့ၣ်ယၤလ့ၣ်ဘျီဒုး ပှၤ နၤလ့ၣ်ယၤလ့ၣ် နၤလ့ၣ်ယၤလ့ၣ်ဘျီဒုး ပှၤကီၢ်ဝါန့ၣ် ဖုသ့ၣ်နီၣ်လီၤတ့ၢ်န့ၣ် တၢ်လ့ၣ်မဲာ် ဖုသ့ၣ်နီၣ်ဘျီဒုး ပိာ်တဝဲကလၢာ်လီၤအမဲာ်တထံၣ်ဒုး မ့ၢ်မဲာ်တဲတၢ်ဒုးလဲၣ် ဘီၣ်ပံၤဘီၣ်ဆွါ တဘၢဘၢအံၤ အဘၣ်တမတၤဒုးလဲၣ်န့ၣ် ပှၤ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် တဲဝဲဒၣ်အံၤဒုးထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်န့ၣ်ထံၣ်န့ၣ် အိၣ်မံဘၣ်သးမံဘၣ်သးလီၤ တၢ်တဟဲလီၤလၢၤဘၣ် ထံၣ်န့ၣ်ဒုး အတၢ်တဟဲလီၤလၢၤဘၣ်ဘျီဒုး ပှၤအဝဲမၤတပ့ၢ်ဘၣ်ထံၣ်န့ၣ်ဒုး တဟဲလီၤလၢၤဘၣ် တဟဲလီၤလၢၤဘၣ်ဘျီဒုး ပှၤအဝဲကွၢ်ထီၣ်တၢ်ဒုး မံလီၤတ့ၢ်န့ၣ်ဝဲမံဘျီဒုး ပှၤ တၢ်နံၤခီနံၤခါမံမံဘူးထီၣ်လၢဆီအိၣ်နၤ ဆီမံအိၣ်ထီၣ်ကီက့ၤရ့ က့ၤဘျီဒုး ပှၤ ဒ်သိးလၢမုဆိ ကီၢ်ဝါန့ၣ် ဖုသ့ၣ်နီၣ်ယီၤနၤ ဖြါကျါဖုသ့ၣ်နီၣ်ယီၤဒုး ပှၤ ဆီအိၣ်လံမၢ် ထံၣ်န့ၣ်ဒုး ဂဲၤထၢၣ်ဂဲၤလီၤဝဲဒၣ် ဆိချုးကမဲာ်ထံကၠိဒီး ပအီထီၣ်ဝဲဒီးမိၢ်ဖိခွါဖိဘျီဒုး ပှၤမၤကဲလီၤမ့ၣ်အူမၤကဲလီၤ ဖးဆါနၤထံၣ်န့ၣ်ဒုး မၤကဲလီၤမ့ၣ်အူမၤကဲလီၤဖးဆါဒီး ဒ်သိးလၢတၢ်မုၢ်ဂၤအိၣ်တဂၤမိၢ်ဒၢတူခးငါန့ၣ် ဟဲဃီ ယၤအံၤ ဝဲကွၢ်ဒီးမတၤဒုးဒိးလဲၣ်ဒီး မုၢ်ဝဲပထုးလီၤဒၣ်အကျိဖးဒိၣ်န့ၣ် ပကၠိဝဲဒၣ်န့ၣ် တၢ်ကိး နၤထံၣ်န့ၣ်ဒုး ကွၢ် ကွၢ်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 ဝဲဒၣ်ဒုး ပှၤအံၤ ဘူးထီၣ်ဘူးထီၣ်ဒီးအံၤ ဒီးပှၤမိၢ်ဒၢဒီတဂၤညါဒီး အံၤ ဒီးယမ့ၢ်ခးဒီးဘၣ်ဒီးတၢ်ဒုးကသံအထံၣ်န့ၣ်ဒုး ကွၢ် ပှၤတဲဝဲဒၣ်ဖိဒိၣ်ခွါဧၢ ဒီးတဲဝဲဒၣ်မ့ၢ်နကလဲၤနကက့ၤဆူလဲၣ် အံၤ ယလဲၤက့ၤနီတဘျီဘၣ် တဲဝဲဒၣ်ယၤအံၤ ဟးဃုဟးအီၣ်ဟးအီၣ် ဟးဃု အီၣ်တၢ်ကပီၤလီၤ တဲဝဲဒၣ်အံၤ ဒီးတဲဝဲဒၣ်ဒီး ပှၤအံၤ မုၢ်ဂၤဟုဖၢဆါဒုး လဲၤသၢက့ၤမုၢ်ဂၤတထံၣ်နၤ တဲဝဲဒၣ် ဟဲဒုး မ့ၢ်ဘၣ်လဲၤသၢဒီးလဲၤသၢမုၢ်တၢ် ယံာ်ဘျီဒီးမုၢ်ဝါဒုးအီၣ်ဒီးမုၢ်ဂၤ မ့ၢ်တိၢ်ပံၤတက့နၤ ဒုးအီၣ်ဒီးမ့ၢ်တိၢ်ပံၤတက့အီၤ ပလဲၤသၢဝဲန့ၣ် လဲၤသၢဝဲဘျီဒုး ပှၤတထံၣ်န့ၣ်တုၤကီးဒုး လဲၤတုၤဒီးအံၤ နဒၢးဖဲဘျီဒုး က့ၤကိးပှၤဖုပှၢ် ပှၤဖုပှၢ်ဟု တၢ်ကိးဆၢအီၤမုၢ်နီၤန့ၣ် ပှၤဖုပှၢ်ဒီးအဘၣ်နဒၣ်လဲာ်န့ၣ် ဒီးပှၤမုၣ်ပှၢ်ဒီးမုၢ်နၤတၢ်ခံးလဲၤဝဲလဲၣ်အံၤဒီး တဲဝဲဒၣ် ဖိဒိၣ်ခွါတဂၤအံၤဒုး ကဟဲဆှၢက့ၤယၤ တဲဝဲဒၣ် ပှၤယံာ်ဘျီဒီး မၢဟဲထီၣ်လၢဒၢးပူၤဒီး တဲဝဲဒၣ် လဲၤထီၣ်ဝဲတုၤ လၢဒၢးပူၤ လဲၤထီၣ်ဝဲတုၤလၢဒၢးပူၤတၢ်ကလးတဂီၤန့ၣ် ပကိးအဃိဝဲဒၣ်ဒီးအံၤ ဒီးဖါတံၢ်တဂၤဒီး အိၣ်ဒီးအဖိမုၣ်သၢဂၤ အိၣ်ဒီးအဖိမုၣ်သၢဂၤဒီး အဖိမုၣ်သၢဂၤဒ်န့ၣ် အမဲာ်တဂ့ၤ အနါတဂ့ၤ ဘၣ်ထံၣ်န့ၣ်ဒုး အိၣ်ဝဲဂီၤဒၣ်ဒုး ပမဲာ်ချံပဝဲဟ့ၣ်ယူၤဒီးတၢ်ပှၤကညီမ့ၢ်ပျးလဲၣ် မုၢ်ပှၢ်ကံန့ၣ် ကအ့ၣ် ကအ့ၣ်ကဒဲအံၤဘျီဒုး အိၣ်လၢန့ၣ်ဘျီဒုး အဝၤတဲအီၤကိးက့ၤ ပှၤဖိမုၣ်သၢဂၤဒ်ဒုး ကွၢ်ဃီၤဝဲဒၣ် မုဆိဖါကၠီဝါန့ၣ် ထးယဲၢ်ထံပလီၤကၠီဝဲကဲးကဲးအံၤဒီးတၢ်ဒုး မ့ၢ်ဘၣ်ပှၤကူပှၤကညီပြၤလံ တၢ်ဒုး ထးယဲၢ်လီၤဒီးတဘၢဘၢဒုး ပှၤယမံတဘူၣ်လၢၤဘၣ် မၤဒ်လဲၣ် ဟဲထီၣ်တၢ်လိၣ်ဒုး အကျိၤအကျဲအကမၣ်ဝဲလၢာ်ကၠီဖဲကလ့န့ၣ် အံၤဒုး ပှၤထံၣ်န့ၣ်ဒုး မုဆိဖါကၠီဝါန့ၣ်ဒုး မုဆိကီၢ်ဝါန့ၣ်ဒုး ဘျ့လီၤကွံာ်အကျိတဘူၣ်လၢၤဘၣ် တထံၣ်န့ၣ် ကၠီကးလီၤဒုး ပှၤတၢ်ခွဲးလီၤန့ၣ် ဖီမ့ၤဖီထံအီၣ်တၢ်ခွဲးလီၤန့ၣ် မ့ၢ်အထံကနါနၤဝဲကွၢ် ပှၤဒီးမ့ၢ်နၤတၢ်အံၤဒုး ဒီးမ့ၢ်တဲလၢပှၤကညီဒီးမ့ၢ်မူနီၤဒီးထံၣ်န့ၣ်ဒုး ပှၤယံာ်ဘျီဒုး ဒီပုၢ်ဝဲၢ်သၢဂၤန့ၣ် အတၢ်ပကွၢ်ထံဃီဝဲအမဲာ်န့ၣ်ထံၣ်န့ၣ်ဒုး ပကွၢ်ထံဃီအမဲာ်နၤကွၢ်ထံဒီးဝဲကွၢ်ဒၣ်တဂၤဒီးကဟဲကဟဲ အ့ၣ်ဒီးအဝဲကတုၤလီၤဒီးကျိအဒိဒၣ်အကျါတၢ်အံၤဒၣ်မိၢ်လၢဒၢးဖိပှၤကညီအကီလူ ညိ နၤညိ ယၤညိ ထံဃီန့ၣ်ဒုး ညိဝဲတထံၣ်န့ၣ်ဒုး နမၤဘၣ်ဒ်န့ၣ်ဒုး ပှၢ်ရံးပှ့ၤဖဲန့ၣ်ဒုး ပီသိဖိပှၢ် ကစၢ်ဧၢ နကွၢ်ဃီတမ့ၢ်ဒီး အၢအံၤ ကွၢ်ဃီတထံၣ်ဃီန့ၣ်ဒုး ပသံဝဲဒီးဘီၣ်သိၣ်ဒီး ပကွၢ်လီၤပအီၣ်ဝဲမ့ၤဂၤ ပအီၣ်ဝဲတၢ်အုၣ်ပူၤပူၤန့ၣ် ယံာ်ဘျီမုဆိပှဲၤ မုဆိကီၢ်ဝါတဂၤန့ၣ် ဖးကီၢ်ဝါန့ၣ်ဘှီဝဲအီၤ အီၤ အီၤ ဒ်ပှၤအံၤ အံၤ မ့ၢ်ဝဲကွၢ်ဃီဒုး အကမ့ၢ်လၢဝဲဟံၣ် အကမ့ၢ်လၢဃီလၢ မ့ၢ်ဝဲသ့ၣ်ပဲာ်တြီပူၤဆါကျါဒါဒီး ဒီးပၢ မ့ၢ်တဘၢ ပၢန့ၣ် အဘၣ်မတၤဒုးဒီးလဲၣ်အံၤဒုး မုဆိဖးကီၢ်ဝါတထံၣ်န့ၣ် ဝါ တထံၣ်န့ၣ်ဒုး နမၤတဘၣ်ဘၣ် တထံၣ်န့ၣ်ဒုး ဟးပျဲအိၣ် အိၣ်ဝဲန့ၣ်ထံၣ်န့ၣ်ဒုး ဟးပျဲအိၣ်ဘျီဒုး ပှၤ တထံၣ်န့ၣ်ဒုး ဟးပျဲအိၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး နမၤဘၣ်ဘၣ် ထံၣ်န့ၣ်ဒုး ဖးပျဲအိၣ် အိၣ်ဝဲန့ၣ်ထံၣ်န့ၣ်ဒုး ဖးပျဲအိၣ်ဝဲဘျီဒုး ဟးက့ၤလီၤဝဲတံၤတံၤတံၤဘျီဒုး အဝဲမၤတုၤဘၣ်ဒီးထံၣ်န့ၣ်ဒုး ဝံၤဘျီဒုး ဟးပျဲမၤတုၤဘၣ်လၢာ်ဒီးထံၣ်န့ၣ်ဒုး ဟးပျဲအိၣ်ဝဲဖဲန့ၣ်ဒုး ဟးဃုက့ၤဝဲကျဲကပိာ် ဃုက့ၤတၢ်ကပီၤတခါဒီး အခီၣ်လီၢ်တဘၣ်တကိးလၢၤဘၣ်. ယံာ်ဘျီဒုး ဝဲဟးကွၢ်ဝဲလၢန့ၣ်ထံၣ်ထံၣ် လၢန့ၣ်ထံၣ်ထံၣ် အခီၣ်လီၢ်ဖျါ လၢန့ၣ်ထံၣ်ထံၣ် လၢန့ၣ်ထံၣ် အခီၣ်လီၢ်ဖျါန့ၣ် ဃုခီၣ် ဃုခီၣ်ဝဲတဘၣ်လၢၤဘၣ် တထံၣ်န့ၣ်ဒုး ဃုခီၣ်ဝဲတဘၣ်လၢၤဘၣ်ဘျီဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ဃုခီၣ်တဘၣ်လၢၤဘျီဒုး အိၣ် ယံာ်ဘျီဒုး ဝဲအိၣ်ခိးဝဲတၢ်ဖဲန့ၣ် ထံကျိနံၤန့ၣ် အိၣ်ခိးဖဲတၢ်ထံကျိနံၤတဒိၣ်န့ၣ်ဒုး မၤတဘၣ်ဘၣ် ခိးခိးဝဲဒၣ်မုၢ်ဟါ ဖဲန့ၣ်ဒုးကး ဟးဃုယံာ်ဝဲကွၢ်ဒၣ်လူၤတၢ်ဒီခိၣ်န့ၣ် တၢ်ကပီၤသမျးကအီၤလၢန့ၣ်ဒုး သရၣ်လူၤထီၣ်ဒီးတကုာ်ဘျီဒုး ထီၣ်တုၤတၢ်ပျိခိၣ်ဘျီဒုး ဟးကွၢ်ဒၣ်ဝးဝးတၢ်ကလီၢ်က့ၤ လီၤကွၢ်ဘျီဒုး မုၢ်ခံန့ၢ်အီၤဖဲတၢ်တလိၣ်န့ၣ်ဘျီဒုး ပှၤတၢ်ညါဒုး ဖဲဒုးထီၣ်တုၤတၢ်ဒီခိၣ်ဒုးမုၢ်ခံန့ၢ်အီၤလံ အဝဲဒၣ်မုဆိဖးကီၢ်ဝါန့ၣ်ဒုး အဝဲဖဲတၢ်လူၢ်ခိၣ်န့ၣ်ဒုး မုၢ်ခံန့ၢ်အီၤလံ မုၢ်ခံန့ၢ်အီၤဘျီဒုး ပတ့အီၣ်ပဖီအီၣ်ဝဲဒၣ်မုၢ်မုၢ်နီၢ်နီၢ် ဘျီဒုး အီၣ်ဝဲဝံၤလံ တထံၣ်အီၣ်ဝဲဝံၤဘျီဒုး မုၢ်ဟါတၢ်ခံမံ ဝဲဖဲန့ၣ် မုၢ်ဆ့ၣ်ထီၣ်ဂီၤပၢ်လၢ်လၢ် တုၤထီၣ်လၢ ထိၣ်ချုၣ်ကမဲာ်ထံကၠိထီၣ်ဘျီဒုး ကွၢ်ဝဲကွၢ်လီၤဒၣ်လၢတၢ်ပျီဒုး ထံၣ်ထီၣ်ခီၣ်ထံးလံဧ့ ယဲနၤ ထံၣ်န့ၣ်ဒုး ထံၣ်ထီၣ်ဝဲအခီၣ်ထံးဘျီဒုး ဒီးပဖုလီၤဒီးပကိးကွၢ်လီၤဝဲဒၣ် တၢ်ယဲၢ်လွဲတလိၣ်အခီၣ်လီၤဒုး ပပိာ်ဝဲသ့ၣ်န့ၣ် ပိာ်လီၤ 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 တနၢၣ်ဝံၤတနၢၣ် တကျိၤဘၣ်တကျိၤ အဝဲဒၣ်လၢအံၤလၢဘၣ်ပှၤဒ်အံၤဒီးဒ်အံၤထီၣ်လီၤ ယံာ်ဘျီဒီး ပလဲၤတုၤဝဲလၢပှၤဟးပျီၣ်ဒီးဒ်န့ၣ်ဒီး ပာ်လီၤဝဲလၢ အတၢ်က့ၤစံၣ်န့ၢ်အီၤလၢပှၤဟးပျီၣ်ပူၤန့ၣ် ဒ်န့ၣ် ပှၤဝဲကွၢ်နီၣ်ကွၢ်ဃါတၢ်ဒ်တဘၣ်လၢၤဘၣ် သ့ၣ်ဖးဒိၣ်ဝၣ်ဖးဒိၣ် သ့ၣ်တထူၣ်ဃီဝၣ်တထူၣ်ဃီလီၤနၤ ဒ်န့ၣ်ဒီး ပှၤတထံၣ်န့ၣ်ဒုး ဝဲမၤတဘၣ်လၢၤ, တထံၣ်န့ၣ်ဒုး ဝဲလီၤတုၤဖဲန့ၣ်ဒုး ပယါတၢ်ခီလီၤ ဒီးက့ၣ်ဒီးလိၤလီၤ တၢ်ဝဲဒုးမ့ၢ်ပာ်တ့ၢ်ဒုး ကဟးမုာ်ဟးဖျိးလၢကီၢ်တထံၣ်လၢကျဲတထံၣ်လၢကပိာ်လၢၤဘၣ်အံၤဒုး, ခဲကိးယမ့ၢ်ဟးဖျိးဒုး ယတထံၣ်လၢၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ပၢ်ဖးပဲပျးဝဲဒီးက့ၣ်ဒီးလိၤ တထံၣ်ဒုး ပိာ် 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 ပိာ်တုၤဝဲလၢပှၤခံကီၢ်ပူၤန့ၣ်နၤ, ဃဲၤတဆူ အိၣ်သ့ၣ် တဘိ ပှၤတကျီနၤ တထံၣ်န့ၣ် ပၢ် တုၤဘျီဒုး တမုၢ်ဘၣ်န့ၢ်အီၤဖဲန့ၣ်နၤ, ပှၤ အဝဲန့ၣ်မးပှၤမုာ်သီထိကလိပူၤနၤလီၤလီၤလံ, ဘျီမုၢ်ဟါလီၤဘျီဝဲလဲၤဘၣ်က့ၤတဘၣ်လၢနၤတၢ်ဝဲဒုး တၢ်တညီကၣ်က့ၤဘၣ်, တၢ်ဝဲဒုးတထံၣ်န့ၣ် ပှၤပျၢ်တၢ်ခီလီၤတခါဒုးတဘူၣ်လၢၤဘၣ်, အံၤဒုးသ့ၣ်တထူၣ်ဃီဝၣ်တထူၣ်ဃီတယာ်တၢ် မိၢ်တယာ်တၢ်ဖးတဘၣ်မုၢ်ထီၣ် ဖုလဲၤမုၢ်နုာ် ဖုလဲၤဒုးသ့ၣ်ညါဘၣ်ပျၢ်လီၤတထံၣ်န့ၣ်ဒုး မုၢ်ဝါထီၣ်ဘျီဒုး မံဖဲန့ၣ်ဝံၤမုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီဒုး ပျၢ်ထီၣ်တဝဲလီၤန့ၣ်ဒုး ခီၣ်လဲၤက့ၤလဲၤလိၤလဲၤက့ၤလဲၤလိၤ တၢ်ဘျံးခိၣ်နိၣ်ခံအီၤ ပှၤလၢလၢဘၣ်လၢလၢဘၣ်ပှၤ ပိာ် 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 ပိာ်တဝဲလၢဖုသးပှၢ်တဂၤန့ၣ် ကိးကစၢ်လီၤန့ၣ် ပှၤတဲဝဲဒၣ် မုဆိကီၢ်ဝါဧၢ နကလဲၤနကက့ၤဖုလဲၣ်နၤနၤ, ပှၤယၤဒုးသ့ၣ်ညါဘၣ် ယၤဃုပိာ်ဝဲဒၣ် တၢ်ကပီၤအလီၢ်လီၤ တဲဝဲဒၣ် တၢ်ဒုးကပီၤ ယမ့ၢ်န့ၢ်ဒ်ယကကဲဒိၣ်ယကဲထီအဃိန့ၣ် ယလူၤပျၢ်တၢ်လီၢ်ဖဲဒုး ပှၤဟဲတဂၤမး တဘူၣ်ဟဲထီၣ်လၢနၤဒုး တိဝဲဒီးဖုသးပှၢ်လံ တထံၣ်န့ၣ်ဒုး, တိဝဲဒီးဖုသးပှၢ်န့ၣ်ဒုး ပှၤဖုသးပှၢ်တဲပှၤဟဲလၢအဆံအခွံဒုး, ပှၤတထံၣ်ပှၤကၢ်နၤနီတဂၤဘၣ် နၤတဂၤနဘူၣ်တၢ်ကဲတၢ်ရၤလံ တထံၣ်န့ၣ်ဒုး, ပှၤဖုသးပှၢ်ဒီး တထံၣ်ဒုးလၢကအိၣ်တၢ်လီၢ်ဖဲန့ၣ်ဒုး ပှၤဟဲပှၤက့ၤ တအိၣ်နီတဂၤဘၣ် အိၣ်ထီၣ်ဒီးလၢနၤတဂၤဘျီဒုး ပှၤ ဖုသးပှၢ်တဲအီၤ, ဘၣ်မၤမုာ်နီၢ်နၤထံၣ်နၤဧၢ ဒ်န့ၣ် ဖုတလိၣ်ဘၣ်, ပှၤကညီန့ၣ် အိၣ်ဒီးမဲာ်အိၣ်ဒီးသး မ့ၢ်ဘၣ်သးမၤမုာ်နီၢ်မး ပှၤတထံၣ်န့ၣ်ဒုး ဖုသးပှၢ် ကွၢ်ဃီတထံၣ်ဃီန့ၣ် ကွံာ်ဝဲကျ့ၣ်ဃီ ဖုသးပှၢ်ဂၤပၢၢ်ဒီးအမဲာ်ချံကဲၤညီကျါဒုးအီၤန့ၣ်, မ့ၢ်ဘၣ်မဲာ်ချံကဲၤညီန့ၣ် နတရၣ်ဝံၤဒီးဝဲဒၣ်အကျိဖးဒိၣ်တဆိန့ၣ်ဒုးသ့ၣ်ညါဘၣ် ဒ်သိးလၢအဝဲဒၣ် မုဆိကီၢ်ဝါန့ၣ်ဒုး ပှၤတုၤဒီးဝဲဒၣ်ကျိဖးဒိၣ်တဆိန့ၣ် ပညိၣ်ဃီတဲဝဲဒၣ်ဝဲဒုး, နဟဲဃီၤတဂ့ၤ နဟဲဃီၤဒုး နသံနၤ ဖုသးပှၢ်ဒီး အ့ၣ်တဃံးထီၣ်ဒီးမဲာ်ဒီး ဖုသးပှၢ်တၢ်ဖိဒုးန့ၣ်ဒုး မုဆိကီၢ်ဝါလၢ်ဒီး အကျိဖးဒိၣ်န့ၣ် အကျါအံၤတၢ်အံၤ ဖုသးပှၢ်ဖျိးထံးဒီးလၢာ်ထီၣ်ကူၣ်လီၤန့ၣ် တၢ်ကလၤဂဲၤဆၢထၢၣ်ကဒါဒၢလီၤကျိဖး ယထံၣ်ဘျီ အတၢ်လီၤမုၢ်လီၤမၢ်နၤဒ်န့ၣ် ဝဲဟးဃု ဃု ဃု ဃုဝဲဖဲန့ၣ်ဒ်တဘၣ်ဘၣ် တၢ်တရံးတရံးလၢချၢလၢန့ၣ်နၤဒ်န့ၣ် ဝဲထံၣ်ကၠိလီၤ ပှၤဖုသးပှၢ်ဟးက့ၤလီၤလီၤသ့ၣ်လၢအူသီၣ်ဃီၤဃာ်ဃီၤဃာ်ဝဲကွၢ်ဒီးအံၤဒီးဟးက့ၤဒီးဒၢလီၤကျိဝံၤ ဘိဒီးတန့ၣ်ဒီး ဖုသးပှၢ်ဟဲတဖိတၢ်ဘျံးဒီးဒ်န့ၣ်ဒီး ဝဲခးဒီးတထံၣ်န့ၣ် အကျါတၢ်အံၤဒီးဖျိတ ထံၣ်ဒီးလၢသီၣ်သီၣ်ပူၤဘၣ်ဝဲ ဒီးဖုသးပှၢ်တဂၤဒုးမၤဘၣ်နၢၤလံ ဒီးဟးဖျိးက့ၤ က့ၤတဘၣ် ကျဲတဘၣ်လၢၤအထံၣ်န့ၣ်ဒုး တပျုာ် တပျုာ်ခး တပျုာ်ခးဖုသးပှၢ်ဒီးတၢ်အံၣ်တၢ်ပူၤထံၣ်ထံၣ်တၢ်အိၣ်ဖှိၣ်သူၣ်ဖဲမဲာ် တညံထံၣ်န့ၣ်ထံၣ်န့ၣ် တၢ်အိၣ်ဖဲမဲာ်တညံထံၣ်န့ၣ်ဒုး ဝဲဃုတဘၣ်လၢၤဘၣ်ထံၣ်န့ၣ်ဒုး ဃု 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 တၢ်အိၣ်ဖဲသ့ၣ်သူၣ်ကျၢၤဘၣ် ပှၤ မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ပှၤဝဲတပျုာ်လိာ်သးဒီး ဖုသးပှၢ်ဖဲန့ၣ်ဒီးတဝီဒီးတပျုာ် တပျုာ် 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 တပျုာ်တပျုာ်ဘျီဒီးပၢ ပှၢ်ခံကူၣ်ဘၣ်လီၤပာ်အံၤ တပျုာ်တပျုာ်လီၤသးဒီးဖုသးပှၢ်ပှၢ်မုၢ်သီထိပူၤကလိပူၤပာ်ခုၣ်ဘျုးနၤဒ်န့ၣ်ဒုး ယါလိာ်သးဒုး ပှၢ် တထံၣ်န့ၣ်ဒုး တပျုာ်တပျုာ်ယံာ်ဘျီဒုး ပှၢ်ခးခးခးလိာ်သးဒီးဖုသးပှၢ်ဝံၤမုၢ်ဟါဖဲန့ၣ်နၤဒ်န့ၣ် ဘၣ်ညီ ဖုသးပှၢ်မဲာ်ချံတတိၢ်ပူနၤဒ်န့ၣ်ဒုး ပှၢ်ဖုသးပှၢ်စံၣ်ဖျ့ဖျိထီၣ်ဘျီဒုး က့ၤ ဝဲလီၤမၢ်ပၢၢ်နၤ ဖုသးပှၢ်တၢ်စံၣ်ကိးပသူကိးပသီဝဲ ဒ်န့ၣ်ဒုးလီၢ်ခံအီၤဒုး ဝဲလူၤကွၢ်အံၤဒီးတၢ်ဒုးမုၢ်ကဟါဒီးဝဲပကွၢ်ဒီးဝဲတၢ် တဒုန့ၣ်အခီလီၤန့ၣ် တၢ်ကပီၤဒုးခီလီၤပလဲၤစံၣ်လူၤပျၢ် ပျၢ် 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 ပှၢ်ပှၢ်ပှၢ် လိၤလိၤကတလၢပှၢ်မုၢ်သီထိဖးဒိၣ်တဖျၢၣ်န့ၣ်အပူၤန့ၣ်ဒုး ပတပျုာ်ပျုာ်ပျုာ်ပှၢ် ဖျိဖျါ အညီဒ်န့ၣ်ဒုး ဖျိဖျါဘျီဒုး တုၤဝဲလၢတၢ်ပျီပူၤန့ၣ်ဒုး ထံၣ်ထီၣ်က့ၤမုၢ်မဲာ် ထံၣ်ထီၣ်က့ၤလါမဲာ်ဒုး ပှၢ်ဝဲကွၢ်သးဒုးပယီၤထီၣ်ဝဲဒၣ်ကစၢၢ်ဖးဒိၣ်ခိၣ်ဒီးပထီၣ်ဝဲလဲၤဝဲ ဝံၤ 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 ဖုသးပှၢ်လၢလီၢ်ခံအီၤက့ၤ ကကိးပသူကအုကညီပၢ်အံၤ ဝဲကနၣ်ကၠိလီၤလီၤ ထွဲလီၤလီၢ်ခံတထံၣ်န့ၣ် လီၤကညီလီၤတထူၣ်လီၤတထါလီၤဘ့ဘိမးလီၤ. ဖုသးပှၢ်မ့ၢ်ကိးသူထီၣ်ပထံၣ်န့ၣ်ပှၤအံၤ သ့ၣ်လံၣ်တဒု တကတီၤထိၣ်တဘ့ၣ် တကိးဘၣ်ခုၣ်ခုၣ်ယုၢ် ယုၢ်တယုၢ်တၢ်တသီၣ်နီတမံၤ ပှၤထံၣ်န့ၣ်ဒုး မုဆိ အဝဲဒၣ် မုဆိတဂၤန့ၣ်ဒုး ကနၣ်ထၢလီၤလၢအလီၢ်ခံန့ၣ် ထံၣ်န့ၣ်ဒုး ထံၣ်န့ၣ်ဒုးဝဲအိၣ် ကိးကနၣ်စှၤအံၤဘျီဒုး ကိးကနၣ်တပျၢ် ခံပျၢ်ကနၣ်ထံထီၣ်လံ ထံၣ်န့ၣ်ဒုး ဝဲစံၣ်လီၤဘျီဒုး သ့ၣ်ညါလၢၤဘၣ် တထံၣ်န့ၣ်ဒုး ဝဲစံၣ်လီၤဘျီဒုး ခ့ပိာ်ဖု ပိာ်ဖု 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 ပိာ်ဖုတၢ်လီၢ်န့ၣ် နထံၣ်န့ၣ်ဒုး ပိာ်ဖု ပိာ်ဖု ပိာ်ဖုဝဲလီၤ လၢကွၢ်တၢ်လီၢ်က့ၤလၢ အတၢ်ဟးက့ၤလီၤလၢကီၢ်ဘှ့ခိၣ်လံ နထံၣ်န့ၣ်ဒုး ဟးက့ၤလီၤက့ၤဝဲလၢကီၢ်ဘှ့ခိၣ်လံ တမၤလၢပှၢ်မုၢ်ဒိၣ်ဝဲလံ လူၤဝဲတၢ်စံၣ်ဖျိးထီၣ်ဘျီဒုး ပှၤဒ်သိးလၢဖုပှၢ်စံၣ်န့ၣ်ဒုး သးတမုာ် အဝဲဒၣ် မုဆိဖးကီၢ်ဝါဘၣ် နသးတမုာ်ဘၣ်ဒုး ကမၤနၤတုၤလၢနသံတထံၣ်နၤ ပှၤဖုပှၢ်စံၣ်တရီဒုးအီၤတုၤလီၤ ကီၢ်ဘှ့အိၣ်ဖုပှၢ်စံၣ်တရီလၢကီၢ်ဝါမဲာ်ညါဒုးအီၤလီၤ တရီလၢမုဆိဖးကီၢ်ဝါမဲာ်ညါလီၤဒုး ပှၤဒ်ညါ တဲဝဲဒၣ်အါ တဲဝဲဒၣ်တၢ်လံၤဖိဒီး နကလဲၤနကက့ၤဒီးစုလဲၣ်အံၤဒုး ပှၤဒ်န့ၣ် ဒီးတလၢဝဲယလူၤတၢ်တဒု အတဘၣ်လိၣ်လူၤလၢၤဘၣ် တဲဝဲဒၣ်တဝီညါဒုးတပူၤလၢၤဘၣ် တဲဝဲဒၣ် ဒီးတပူၤလၢၤဘၣ်ဒီးမၤဒ်လဲၣ်နထံၣ်ဒုး ပှၤမုဆိဖးကီၢ်ဝါ ဆ့ၣ်နီၤခါလီၤထီၣ်န့ၣ် တဲတကိးဝဲဒၣ်ဒ်န့ၣ် တဲတကိးဝဲဒၣ်ခံဂၤန့ၣ် ဒုး နစံၣ်နာ်က့တပူၤလီၤ နစံၣ်လၢမုၢ်နုာ်တပူၤ နစံၣ်လၢမုၢ်ထီၣ်တပူၤ ဖဲနကစံၣ်န့ၣ်တပူၤနီတလိၣ်လီၤဒီး မ့ၢ်ယၤလဲၣ် ထံၣ်န့ၣ်ဒုး အမ့ၢ်နထံၣ်န့ၣ်ဒုး ပှၤ တထံၣ်န့ၣ် မုဆိဖးကီၢ်ဝါ ကလၢထီၣ်လူၤချံ ကလၢထီၣ်ဝဲလူၤချံန့ၣ် တထံၣ်န့ၣ် ကလၢထီၣ်ဝဲလူၤချံ ပှၤရၢထၢၣ်ပူၤပၢ် ကလၢထီၣ်ဝဲတဖျၢၣ်ဝံၤဒၢလီၤ ရတုာ်လီၤဒုး မ့ၢ်တထံၣ်ဒုး မုဆိဖးကီၢ်ဝါဒုးတဲအီၤဖုဧၢ တထံၣ်ဒုး မ့ၢ်နၤပိာ်ခွါယၤပိာ်ခွါလီၤအံၤဒုး ယီၢ်လီၤခီၣ်မုၢ်ခိၣ်လီၤ အဝဲဒုး ပိာ်ခွါတထံၣ်အီၤန့ၣ်ဒုး ဖုကညီၤဃံဃုထီၣ်တထံၣ်န့ၣ်ဒုး မုဆိဖး လီၤဝဲဒၣ်ဖးကီၢ်ဝါ ဖျါဆံးလီၤ မ့ၢ်တထံၣ်ဃီန့ၣ် ဝဲကွၢ်ကဒါဖုပၢ်ပၢ်လၢ်လၢ်လၢ် လၢ်လၢ် အခိၣ်ဝဲဒၣ်ယဲၢ်ဖျၢၣ်န့ၣ်နၤ ပၢဝဲနမၤဘီၣ်သိၣ်ခိၣ်ယဲၢ်ဖျၢၣ် မ့ၢ်ဝဲဃၣ်ကဒါလီၤတထံၣ်ဃီန့ၣ် ကရံးလီၤဒီးလူၤချံဖးဒိၣ်န့ၣ် မုၢ်မုၢ်န့ၣ်ဒီးတၢ်ပိာ်ဝဲတၢ်ဟံးဒီးန့ၣ် ပာ်ဝဲတၢ် ဘီၣ်သိၣ်ခိၣ်ယဲၢ်ဖျၢၣ်ဒုန့ၣ် လဲၤဝဲကဒူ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  ပၣ်ရ့ကွံာ်ကြၢးညီက့ၤနၤဖဲန့ၣ်လံ. ရ့ကွံာ်ဘျီဒု ပၣ်ဟူးထီၣ်တဂီၢ်န့ၣ် ဆိထီၣ်ဒီးသး ကျဲကျါကျဲကျါ ခိၣ်ထီၣ်ဒီး မၤတထံၣ်လံဧၢ, တထံၣ်န့ၣ်ဒု ပှၤမၤဒ်လဲၣ်တၢ်ဒု ပှၤဝဲဒု ယံာ်ယံာ်မူးဆိဖးကီၢ်ဝါတၢ်န့ၣ်ဒု တၢ်ကူၣ်လီၤစှၤထီၣ်လံယဲနၤ, ပှၤ တထံၣ်န့ၣ် တၢ်ကူၣ်လီၤစှၤဒု ပှၤဖုသးပှၢ်တဲယၤလံထံၣ်ညါကဲဒု ပှၤ မူးဆိဖးကီၢ်ဝါတဲပၢ မၤတဘၣ်လၢၤဘၣ်ထံၣ်ဒု ထံၣ်အီၤယံာ်ဘျီဒု ပှၤဝဲခး ခးဘျီဒု ပှၤဝဲတပျုာ်ဒီးဖုတထံၣ်န့ၣ်ဒု အဝဲတပျုာ်ဒီးဖုတထံၣ်ဘျီဒု ပှၤမူးဆိဖးကီၢ်ဝါ တထံၣ်န့ၣ်ဒု ခးရ့ဒု ပှၤဖုန့ၣ်ဒုဘၣ်ဒီးဘူးကသံအီၤယဲဒီး ခးဝဲဝံၤဘျီဒု ဖုန့ၣ်ဒု ရ့ကွံာ်လဲၤကွၢ်ဝဲ ခွဲးဝဲဒီးကျိခိၣ်ဆီလ့လၢာ်ဝဲ အတၢ်တမီၤထီၣ်လၢခိၣ်လီၤဒ်န့ၣ် တမီၤထီၣ်လၢအခိၣ်လီၤဘျီဒု ပှၤမူးဆိဖးကီၢ်ဝါဘျီ တမၤလၢတၢ်ကပီၤဒုန့ၣ်ယဲဘၣ် ဘျံးခိၣ်ဟးက့ၤလီၤနၤဒ်န့ၣ် ဟးက့ၤတၢ တၢ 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 ပှၤဖုပှၢ်ကံမူ မူ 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 မူလၢဃီဒုန့ၣ် ပှၤ တခီမ့ၢ်လၢမုၢ်ဂီၤခီန့ၣ် ဖုပှၢ်ကံမူ မူ မူ မူဘျီဒု ပှၤ မူးဆိ ကီၢ်ဝါန့ၣ်ဟးက့ၤဘျီဒု ပၢဝဲဖုသ့ၣ်နီၣ်ညီဖျါကလါန့ၣ် ကီၢ်ကစၢ်ဖုသ့ၣ်နီၣ်ဒု ကွၢ်ဆၢအခံဒီးမူးဆိ ကီၢ်ဝါတဂၤလဲၤဖဲလဲၣ် ဟးဃုနၢဝဲအကျိၤအကျဲန့ၣ် ဟးဃုနၢလၢအံၤလၢဘၣ်နၢဘၣ်ဝဲအကျိၤဘျီဒု လဲၤနၢပၠး နၢပၠးနၢပၠးဘျီဒု တုၤလၢပှၤဆၢဘျီဒု ပှၤဝဲလဲၤတဘူၣ်လီၤ ဖုပှၢ်ကံ ပှၤမူးဆိ ကီၢ်ဝါဃီက့ၤ က့ၤလီၤတ့ၢ်န့ၣ်ဒု က့ၤဝဲတုၤဝဲလၢ ဝဲဟဲဃုဟးအီၣ်လီၢ်လၢညါန့ၣ် ထံၣ်ဝဲဒီးဝဲ တၢ်တမံၤဒု တၢ်မံၤလၤတမံၤဒီး ပခးဒီးဝဲတ့ၢ်ဝဲန့ၣ် ပသံဝဲဖဲန့ၣ် ပပုၢ်ထီၣ်ဝဲဘျီဒီး ပသးဃ့ဝဲဘူးနီၢ်နီၢ်ဟးက့ၤနၤတ့ၢ် ပဟးက့ၤဝဲထံၣ်န့ၣ်ဒု ဟးက့ၤ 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 ဟးက့ၤတုၤ ဝဲလဲၤဃုဃီအီၣ် အဖုတဲဒီးတၢ်လံၤဖိ လဲၤဃုအီၣ်ဃးအီၣ်ဒု နံၤအီၣ်ယံၤမၢ် နံၤအီၣ်မၢ်ဖု အဝဲအိၣ်လၢမုၢ်ဆါခီန့ၣ် ပှၤတၢ်ဘျုးဒုမၤတန့ၢ်ဘၣ် မ့ၢ်ဘၣ်ကူၣ်ဒ်လဲၣ် တၢ်ဒီး ပှၤဝဲဆိကမိၣ် အဖုတဲအီၤ တၢ်လၢပှၤကထီၣ်မူဆိန့ၣ် ဘၣ်ဃုန့ၢ်ဝဲဘျါအ့ၣ်ဘျါစံၣ် ဘၣ်မၤယါန့ၣ် ဝဲမၤယါန့ၣ် ကိးမံၤနၤ ထံၣ်ညါန့ၣ်ဒု ပှၤဝဲဃုဆူန့ၣ်ဘျါအ့ၣ်လၢဒ်သိးလၢ အဖုတဲပျးအီၤန့ၣ် တတီတမံၤတမံၤမံၤ ဝဲမၤန့ၢ်ဝဲၡိပြးလၢာ်ဃုာ်ဒီးတရိးနါတံၢ်လၢာ်ဃုာ်ဒီး ကယဲၢ်မ့ၢ်ဒီးဒု ဝဲဆူဝဲပျီနၤက့ၤ ဝဲန့ၣ်ဒု လဲၤလၢထံထံကဘၣ် လဲၤလၢကီၢ်ကီၢ်ကဘၣ် လဲၤလၢခိခိကဘၣ်လီၤ ဒ်န့ၣ်ဒု မ့ၢ်တထံၣ်န့ၣ်ဒု ဖးပျဲအိၣ် အိၣ်ဝဲဆူဝဲဝံၤလီၤဒု ပှၤဒ်န့ၣ်ဒု အီၣ်အီၣ်တဘၣ်ကိၢ် တဘၣ်ဂီၤတက့ၢ်ဘၣ် အိၣ်ထီၣ်လၢအသးပူၤဒု တၢ်န့ၣ်အဆူၣ်တဘိခံဘိဒု အဝဲဒၣ်အီၣ်သ့တဘၢဘၢန့ၣ် ဖဲလၢမိၢ်ပှၢ်ဒု ကဲဒိၣ်ဝဲယၤ အဝဲသးန့ၣ်ကၠူၣ်ထီၣ်န့ၣ်ဒု အိၣ်ယၤန့ၣ် နတ့ၢ်န့ၣ်ဒု ပှၤ ဝဲအိၣ်တထံၣ်ဒီးအဖုတဲအီၤ တၢ်လံၤဧၢ တနံၣ်တလါဒု နတဘၣ်ဟးလီၤဘၣ် ဖုမံမီၢ်နၤတမုာ်ဘၣ် နကဲမူဆိတနံၤညါန့ၣ် ယၤသူ ယၤပဲာ်ကအိၣ်တနံၣ်ညါခဲဒု သုနဟးတသ့ဘၣ်ဒ်န့ၣ် ဖုမံမီၢ်တဂၤကဘၣ်လဲၤဒွးသးလၢသရၣ်ဒိ ယံာ်ဘျီန့ၣ် မူဆိကီၢ်ဝါန့ၣ်လဲၤလီၤတ့ၢ်န့ၣ်ဒု လဲၤလဲၤတုၤဝဲလၢ သရၣ်ဖးဒိၣ်နၤဒ်န့ၣ် လဲၤတုၤဝဲလၢအသရၣ်အိၣ်လီၤဒု ဒ်န့ၣ် ပှၤမူဆိဟဲဒိးလံနၤဒီး ဟဲဒိးလံနၤ မူဆိကီၢ်ဝါဟဲဒိးလံ သရၣ် တုၤဘျီဒု ကမၤဒ်လဲၣ်နၤ ကဒွးဝဲတ့ၢ်ဒီးတၢ်တဒုဒီး ယလူၤမၤ နံၣ်နံၣ်ကၠီၤလါလါကၠီၤလံ ယတန့ၢ်တဘၣ် တၢ်လံၤဖိ အခါတဘၣ်တဘၣ်ခီ သရၣ်အခါမ့ၢ်ဘၣ်န့ၣ် နန့ၢ်ဘၣ်လီၤ မ့ၢ်ဘၣ်လဲၣ် မ့ၢ်ဒ်သိးလၢအခါတဘၣ်ဒံးဘၣ်လီၤ ဒ်န့ၣ် မ့ၢ်တထံၣ်န့ၣ်ဒု နဒွးထံၣ်နၤ ပှၤ တထံၣ်န့ၣ်ဒု ဖုဆ့ၣ်နီၤဒွး လၢမုၢ်နုာ်တံၢ်တံၢ် မုၢ်တီတံၢ်တံၢ် ပှၤဝဲန့ၣ်ဒု ခဲကိာ်ဒု နမ့ၢ်န့ၢ်ဘၣ်အီၤန့ၣ်ဒု နကန့ၢ်ဒီးအဝဲဒၣ်အကစၢ်လီၤ တဲဝဲဒၣ်အံၤ ဒီးအကစၢ်အိၣ်အါတၢ်တဒုန့ၣ်ဒုး အကစၢ်အိၣ် ထဲန့ၣ် မ့ၢ်န့ၢ်ဘၣ်နကဘၣ်န့ၢ်ဒီးအကစၢ်လီၤ. အကစၢ်ပာ်ကိးသူၣ်လဲၤသံ နလူၤနၤ ပအိၣ်တၢ်တဒုန့ၣ်ဒုးတၢ်ထဲး ဘၣ်တၢ်မၤဒီးအီၤ တန့ၣ် အအံၤဒုးခါဒုးဘၣ်ဒီးတန့ၢ်ဘၣ်ဒံးဘၣ် တဲဝဲဒၣ် ယဒွးန့ၢ်နၤဒုးပှၤဒီးနကိးအီၤဒီးတဆူၣ်ဘၣ် ဒီးကိးမ့ၢ်တဆူၣ်ဘၣ်န့ၣ် တဲဝဲဒၣ် အအံၤဒုးယကဟ့ၣ်လီၤနၤတၢ်တမံၤ ကဟ့ၣ်လီၤနၤအဝဲဒၣ် တၢ်ဖိဃၢ်တဒုအံၤ တဲဝဲဒၣ် တၢ်ဖိဃၢ်တဒုဒုး ဖဲနကမၢအီၤန့ၣ် န့ၢ်ခဲလၢာ်လီၤ တဲဝဲဒၣ် ပှၤသ့ၣ်အီၤဖုဟ့ၣ်လီၤတ့ထီၣ်ကွဲကဲနၢ်လိၣ်ဖုဟ့ၣ်လီၤဒုး ဝဲသံးလီၤလၢထၢၣ်ပူၤနဘၣ်အါကိးအီၤလီၤ တၢ်ဖိဃၢ်ဒုး မ့ၢ်လဲၤတိ နၢ်မ့ၢ်က့ဒီးထံကၢ်ကီၢ်ကၢ်မၤဘူးတဘူၣ်ဘၣ် ထဲတ့ၢ်န့ၣ်ဒုးဝဲပၢ်ဝဲက့ၤဒုး တနံၣ်ညါခဲအံၤဒုး နဟးတသ့ဘၣ် နကဘၣ်အိၣ်လၢဟံၣ် နကဘၣ်အိၣ်လၢဃီ နကဘၣ်ဖံးအီၣ် နကဘၣ်မၤအီၣ်လီၤ နကဘၣ်ဟးထီၣ်ဒီးခဲကိာ်တနံၣ်ဒီး တနံၣ်ညါခဲဒုး နမ့ၢ်ဟးထီၣ်ဒုး နကဘၣ်သံ နမ့ၢ်တသံဘၣ်န့ၣ် ဂုၢ်အ့ၣ်သံ ဃုအ့ၣ်သံ အဘီၣ်သိၣ်အ့ၣ်သူ တၢ်သူအ့ၣ်သံ အိၣ်တၢ် ဝဲန့ၣ်လီၤ. တထံၣ်န့ၣ်ဒုး ဝဲက့ၤတုၤဘျီဒုး တဲဝဲဒၣ်အဖုန့ၣ် တဲဝဲဒၣ် မၤသးလဲၣ် အဖုဒီးယဒွး ဒီးယမံမီၢ်ပယၤဒီးလဲၤဒီး မ့ၢ်နဖုအတဲဝဲဒၣ် တၢ်တနံၣ်တလါအံၤဒုး အဝဲဒၣ် ယမၤတဘၣ်ဘၣ် တဲဝဲဒၣ် တၢ်နံၣ်တလါဒုး ယဃ့ၢ်တသ့ယၤတသ့ဘၣ် ပှၤတထံၣ်န့ၣ်ဒုး ဃ့ၢ်သ့သ့အီၤဒုး ဝဲအိၣ် လဲၤဟ့ၣ်နၤပှၤ ဝဲအိၣ်ဒီးတၢ်တယုၢ်တညိထီၣ် ဒီးတၢ်တဒုန့ၣ် အပှၤကလဲၤဒီးလဲၤဒီးပှၤမံမီၢ်ဖျီၣ်သီတၢ်တဘျုးတယုၢ် ခဲကိာ်ဒီးပကဟဲကဲထီၣ်လၢအဆူ ကဟဲကဲထီၣ်လၢဆါ ကဟဲကဲထီၣ်လၢဘၣ်ဒိ ကဟဲကဲထီၣ်လၢဘၣ်ထံးဒီးန့ၣ် နမၤဒ်လဲၣ် အိၣ်တူၢ်သံလီၤ နထံၣ်န့ၣ် အိၣ်တူၢ်သံလဲၤကျီသံ လဲၤကျီဃုဝဲန့ၣ် နအိၣ်တူၢ်သံဝဲဒၣ်ယါန့ၣ် ဖဲးအီၣ်ဝဲဒၣ် ဖးလဲၢ်ဖးထီယဲနၤဒ်န့ၣ် ဖဲးဝဲဝံၤဘျီဒုး ပှၤ အိၣ်ဝဲဒ်န့ၣ် အိၣ်ဝဲဘျီအိၣ်ဒီးတမူတကိးလဲၤဟးလၢ အတမူအတကိးဟံၣ်ယဲအိၣ်ဝဲပာ်တကိးဝဲဒီးတၢ်ကွဲကဲနၢ်တဒုန့ၣ် မုၢ်ဟါတၢ်ဟဲတဲတၢ်ဒီး မုၢ်ဟါဟဲတဲတၢ်ဒီး ဒီးအံၤ ဒီးမတၤဒုဒီး မုၢ်ဟါဟဲတဲတၢ် မုၢ်ဂီၤဟဲတဲတၢ် တထံၣ်န့ၣ်ဒုး ဖးပျဲၢ်အိၣ် တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ယံာ်ထီၣ်မၤအီၣ်ဝဲဒၣ်တၢ်ဖိတဲဘုဖိဟုဖိတုၤလၢအခ့အခါထိၣ်လီၤဘၣ်ဒီးဝဲထိၣ်လီၤက့ၤ ပှၤ ထိၣ်လီၤဝံၤဘျီဒုး အတံၤတဲအီၤ အတံၤဂၤဟဲလံနၤ ပှၤဖိဒိၣ် ကိးဝဲတဲဝဲဒၣ် အအံၤဒုး တနံၣ်ညါနဖဲးဖးလဲၣ်ယၤ ဖဲးဖးလဲၣ်က့မၤတံၤဧၢ တထံၣ်န့ၣ်ဒုး နဖဲးမ့ၢ်လဲၣ်ဒုး ကဲလံတဲဝဲဒၣ် တထံၣ်န့ၣ်ဒုး ပှၤ ဒ်န့ၣ်ဒုး ပအိၣ်ဝဲတုၤလၢအခ့အခါဘၣ်ဘှဲၣ်သံးဘှဲၣ်ဃုာ်ဘျီ အကစၢ်မၤဝဲယၤန့ၣ်ယဲ ဘှဲၣ်ဝဲဝံၤ ဘၣ်ကၠိ ပှၤ ဝဲဆၢမုၢ်လၢ်လၢနံၣ်ဘၣ်နါလ့ဒၣ် နံၣ်ဘၣ်ဘၣ် လၢခီဒုး မိၣ်သးလဲၤဒါန့ၣ် ပှၤအကစၢ်ကူၣ်ဘူနာ်က့သးအိၣ်လၢန့ၣ်နၤ ကူၣ်ဘူ နာ်က့သးအိၣ်လၢန့ၣ် ပှၤအံၤ မၤဒ်လဲၣ်ဒၣ် တထံၣ်န့ၣ်ဒုး ဖးပျဲၢ် တပျုာ် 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 တပျုာ်ဝဲဒၣ်အဃုာ်အသံၣ်န့ၣ်ဒုး ပှၤ မၤဝဲတထံၣ်န့ၣ်ဒုး သ့ယဘၣ်ကူၣ်ဘူကူၣ်ပှၤမူတကိး လဲၤကူၣ်စၢၤဖဲးစၢၤက့ၤ လဲၤကူၣ်စၢၤဝဲဒၣ်ဘုဖိဟုဖိဒုး ပှၤ ကူၣ်စၢၤဝဲဝံၤလံ တထံၣ်န့ၣ်ဒုး ကူၣ်ဝဲဝံၤဘျီဒုး တထံၣ်န့ၣ်ဒုး ကူၣ်ဝဲဝံၤဘျီဒုး ပုၢ်လၢခးဘၣ်ပုၢ်လီၤဝဲတနီၤဒီးပုၢ်လီၤ တထံၣ်န့ၣ်ဒုး ပပုၢ်လီၤဒၣ်ဒုးဝံၤလံ တထံၣ်န့ၣ်ဒုး ပုၢ်လီၤဝဲဝံၤဘျီဒုး ဝံထီၣ်က့ၤဝဲလၢဒုးကတဲမးလၢအချ့လီၤ ဝံထီၣ်က့ၤမးဝဲလၢဒ့ရ့ၣ်ပူၤသဲးတံၢ်တံၢ်ဘၣ်ကိးထီၣ်က့ၤအထိၣ်ဖိလံၣ်ဖိဝံၤလံလံ တထံၣ်ဒုး ပှၤတထံၣ်ဒုး နံၣ်လဲလံ ဖဲန့ၣ်ဒုး နံၣ်လဲယၤဘျီဒုး ကဘၣ်ဟးထီၣ်ဒီးလီၤ ထံၣ်န့ၣ်ဒုး ပှၤအဖုတဲအီၤဒုး နဟးသ့လံ နတ့ၢ်ညါခဲဒုး မ့ၢ်တထံၣ်န့ၣ်ဒုး ပှၤ တဲဟးပပိာ်ထီၣ်ဒိဝဲမ့ၤတိၢ်ပံၤနွံ ပျးထုးထီၣ်ဝဲမ့ၤတိၢ်ပံၤနွံဘ့ၣ် ပပိာ်ထီၣ်ဝဲတၢ်ပျိၢ်ဒုး ပဒ့ ဝဲတဂၤလီၤ ထံၣ်န့ၣ်ဒုး ဒ်လဲၣ်ပှၤမုၢ်သီထိကလိဝဲလဲၤတုၤ မံတုၤနုၤလီၤ ထံၣ်န့ၣ် ဟးခွီဝဲဒၣ်ဒီးအတၢ်ကပီၤဒုးလီၢ်ကျဲန့ၣ် ခွီ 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 ပှၤ တထံၣ်န့ၣ်ဒုး တုၤဝဲလၢ အဝဲဒၣ်အတၢ်လီၢ်တၢ်ကျဲန့ၣ် တသီဝံၤတသီ တလါဝံၤတလါန့ၣ် ပှၤခွီခွီဒီးတၢ်ကပီၤဒုး အခီၣ်တထံၣ်လၢၤဘၣ် တထံၣ်မးတပျၢ်ထီၣ်လၢၤဘၣ်. မ့ၢ်ထံၣ်ထံၣ်အခီၣ်လီၢ်ဒီးလၢလီၤမၢ်ဖးယံာ် ပှၤ မ့ၢ်တထံၣ်န့ၣ်ဒုး မၤဒ်လဲၣ်နၤဒ် ပှၤ တထံၣ်န့ၣ်ဒုး အိၣ်တၢ်ကပီၤတဖျၢၣ်ဒုးသ့ၣ်အီၤ တထံၣ်ဘၣ် လဲၤတုၤဝဲလၢတၢ်က့ၤနုာ်လ့ပူၤန့ၣ် လဲၤတုၤဝဲလၢက့ၤနုာ်လ့ပူၤန့ၣ် တထံၣ်လၢခီၣ်လီၢ်ခီၣ်ကဲလၢၤဘၣ် နထံၣ်န့ၣ် ပှၤ တၢ်ကပီၤဒုးတမၤဟူးမၤဝါလၢအသးလၢၤဘၣ် အိၣ်ဝဲလၢလ့ပူၤန့ၣ် ထံၣ်န့ၣ်ဒုး ပှၤကိးအီၣ်ဆၣ် ပှၤတထံၣ်န့ၣ်ဒုး ကိးအီၣ်ဆၣ်တကဲလၢၤဘၣ် နထံၣ်န့ၣ်ဒုး ပှၤတၢ်တဂီၤန့ၣ်ဒုး ဟူးထီၣ်ပလဲၤလဲၤထီၣ်ဝဲအကိာ်လၢ ကစၢၢ်ဝါန့ၣ်တပၤန့ၣ် အဝဲမဲာ်ဝီအါပှၤလၢန့ၣ်နၤ ပာ်ဝဲတုၤလီၤကျိ အဝဲခးဘူၣ်ကချုးဂီၢ်နၤ ပှၤမ့ၢ်တၢ်ပစံၣ်ဝဲသမျး မျးမျးမျးဘျီဒုး လီၤမၢ်ဒုး ပှၤထံၣ်ဒုး နတရၣ်တုၤထီၣ်ဒီး အခီၣ်လီၢ်လံ ထံၣ်န့ၣ် သရၣ်ထံၣ်ထီၣ်ဒီးဝဲစုလီၢ်ခီၣ်လီၢ်ဘျီဒုး သရၣ်ပျးဒီးလံ, တထံၣ်န့ၣ်ပျး, ပျး, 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 ပျး တၢ်က့ၤစံၣ်တုၤဝဲလၢဖုပှၢ်ကံအိၣ်န့ၣ်ဒီး ဒ်တိသးဒီးလံ, အိၣ်ဝဲကွၢ်ဖုပှၢ်ကံဂၤ မဲာ်ဝါတကပၤ, န့ၣ်အဝဲခးဝါလီၤဒီး ပှၤ, တိဒီးလံနီၤ လံဒီးဒၣ်အံၤဒုး ပှၤထံၣ်ဒုးပျဲလၢနၤတဘၣ် မ့ၢ်တပျဲလၢယၤဘၣ်ဒုး တလိၣ်က့ဘၣ် ဖုဧၢ, ယလူၤတၢ်ဒုး နဘၣ်မၤဖျဲးယမဲာ်ညါဘၣ် ဒ်သိးလၢမုဆိကီၢ်ဝါတဲအီၤ, နဖျဲးတၢ်ဘၣ်ဒုးတသ့ဘၣ်ဒီးန့ၣ် ပှၤတဲညဲ တဲညဲအသးဒီးဖုသးပှၢ်ခံဂၤန့ၣ်ဒုးသ့ၣ်ညါဝဲနၤဒုး ပှၤ ထံၣ်ဒုးဖုသးပှၢ်ကျိထီၣ်မဲာ်ဒီး မ့ၢ်နကမၢသံသိဃါဒၣ် ပှၤတယါလိာ်သး အဝဲကွဲဒီးကျိန့ၣ် ပှၤ တထံၣ်န့ၣ်ဒၣ်ဝဲန့ၣ်ဘျါအ့ၣ်ဂ့ၤဒီး ဖုသးပှၢ်ဆိကမိၣ်ဒ်သိးအလီၢ်လၢညါန့ၣ်, ပှၤ တထံၣ်န့ၣ် တၢ်ကဲဝဲဖုသးပှၢ်ယီၢ်ကပျီန့ၣ် အကျါကျါလၢ ကိးပသူဝဲအၢ ဒီးပရံးကွံာ်ဝဲဖဲန့ၣ်တၢ်အၢဒီးန့ၣ် ပကလဲၤကွၢ်ဝဲထံထံကကကကအံၤ ပၢၢ်ပၢၢ်ပၢၢ်ဝဲန့ၣ်မးန့ၣ် ဖုသးပှၢ်ပစံၣ်ဒီးရှဲမ့ၢ်အသွံၣ်လီၤကျိၤလီၤတထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲပျးဖုသးပှၢ်ကျိၤလီၤန့ၣ် ပှၤဝဲအံၤအတၢ်မၤန့ၣ် အတၢ်မၤတၢ်တဘၣ်ဘၣ်ဝဲဒၣ်န့ၣ် ဝဲပျးဖုသးပှၢ်သွံၣ်ကျိၤန့ၣ် ပျး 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 ပှၤကနၣ်သီၣ်လၢတၢ်လူၤခိၣ်န့ၣ် သီၣ်ဝဲထီထါ ထီထါ အဝဲကၠီထံသးနၤန့ၣ် ထီထါ ထီထါချံအ့ၣ်လိာ်သး ချံကၢထိလိာ်သးလၢတၢ်လူၤခိၣ် သီၣ်ဝဲထီထါ ဝဲကနၣ်တမတၤဒုးလဲၣ် တၢ်သွံၣ်လိက့ၤဒီး တၢ်သီၣ်ဂၤသီၣ်လိၤလၢလ့ခိၣ် ချံပှၢ်သံဖဲအ့ၣ်လိာ်သးန့ၣ် ပှၤယဲဆၢတကျၢၤဘၣ်ဒုး ကျိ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  ပၢတၢ် လ့လီၤကလၢာ်ဖးဒိၣ်ဘၣ်ဘၣ်လီၤကရဲပျူၤပှၢ် ချံတဘ့ၣ်ဝဲကွၢ်လီၤတၢ်ပလီၤညီဖဲအမဲာ်ညါန့ၣ် ဘၣ်ဒီးလၢ လၢဘျီတဘှံးပြးပှၢ်ချံဘ့ၣ်ဟူးထီၣ်ဆိထီၣ်သးပၢ်လၢ်လၢ်လၢ် ပှၤတၢ်ချံတၢ်ဃဲထီၣ်မးယၤယမ့ၢ် ပှၤဒ်န့ၣ် ဝဲဘ့ၣ်ကၢလီၤဒီးသးဒီးရၤပၢ်ဧၢနၤဒ်အီၤန့ၣ် တုၤလီၤလံ ဝဲဘ့ၣ်ဒီး ယၤ ဒိခွါတၢ်တဲအီၤ ဝဲဘ့ၣ်ယၤ အိၣ်ဝဲဝဲကွၢ်လီၤဒီးချံဒီးတဲပှၤညီဘၣ်ဒီးယၤ တဲတၢ်လၢပှၤကူပှၤညီကလဲၣ် ချံထံဝဲ ကွၢ်ဒီးတၢ်ထံၣ်မဲာ်ဝီဘၣ်လၢ ဝဲလဲၤကွၢ်ကၠိ ဝဲ ဒိခွါနလဲၤဝဲလဲၣ် တလဲၤနီတကၠိဝဲလဲၣ် ယဟဲလူၤတၢ်ကၠီလံ နဟဲလူၤမတၤလဲၣ်နၤတ့ၢ်န့ၣ်ဒီး တၢ်တအ့ၣ်လီၤတကျးလီၤလၢၤဘၣ်ခံဘ့ၣ်န့ၣ် ကိၣ်တိအ့ၣ်လီၤ ကျါလီၤ နကလဲၤဝဲလၢအါ ယဟဲလူၤတၢ်ခီၣ်ကပီၤဂၤအံၤ, တဲဝဲဒၣ်တၢ်န့ၣ်ဒုး တၢ်ကပီၤတဒုဒုး ပှၤ တၢ်န့ၣ် တၢ်ပိာ်မုၣ်ဂၤန့ၣ် ကွၢ်လၢနီၢ်ဆံးဆံးလီၤ မိၢ်ပၢ်ဟ့ၣ်လီၤ, တၢ်န့ၣ်ပရၤမၠါဖးဒိၣ်ဒီဖျၢၣ်ညါကဲနမၤ, ပှၤမ့ၢ်န့ၢ်တဂၤဒုး ပှၤအီၣ်သ့မးချံးဒီး, ပဝဲဒၣ်ပထံကိးမုၣ်ဂီၤ ပထံကိးမုၣ်ဂၤ ပလဲၤတုၤမးလၢတၢ်လီၢ်တၢ်ကျဲဖုလဲၣ်, အတၢ်လီၢ်တၢ်ကျဲန့ၣ်အိၣ်လၢ တဲဝဲဒၣ် ကစၢၢ်ဖးဒိၣ်တဖျၢၣ်န့ၣ်အပူၤန့ၣ် နလဲၤန့ၣ်တၢ်ပျီဘှးဝး မဲာ်ဖိကၢ်လဲၣ်လဲၣ်လီၤ ကစၢၢ်တဖျၢၣ်န့ၣ်, ပှၤတထံၣ်န့ၣ်ဒုး ပလဲၤညီထံၣ်ဧါ တဲဝဲဒၣ်ချံး, အလဲၤလဲၤဧါဒီး, ပှၤချံး, ဒီးတၢ်ပှၤချံးဒုးတၢ်တသ့ၣ်ညါတၢ်ဒီး ပျးထီၣ်ဝဲဒၣ်မူဆိကီဝဲ, ခံန့ၣ်ဒုးလဲၤဝဲန့ၣ်ထံၣ်န့ၣ် လဲၤ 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 လဲၤဘျီတုၤဝဲလၢ အဝဲဒၣ် သ့ၣ်အိၣ်ခံထူၣ်နၤ ပှၤဒီးမ့ၢ်တိၢ်ပံၤအီၤဒီးလၢာ်တၢ်လၢာ်, ပှၤတထံၣ်ဒီးချံးတဲဒီးနမၤတၢ်ဒုး ဒီးမိၣ်သးအီၣ်ဆၣ်ဒိၣ်လံ နမၤတၢ်ယါဒုး အါသ့ၣ်ညါလံ, ပှၤမ့ၢ်သ့ၣ်သၣ်ခံထူၣ်လဲၤတုၤဝဲဒီးမုၢ်ခံ ဒီးပနၢမူခဲခီ, ပှၤချံးတဲဒုး ယဲဒုးလီၤဘဲလံ နထံၣ်ဒုး မ့ၢ်လီၤဘဲဒုး သ့ၣ်ညါဘၣ်ထံၣ်န့ၣ်ဒုး, ချံးတဲအီၤ နမ့ၢ်လီၤဘဲဒုး ဘၣ်အီၣ်သ့ၣ်ခိၣ်သၣ်လီၤဘၣ်ဒီး ပှၤသၢဂၤချံး, သၢဂၤန့ၣ် ဟးက့ၤထၢပာ်လီၤဘၣ်ဒီး ကအိၣ်တဖၢယနၤ, ပှၤအီၣ်ဝဲသ့ၣ်တခိၣ်သၣ်န့ၣ် တၢ်ဝံၣ်ဘံနၢမူဆၢနၢဃ့ၢ်မးလီၤ, တထံၣ်န့ၣ်ဒုး ပှၤ အီၣ်ဝံၤဘျီဒုး မ့ၢ်အမူၤ မ့ၢ်နၤမံယၤမံ, ဝဲသၢဂၤန့ၣ်, အံၤဘျီဒီးပှၤ ဂဲၤထၢၣ်ဆိလၢချံး ချံးဂဲၤထၢၣ်, ဒီးကွၢ်လီၤလိၤဒီးကၢ်လီၤဒီး တမ့ၢ်လၢ ချံးလၢကဲထီၣ်လၢပှၤကညီ, ဒီးတထံၣ်ဃီဒီးပှၤဒီးမူဆိ တကွၢ်ဃီဒီးမ့ၢ်ဒီးချံး နကဲအီၤလၢပှၤကညီဟီ ကလဲၣ်သ့ၣ်ခိၣ်သၣ်ကွၢ်သ့ၣ်ထူၣ်အီၤတထံၣ်လၢ လဲၤကမၤလံလၢ ပှၤတထံၣ်န့ၣ်သၢဂၤန့ၣ်ဒုး ပှၤမ့ၢ်ချံးခံဘ့ၣ်ဒုး ဒိၣ်ပိာ်ခွါဖးဒိၣ်ဖးထီနၤ, ပှၤဆဲးယီၢ်လီၤတဲာ်ဆူနၤခံဂၤဒီးချံးကဲပှၤကညီခံ လဲၤလီၤထံၣ်န့ၣ်ဒုး ပျးအီၤလဲၤ လဲၤ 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 လဲၤတုၤဝဲလၢ တၢ်ပျီကတီၢ်န့ၣ် ပတုၤဝဲလၢတၢ်ပျီကတီၢ်န့ၣ်ဒုး, တုၤလၢတၢ်ပျီကတီၢ်လံ, တထံၣ်န့ၣ် ပကွၢ်ကၠိဒၣ် အုၣ်တဝဲလၢန့ၣ် လၢကစၢၢ်လါလါဖျၢၣ်န့ၣ်ဒုး, ဘၣ်လဲၤထီၣ်လၢအခိၣ်န့ၣ်လီၤ မကွၢ်လီၤဒုး ပှၤမ့ၢ်တထံၣ်န့ၣ်ဒုး လဲၤကဲမ့ၢ်ပှၤခီလီၤတၢ်ခီ အိၣ်ဝဲအမျိုးဒီးအမျိုးန့ၣ် ကွၢ်မ့ၢ်ဘီၣ်သိၣ်တၢ်သူကယူၤပှၤတ လဲၤလီၤလဲၤတုၤဝဲလၢန့ၣ် လဲၤတုၤအီၤဒီးပဆှၣ်ဝီၤရံ ဝဲကစၢၢ်န့ၣ်အပူၤဒိၣ်မး, ဒီးထံၣ်အပူၤဒုးထံၣ် ဝါဒီးဝါသ့, ချံးတဲဝဲဒၣ်နသုဝၢ်လီၤတဘူၣ်ယၤ ခွါချံး, အါအါ, ကလဲၤဝၢ်လီၤဒီးဒ်လဲၣ်, တၢ်ကကတ့ၢ်ထီတကးသိးချံးလၢညါအံၤ နကိးကသါက့ၤဒၣ်ကန့ၢ်လၢ်ဝဲ, နလီၤလၢအခါကဲအီၤဒီးလၢပှၤကညီဒီးမၤဒ်လီၤ ထံၣ်န့ၣ်ဒုး တကူၣ်သ့ၣ်န့ၣ် သုဝဲလဲၤယီၢ်ထီၣ်ဝဲတၢ်မဲာ်ပျိတဘိန့ၣ် ပှၤ ပဟးဝဲဒၣ်န့ၣ်, နထံၣ်န့ၣ်ဒုး ဟးဝဲဘျီဒုး ပှၤလၢဘၣ် ထံၣ်ဝဲဒၣ်လၢတၢ်ကိးကိးန့ၣ်ဒုး သ့ၣ်ညါဘၣ် လၢတၢ်ယဲၢ်ထူကံၣ်ဒီးတၢ်ကိးန့ၣ်ဘၣ်ဒီး ကွၢ်လီၤတထံၣ်ဃီန့ၣ် ပှၤ အံၤ အံၤ ချံးတဲလၢအံၤနၤဧၢ, တထံၣ်န့ၣ်ဒုး ကွၢ်လီၤဝဲတထံၣ်န့ၣ်ဒုး ပှၤမ့ၢ်ကူဘၣ်မ့ၢ်ဝ့ၢ်ဧါ သ့ၣ်ညါဘၣ် ဒီဒူၣ်ဒီထၢမးလီၤ ပှၤမၤဘၣ်လဲၤလီၤလဲၤသ့ လၢလ့ပူၤတကူဝ့ၢ်ပူၤလဲၤလဲၤ လဲၤသ့ဘၣ် ကွၢ်လီၤကန့ၣ် မၤဘၣ်နီတလိၣ်ဘၣ် တၢ်ပံာ်ကျဲဒီး ကွၢ်လီၤဒီး တလဲၤတသ့က့ၤသ့အီၤလီၤဒုး ပှၤတဲဝဲဒၣ်ဘျံးခိၣ်ဘၣ်က့ၤလီၤ, အံၤဘျီဟးက့ၤဝဲန့ၣ် ထံၣ်န့ၣ်ဒုး ဘျံးခိၣ်ဟးက့ၤဘျီဒုး ပှၤတထံၣ်ဒီးဟးက့ၤတုၤဘျီဒုး ဟးထီၣ်ပူၤလီၤ ဟးက့ၤထီၣ်တုၤလၢပှၢ်မုၢ်သီထိအီၤဒီး ပှၤချံးတဲအီၤဒုး ယဲဒုးယလဲၤအိၣ် ဒီးပှၤကူပှၤကညီဘၣ်လၢၤဝဲလဲၣ်အံၤ, က့ၤက့ၤလၢလီၢ်က့ၤက့ၤတဘၣ်လၢၤ ကဲအီၣ်ပှၤကညီယါဒုး ဘၣ်က့ၤပျးခံလီၤဒီးပျးပျး, ဟးက့ၤလီၤတုၤဝဲတၢ်ဒ့က့ပူၤဒီး ပထံၣ်တိၢ်နီၣ်ဝဲတၢ်ဟိတၢ်ဃီပၢ်, ဖုပှၢ်ကံတဲမၤဒီးလံပှၤန့ၣ် မၤယၤဘၣ်ဒိနးမးန့ၣ်, ဖုပှၢ်ကံအိၣ်ဆူၣ်ထီၣ်ဂ့ၤမံၤ မ့ၢ်ဆူၣ်မ့ၢ်ချ့ဒုး နဒွးကဘၣ်အီၤန့ၣ်ဒုး, ပှၤ တထံၣ်န့ၣ်ဒုး ဖးပျဲၢ်လၤဝဲဒၣ်တၢ်ဃီၤခံဒု ခးဝဲဒၣ်တၢ်ဃီၤခံဒုဘျီဒုး ပှၤ ပဝံဝဲဒၣ်သၢဂၤန့ၣ်ဒုး ချံးကဲအီၤညီဒုး ပှၤဒ်န့ၣ် မၤမ့ၢ်ဃ့မၤဃးထီၣ်ဝဲမူးမူးနီၢ်နီၢ်ယဲနၤလဲၣ်, ပှၤဘျံးခိၣ်ဟး ဟးက့ၤလီၤဒ်န့ၣ်ဒုး ဟးက့ၤဝဲတဂၤတၢ်ဝံၣ်ဝဲလၢမုာ်မုာ်န့ၣ်ဒ်န့ၣ်ဒုး ဟးက့ၤဝဲတုၤလံ, တထံၣ်န့ၣ်ဒုး အီဒီးအဖုဒီးအဖံတဲအီၤဒီး တၢ်လံၤဖိဒီး နဟးက့ၤမၤဒီး နတကိးန့ၣ်နၤ တဲဝဲဒၣ် နဟးက့ၤမၤဒီးနတကိးဒုး မ့ၢ်မၤဒ်လဲၣ်အါ တဲဝဲဒၣ် ပှၤခံဂၤခိၣ်တိချံးလီၤ, ယတၢ်ကဲအီၤက့ၤလၢပှၤကညီဖီဘၣ်သ့ၣ်ခိၣ်န့ၣ်သးန့ၣ် အါ ဂ့ၤလံ အဖုတဲအီၤ မ့ၢ်ဘၣ်ဒုး ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်, ပှၤ တထံၣ်န့ၣ်ဒုး ဖးပျဲၢ်အိၣ် ယံာ်တီၢ်တီဒ်သိးလၢဖုပှၢ်ကံ ဒ်သိးလၢဖုပှၢ်ကံတဂၤန့ၣ် တဲဝဲအါ တမ့ၢ်ဘၣ် နဟဲဒီးလံ နဒ်န့ၣ် တဲဝဲဒၣ်နကိးအီၤဒီးအါထီၣ်လံ, ဘၣ်လဲၤဆါဒီးနတၢ်တဖျၢၣ်ဒီးဘၣ်သု တဲဝဲဒၣ် အါအီၣ်ဒၣ်လီၤစိၤထီၣ်လံ အါဒီး လဲၤလဲၤယၤသံ လဲၤက့ၤနၤတဂၤန့ၣ် လဲၤ ဖါတံၢ်လဲၤ တထံၣ်န့ၣ် ဖါတံၢ်လဲၤစိာ်ဒီးတဖျၢၣ်ဒီးအပှ့ၤဂ့ၤဒိၣ်ထီၣ်မ့ၢ်န့ၣ်တက့ၢ် ပှၤတထံၣ်န့ၣ်ဒုး ပှၤကဟ့ၣ်အစ့အီၤ ပှၤဟ့ၣ်တန့ၢ်လၢၤ, ဘၣ်လဲၤဒီးဘၣ်လဲၤအိၣ်တပျဲၢ်တဘီၣ်ဖဲန့ၣ်ဒီး ပှၤသ့ၣ်ညါလဲၣ်, တထံၣ်ဒုးမ့ၢ်ဘၣ်လဲၤအိၣ်ဒီးပျဲၢ်ဒီးဘီၣ်ဒုး ပှၤမၤဒ်လဲၣ်ဒ်န့ၣ်ဒုး ထံၣ်န့ၣ်ဒုး အဝဲဟးက့ၤဝဲအိၣ် ဟးက့ၤတုၤဘျီ ကၢ်လီၤ ဖိဒိၣ် ကၢ်လီၤထံၣ်နဲၣ်ကၠီၤဒၣ်, အါ ထံၣ်န့ၣ်ဒုး ဘၣ်လဲၤအိၣ်လၢန့ၣ်လီၤ တဲဝဲဒၣ်ဘၣ်လီၤ, ဒီးတၢ်ပှၤပဟ့ၣ်လီၤဝဲနၤ ပတဟ့ၣ်လီၤကျိၣ်ဟ့ၣ်လီၤစ့ဒီးတၢ်လုၢ်အပှ့ၤဒိၣ်လီၤ, ပှၤပဟ့ၣ်လီၤဝဲနၤလၢဟံၣ်လၢဃီလၢပျဲၢ်လၢဘီၣ်လၢတၢ်န့ၣ် အီၤဒီး တသ့ၣ်ညါဘၣ်, ပှၤလၢနၤလီၤ နမ့ၢ်လဲၤဒီး ယလဲၤယလီၤ တဲဒၣ် ယၤန့ၣ်ဘျီဒီးပပိာ်ထီၣ်လၢခံ တဒူၣ်မိၢ်ဖိဒီးကၠီဒုး တဖုဒီးဖံလွဲ ပှၤတဲလဲၤတုၤဘျီတုၤလၢကၠီပၤ ဟဲလံဧါ ပှၤတဲလၢကၠါ လၢကၠါဟဲလံ တုၤဒုး ဟဲတုၤဘျီဒုး နၤလဲၣ်အံၤ အါ ဟဲတုၤဘျီဒုးသ့ၣ်ညါဘၣ်, အန့ၣ်နဒၢးလၢန့ၣ် ပှၤနဲထီၣ်ဝဲလၢဘျီဒီးဘၣ်လဲၤထီၣ်ဝဲန့ၣ်တံၤတဂၤ ဒၢးဖဲန့ၣ် ဝဲဘၣ်အိၣ်ဆူၣ်ဘၣ်ပၢဆှၢဒၣ်အါ တၢ်မၤဝဲဒုး ကျိာ်ပျုၤလၢပျၢၤလံ တဲဝဲဒၣ်တၢ်အံၤဒုး ဟးဃ့တသ့ဟးတသ့ဒီးတံၤတဂၤအါ ဟးတသ့ဃ့တသ့အဒုး မၤမၤတဘၣ်ဘၣ်, အဝဲဒၣ် လီၤဘၣ်တဲအတံၤတဲအီၤ လီၤဘၣ်ကါအံၤဒီး ပဘၣ်မၤကါအံၤလီၤ ဒ်န့ၣ်ဧၢ, မ့ၢ်ကါန့ၣ်ဒီးကါန့ၣ်, တထံၣ်န့ၣ်ဒုး ဝဲအိၣ်ပၢဆှၢန့ၣ်, ဒ်ပၢဆှၢတၢ်ဘျီဒုး ဒီးချံ ခံဘ့ၣ်ဘျီဘၣ်ကဲန့ၢ်က့ၤဝဲဒၣ်အပျဲၢ်ခီယီၤတံၤလီၤ, တထံၣ်န့ၣ် ပှၤအိၣ်ဝဲလၢ မုၢ်ဆါခီန့ၣ် ပအိၣ်ဝဲတဲလၢမုၢ်ဆါခီန့ၣ်ဒုး, တထံၣ်န့ၣ်ဒုး ပှၤဒ်သိးလၢအဝဲမံန့ၣ်, အဝဲမံမီၢ်ဘၣ်ဝဲဒၣ်တၢ်ကပီၤတဒုန့ၣ်န့ၣ် ပှၤ တၢ်ကပီၤဒုးမ့ၢ်တၢ်ဂ့ၤတၢ်ဝါအိၣ်ဒီး အကစၢ်န့ၣ် ဟဲဖုလဲၤဝဲဃဲ ဃဲန့ၣ်ထံၣ်န့ၣ်ဒီး ပှၤဖုလဲၤဝဲဒၣ် ဝဲမံမီၢ်လၢတၢ်မံမီၢ်ပူၤလီၤန့ၣ် တၢ်ဖုလဲၤဃဲပှၤ နသရၣ်ဖုသ့နီၣ်တထံၣ်န့ၣ်ဒုး ဖုသ့နီၣ်လံ, တထံၣ်န့ၣ်ဒုး ဝဲဖုသ့နီၣ်ဒုး ဝဲကၠီၣ်ထံ ဝဲကၠီၣ်ထံလိာ်သးဘျီဒုး အါ တဲဝဲဒၣ် ချံဧၢ ပဘၣ်လဲၤလီၤ တဲဝဲဒၣ်အံၤဒုး, မ့ၢ်ဘၣ်လဲၤဒီးလဲၤလီၤ ထံၣ်ဒုး ပှၤ မ့ၢ်တထံၣ်ဒုးမ့ၢ်တိၢ်ပံၤတဂၤနွံဘ့ၣ်, ပှၤထံၣ်န့ၣ်ဒုးလိလီၤဝဲ ပအံၤပကၠီမၢအပျဲၢ်အံၤဘီၣ်ယီၢ်နၤထံၣ်န့ၣ်ဒုး ပှၤယီၢ်န့ၢ်အီၤဝဲဝံၤလီၤဒုး ကဲထီၣ်ဝဲတဂၤတပုၢ်လၢလၢပုၢ်န့ၣ် နွံဘ့ၣ်န့ၣ် နထံၣ်န့ၣ် ဟ့ၣ်လီၤဝဲဒၣ်ချံးလီၤလ့တခိၣ်, ဟ့ၣ်လီၤဒီးချံတခိၣ်, လီၤဒုးလဲၤလီၤထံၣ်န့ၣ်ဒုး သၢဂၤန့ၣ်ဒုး ပျးထီၣ်လီၢ်ခံလဲၤ ထံၣ်န့ၣ်ဒုး ပျးထီၣ်လီၢ်ခံလဲၤ, လဲၤလဲၤလဲၤတုၤလၢပှၢ်ပူၤန့ၣ် အ့ ဖိသ့ၣ်လံၤသ့ၣ်ဧၢ ဟဲဒီးလံနၤ, တထံၣ်န့ၣ်ဒုးဟဲဘျီဒုး ပှၤ ဒ်သိးလၢအဘျါအ့ၣ်န့ၣ် အတကိးအိၣ်ယဲနၤတဲပျးတၢ်န့ၣ်, အဝဲဘျါအံၤန့ၣ် ပှၢ်နၢဘၣ်ဖုသးပှၢ်ဒ်အီၤဒီး ပှၢ်ဖုသးပှၢ်တဲ ဖိသ့ၣ်လံၤသ့ၣ်ဧၢ, ကွၢ်မၤကွၢ်မၤယ့ၣ် ပှၢ်အညါသူန့ၣ်ဃဲတၢ်မး ဖိသ့ၣ်လံၤသ့ၣ်, အ့ မ့ၢ်ဒ်န့ၣ်ကဒီး အညါသူဃဲဧၢ, အညါသူဒုးဃဲတၢ်မး တထံၣ်န့ၣ် ပှၢ်ဟဲလီၤတုၤဝဲဖဲပှၢ် တၢ်ဘ့ၣ်န့ၣ်အပူၤဒုး ပှၢ်တဲလိာ်သးသၢဂၤဒုး ကဲအံၤဒုး မုၢ်ဟါဒီးပကဘၣ်မၤလီၤပလီၢ် ကမၤလီၤပကျဲဖဲလီၤ. ပှၢ်သုဝဲသၢဂၤန့ၣ်ဒုးသ့ၣ်ညါဘၣ်, မၤလီၤဝဲအလီၢ်အကျဲန့ၣ်လီၤ. ထံၣ်န့ၣ်ဒုး မၤလီၤဝဲအလီၢ်အကျဲခဲလၢာ်ခဲကၠီန့ၣ်ဘျီဒုး ပှၢ်မၤက့ၤလီၤမုၢ်ပှၢ်ကၠါကါအီၤမုၢ်တိၢ်ပံၤ ကဘီကဘီလီၤ. ထံၣ်န့ၣ်ဒုး ကးအီၤဝဲဝံၤလံ, တထံၣ်န့ၣ်ဒုး ကးအီၤဝဲဝံၤဘျီဒုး ဟုသ့ၣ်ဝဲဒၣ်မံၤ, အီၤဝံၤဘျီဒုး မံၤ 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 မုၢ်ဆ့ၣ်ထီၣ်ဂီၤ နီၢ်ကုၤဂဲၤထၢၣ်ဒီးလံ, မုၢ်ဆ့ၣ်ထီၣ်ဂဲၤထၢၣ်ဘျီဒုး ပှၢ်ကးလီၤမံၤတိၢ်ပံၤဟးကွၢ်တၢ်ဝါ ဝါဝါနၤတထံၣ်န့ၣ် ဝဲကွၢ်ဝဲဒၣ်ဝါ ဝါဝါလီၤဒုး ပှၢ်တချံးတဲအီၤဒီး တၢ်တဂီၤညါခဲအံၤ ကဘၣ်လဲၤဘၣ်ဖုလဲၣ်ပာ်လဲၣ် အတဲဝဲဒၣ်ကဘၣ်လဲၤပိာ်လီၤ. ပှၢ် မုၢ်ဝါထီၣ်ပံၤ တကျါဘျီဒုး အီၣ်မံၤတိၢ်ပံၤဝံၤ အီၣ်ထီၣ်မီၤဖိခီထီၣ်အီၣ်လီၤတထံၣ်န့ၣ်ဒုး ပပျၢ်ပိာ်ဖူထီၣ်ဝဲတၢ်လူၢ်န့ၣ်ဒုး ပျၢ် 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 ပှၤကစၢၢ်တဖၣ်န့ၣ်ဒုး ဘၣ်ထီၣ်လၢန့ၣ် ထီၣ် ထီၣ် ထီၣ်တုၤဝဲလၢ တၢ်ဒိးခိၣ်န့ၣ် ကလံၤဖိဟဲဝဲကသုၣ်, ကသုၣ်န့ၣ် ကွၢ်ကီလီၤဒိးဝဲတၢ်လၢန့ၣ်တလိၣ်, ကွၢ်လၢန့ၣ်လိၣ် အါချံ တဲအီၤတနံၤညါခဲဒုး ပကဘၣ်လီၤလၢပာ်ဟီနၤ ကတိၤရီနၤထံၣ်န့ၣ်, အါဒီးဝဲတဲဒီးတၢ်တၢ်ကီၢ်ဘှ့ခိၣ်န့ၣ်လီၤ အကတိၤန့ၣ် ပှၢ်တထံၣ်န့ၣ်ဒုး လီၤလီၤနၤထံၣ်န့ၣ်ဒုး သၢဂၤန့ၣ်ဒုး လီၤ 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 တုၤလီၤတၢ်လီၤပၢၤပူၤဒုး ပှၤထံၣ်ထီၣ် တၢ်ကပီၤဒုးန့ၣ် အခီၣ်လီၢ်လံ, ပှၤပိာ်မုၣ်ပျၢ်ခံတဂၤကဲးကဲး, ပှၤ အကစၢ်လီၤချံတဲတၢ်ဒုး, အါ သ့ၣ်ညါဘၣ် အကစူၤကစၢ်တယာ်ဘၣ် ဝဲပျၢ်လီၤထံၣ်န့ၣ် ဝဲပျၢ် ပျၢ် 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 ပျၢ်လၢန့ၣ်ဒုး ပှၢ်တထံၣ်ဒုး ပှၢ် ဝါလံနၤ ပှၢ်တဲဝဲဒၣ်ချံလၢန့ၣ်ဒ်လၢန့ၣ်, တထံၣ်ဃီန့ၣ်ဒုး ပှၢ်တၢ်ပိာ်မုၣ်သ့ၣ်ညါဒီးထံၣ်ဃီန့ၣ် ဝဲဝ့ၢ်ဖုအတၢ်ကပီၤဒုး အဖုဒီးဝဲစုလီၤန့ၣ် တၢ်အံၤကျါအံၤကျါအီၤန့ၣ် ကၢ်ညီသ့ၣ်ဖးဒိၣ်တူၢ်ကိၢ်ပရူၤ ဝဲဟံးတ့ၢ်န့ၣ် နၤလူၤကွၢ်ဒီးမၤဒ်လဲၣ်နၤ တၢ်ထံၣ်တၢ်မုၢ်ရၤဒုး ပှၢ်တ့ၢ်န့ၣ်ဒုး တၢ်စံၣ်တပူၤလၢၤဘၣ် နၤလူၤ ယၤလူၤသၢဂၤဒီးသၢနၢ်လူၤလီၤ တၢ်မုၢ်ဂၤဒုး ပှၢ်က့ၤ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  ဘူးထီၣ်ဘျီဝဲဖျီၣ်တံၢ်ဝဲဒၣ်ဒီး အဆ့မိၢ်သူန့ၣ် တၢ်မုၢ်ဂၤပကဲထီၣ်ဝဲလၢၢ်ဖးဒိၣ်လၢၢ်ဝဲဒၣ်လိၣ်နီၣ်န့ၣ် ပှၢ် သုဝဲတရံးဝဲလၢၢ်ဖးဒိၣ်န့ၣ် နကဲထီၣ်ဝဲဒီးလၢတၢ်ဖိးဃုထီၣ်တၢ်ယၤသူကဲထီၣ်ဝဲလၢၢ်န့ၣ် ပှၢ် ဃုနၤ ဖဲအံၤ လီၤမၢ်ဖဲအံၤလီၤနၤတ့ၢ်ဒုး ပှၢ်တထံၣ်န့ၣ်ဒုး မၤဒ်လဲၣ် နတသ့ၣ်ညါသ့ၣ်ကီးဘၣ်ဃုတဘၣ်ဘၣ်တၢ် အလီၤမၢ်ဖဲတၢ်တလိၣ်အံၤဒီး ပှၢ်အံၤဒီးလၢာ်ဒီးတ့ၢ်န့ၣ် ပှၢ်အံၤဘျီဒီးဖီၣ်ပျးဒီးတၢ်လၢာ် အိၣ်အံၤ တထံၣ်ဒုးဒၣ်လဲာ်နၤ ပှၢ်တရံး တရံး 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 ချံတဲ ဘိဖဲအံၤ တရံး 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 အါ နတထံၣ်ဘၣ်နၤ ဝးလၢာ်ဖျၢၣ်တထံၣ်ဘၣ် ယံာ်ဘျီတက့ၤဆှၣ်ကဒါဆှၣ်တဂၢၢ် ယံာ်ဘျီန့ၣ် ခ့တဂၢၢ်လိာ်သးတရံး တရံး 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 ဒီးတထံၣ်ဘၣ်နၤ တိလိာ်ဒီးသးဒီး အၢ မတၤဒုးအမျိုးလဲၣ်ဒၣ်တ့ၢ်န့ၣ် ပှၢ် အဝဲသးတဂ့ၤလီၤန့ၣ် တထံၣ်လၢၤဘၣ် ထံၣ်န့ၣ်ဒုး ပှၢ် ထံၣ်လၢၤဘၣ်ဘျီဒုး ဒရၣ်ဘျံးထီၣ်ခိၣ်ဘျီဒုး ဟးက့ၤထီၣ်လၢထံကျိကၢၢ်ခိၣ်ဘျီဒုး ပှၢ် မုၢ်ဘၣ်လီၤလံဘျီဒုး မုၢ်ကဟးလီၤထံၣ်န့ၣ်ဒုး ဟးက့ၤတုၤဖဲထံကျိနံၤထံဘျီဒုး တဲလိာ်သးတကူသ့ၣ်သၢဂၤဒုး ပကဘၣ်မံဖဲလီၤမုၢ်ခံဒီး ပှၢ်မုၢ်ကက့ၤလီၤထံၣ်န့ၣ်ဒုး ဝဲသုဝဲဃုဝဲလီၢ်ကျဲဝံၤလီၤဒုး ပှၢ်ကၢလီၤမ့ၤတိၢ်ပံၤ အမ့ၢ်ချီဘိၣ်သန့ ဖဲန့ၣ်ဝံၤဘျီဒုး ပှၢ်ကးလီၤဃဲ ဃဲ အီၣ်ဝဲဝံၤဘျီဒုး ပှၢ်ထံၣ်န့ၣ် တၢ်မုၢ်န့ၣ်ဟူးထီၣ်က့ၤလီၤဒီး ဟူးထီၣ်က့ၤဒီးကပီၤဒ်န့ၣ် ပှၢ်ဝဲကွၢ်နဲဝဲဒၣ်ညုာ်တဖျၢၣ်န့ၣ်က့ၤလံ, ကပီၤ, ပီၤပီၤ, ထီၣ်ထီၣ်ကစၢၢ်ခိၣ်လီၤန့ၢ်ပာ်လီၤဒုးတဒၢအါ, အကျဲအီၤခဲဂီၤဒုး, ပကဘၣ်လဲၤလူၤဖဲန့ၣ်လီၤ တဲဝဲဒၣ်. ကီၢ်ဝါန့ၣ်ဒုးမံဝဲဖဲတၢ်တူၢ်လိာ်နၤမူဆိကီၢ်ဝါန့ၣ် မံဝဲဖဲန့ၣ်ဒုး မံ, မံမံဝဲလီၤလၢ မုၢ်နၤခီဒုး ပှၢ်တၢ်ဒုးမံမီၢ် ကျိဒုးမံမီၢ်လံ, မူဆိကီၢ်ဝါန့ၣ် ပှၢ်မူဆိကီၢ်ဝါဧၢ တဲဝဲဒၣ်, နဟးခးယၤအံၤဒုး ယဟ့ၣ်လီၤမၢ်နၤဒီးမူနီၢ်နီၢ်အံၤဒုး လံာ်န့ၣ်အိၣ်ဒံးတဘ့ၣ်ဒံးလၢကျိခံပူၤန့ၣ် နမ့ၢ်ဘီၣ်လီၤန့ၣ် ထုးထီၣ်ကွၢ် လံာ်လၢအနၢၤပှၢ်နၢၤဒူနၢၤတၢ်ကမုၢ်နၢၤတၢ်ကလီခဲလၢာ်န့ၣ်ဒုး ပှၢ် နထုးထီၣ်ကွၢ်နဖးဝဲဖဲနကျိအခံပူၤန့ၣ်ဒုး အိၣ်လၢပှဲၤလီၤ. တၢ်ကူၣ်ဘၣ်ကူၣ်သ့ ကယဲၢ်မ့ၢ် အဝဲဒၣ် ခးတၢ်ဒူခးတၢ်ရဲၣ် ခးတၢ်ခဲလၢာ်ကခးဘၣ်သးဒၣ်န့ၣ်ဒုး န့ၢ်ခဲလၢာ်. ပှၢ်ဒ်န့ၣ်ဒုး ဝဲမံအသးလဲၤ တပ့ၤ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  ယံာ်ဘျီဒုး ဝဲဖုသ့ၣ်နီၣ်လီၤဒုး မုဆိကီၢ်ဝါဖုသ့ၣ်နီၣ်ဘျီဒုး ပှၢ်ကၠီၣ်ထံ, ကၠီၣ်ထံလီၤသးန့ၣ်ဒ်န့ၣ် ကၠီၣ်ထံလီၤသးဝး, ဝးဝးလီၤဒုး တထံၣ်န့ၣ်ဒုး ဝဲကနီၣ်လီၤ အိၣ်, မုၢ်ဟါဒုးကဖးလံာ်ဖးလဲၢ်ဒုးဖးတဘၣ်ဘၣ်. မုၢ်ဆ့ၣ်ထီၣ်ဂီၤ နီၢ်ကုာ်ဒီးအချံးခံဘ့ၣ် ကဲထီၣ်ပှၤကညီဘျီဒုး ဒီးတၢ်ဂီၤဖိတဒု မုၢ်ဆ့ၣ်ထီၣ်ဂီၤဘျီဒုး ချံးခံဘ့ၣ်အီၤဒုး မၢဝဲတၢ်မၤကဲလီၤ မ့ၣ်အူတၢ်ကဲထီၣ်လၢပှၤကညီလံဒီး တၢ်ဘၣ်ပျးခံလံန့ၣ် တထံၣ်န့ၣ်ဒုး ဝဲမၤကဲလီၤဝဲဒၣ်မ့ၣ်အူဖးဆါဝံၤ မၤကဲလီၤဝံၤလံ ကၢ်လီၤဒၣ်ဃဲ အဝဲဒၣ်ဒ်သိးလၢမုဆိကီၢ်ဝါန့ၣ် ဘီၣ်လီၤဝဲဒၣ်အကျိန့ၣ် ဃဲဃဲကွၢ်ဝဲဒၣ်အီၤလၢ ကျိခံထံၣ်ပူၤအိၣ်ဝဲဒီး ကျိခံပၣ်တဘ့ၣ်အပူၤဒုး အိၣ်ဝဲဒီးလံာ်တအိၣ်န့ၣ် အိၣ်ဝဲဒၣ်ဒီးလံာ်တအိၣ်န့ၣ်ဒုး မုဆိကီၢ်ဝါန့ၣ်ဒုး ဖးအဝဲဒၣ်လီၤနၤဒ်န့ၣ် ဖး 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 ဖးဝဲတကျိၤဘၣ်တကျိၤ တဂ့ၤဘၣ်တဂ့ၤ ဖးတၢ်န့ၣ်ဒုး မုဆိကီၢ်န့ၣ် ဖးဖးပှၢ် ကျိတခိၣ်ဒုး ကျိမုၢ်ကျိနီၢ်မုၢ်ဒ်ဘၣ်သးဂၤကတီ မုၢ်နီၢ်နီၢ်လီၤ တထံၣ်ဒုးဝဲဖးဝဲဝံၤတံၢ်တံၢ်ဂီၢ်ဒုး အီ တၢ်ဒွဲန့ၣ် ကီၢ်ကစၢ်န့ၣ် ကဘၣ်အိၣ်ဆိယၤန့ၣ် ကဘၣ်ခးယၤန့ၣ်ဝဲဒၣ် တၢ်ဒူတၢ်ကိးန့ၣ် ကအိၣ်ယၤန့ၣ် ကဘၣ်ခးယၤန့ၣ်နၤပှၢ် ဒ်န့ၣ်ဒုး မုဆိကီၢ်ဝါဒုး တထံၣ်ဖးလံာ်ဝံၤဘျီဒုး သ့ၣ်လီၤဝဲလၢ အကျိခံပူၤန့ၣ်လီၤဒုး အီၣ်သကိးဝဲဒၣ် မ့ၢ်တိၢ်ပ့ၤဖဲန့ၣ်ဝံၤဘျီဒုး တဲဒၣ်ကဲ မူသ့ၣ်တကိးသ့ၣ်ဧၢ တဲဒၣ်ပကက့ၤလီၤ ပက့ၤဃုခးအီၣ်က့ၤတၢ်လၢတၢ်လၢတၢ်ကပီၤတဒုဒုး ပဃုတဘၣ်လီၤမ့ၢ် အကျဲအိၣ်ဖုလဲၣ် ပကတိဒီးတဘျီဒီးယိာ် မ့ၢ်တိဒီးတဘျီဒုး ပှၢ်တထံၣ်န့ၣ်ဒုး ပကမၤန့ၢ်က့ၤလၢခံဘၣ်ဒီးပလုာ်ဒုးတတၢ်လီၤနၤ ပှၢ် က့ၤလၢမုဆိကီၢ်ဝါန့ၣ်ဒုး ဟးက့ၤ ဟးက့ၤ ဟးက့ၤဝဲလၢကျဲန့ၣ်နၤ ပှၢ်ဝဲထံၣ်ဝဲတၤဃိဝဲခးခဲလၢာ်လီၤဒ်န့ၣ်ဒုး ထံၣ်ဝဲတၤဃီခဲလၢာ် ခးဝဲလၢဝံဘၣ်ဝံ အဝဲဒၣ် န့ၣ်နၤထံၣ်န့ၣ်ဒုး ခးလၢဝံမုာ်မုာ်သၢဂၤန့ၣ်ဒုး ပှၢ်တထံၣ်ဒုး ဝံမုာ်လံ တထံၣ်န့ၣ်တၢ်က့ၤဝဲတံၢ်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 ဘျီဒုး မုၢ်ဆ့ၣ်ထီၣ်တနံၤဘျီဒုး ဟးက့ၤနၤထံၣ်န့ၣ်ဒုး သၢဂၤန့ၣ် တဂၤတဝံန့ၣ် ဟးက့ၤတုၤဝဲလၢ အခူအဝ့ၢ်န့ၣ်ဒုး မုဆိကီၢ်ဝါဝဲဒၣ် ပှၤဟ့ၣ်လီၤဒီးဝ့ၢ်တက့ၢ်ယဲဒီး ပှၤဟ့ၣ်လီၤဟဲန့ၣ်ဒုး ပှၢ် မ့ၢ်တထံၣ်န့ၣ်ဒုး အိၣ် အိၣ်လီၤနၤထံၣ်န့ၣ်ဒုး အိၣ်ဘျီဒုး အဖုတဲအီၤ ပှၢ်တၢ်လံၤကီၢ်ဝါဧၢ တဲဝဲဒၣ်အံၤဒုး နဃုအီၣ်ဃုအီတၢ်ဒုး ပအီၣ်ဘၣ်ပၠးနတလါအံၤဒုး လဲၤဒွးဒီးကွၢ်နသးဒီးလၢ အဝဲဒၣ်နဖုဖးဒိၣ်တဂၤန့ၣ်အိၣ်န့ၣ် တဲဝဲဒၣ်. မုဆိကီၢ်ဝါမုၢ်ဆ့ၣ်ထီၣ် အီၣ်မ့ၤအီထံဝံၤဘျီဒုး လဲၤလၢသရၣ်ဖးဒိၣ်အိၣ်လီၤနၤဒ် မုဆိကီၢ်ဝါလဲၤလၢ အဝဲဒၣ် ဖုဖးဒိၣ်လံ, လဲၤတုၤဘျီဒီး တၢ်လံၤကီၢ်ဝါဒီး မ့ၢ်နဲဃုယဲၢ်မတၤလဲၣ် ဒီးတမူဒီးတကိးဧါ, တဲဝဲဒၣ်ဒ်သိးလၢ ယကဟးလူၤတၢ်တဒုန့ၣ်ဒုး ယလူၤတဘၣ်လၢၤဘၣ်, မ့ၢ်အလဲၤကံၣ်ကျဲလဲၤကံၣ်ကပိာ်ဖုလဲၣ် တဲဝဲဒၣ် ယလူၤတဘၣ်လၢၤအဃိန့ၣ် ယကဒွးထံလီၤကွၢ် ယသးမုာ်မုာ်နီၢ်နီၢ်နၤ ပှၤ လဲၤထံၣ်ဒုးဝဲဖုသးပှၢ်ဆ့ၣ်နီၤဒွး ဒွး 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 ကီၢ်ဝါပၢ် ဒွးဝဲဒၣ်ဒုး လဲၤလိၤ နထံၣ်န့ၣ်ဒုး ဒွး ဒွး ဒွးဝဲဝံၤလၢာ်လံ, တဲဝဲဒၣ်ကီၢ်ဝါဧၢ တဲဝဲဒၣ်ဒုး နၤဆူမဲာ်ညါဒုး နမံၤဒိၣ်ထီၣ်လံ ပှၤကိးနၤလၢမူၤကၠိလံ ပှၤလ့လိၣ်ဘၣ်နၤန့ၣ်ဒုး နဘၣ်လဲၤ တဲဝဲဒၣ် တသ့ၣ်ညါကွၢ်လၢပှၤကလိၣ်ဘၣ်န့ၣ်ကါဒုး နလဲၤသ့ ပှၤမ့ၢ်လိၣ်ဘၣ်နၤ ပှၤတဘၣ်နီတမံၤ ထံၣ်ဆူမဲာ်ညါဒီး နဂံၢ်နဘါအီၤဒီး ဒ်သိးဒီးကအိၣ်ထီၣ်နတၢ်အီၤဒ်သိးဒီးကဂ့ၤထီၣ်အဃိန့ၣ်နၤ တထံၣ်န့ၣ်ဒုး ဒ်သိးလၢမူၤဆိကီၢ်ဝါဃီဒုး အဖုတဲအီၤကၢ်လီၤ လဲၤဒီးကၢ်န့ၣ် အဝဲဟးက့ၤဒီးဝဲအိၣ် ဝဲနထံၣ်န့ၣ် အိၣ်ဘျီဒုးပၢ် ဒ်သိးလၢတဝီအိၣ်တဖျၢၣ်နၤ ပှၤဘီၣ်သိၣ်ဝံဘီၣ်သိၣ်နါန့ၣ် ဟဲအီၣ်ပှၤကိးမုၢ်သ့ၣ်ဂီၤဟါလီၤနၤ ပှၤမၤတဘၣ်မၤတပူၤလၢၤဘၣ် ပှၤဃုဝဲဒၣ်န့ၣ် တဲဝဲဒၣ်ပှၤဘီၣ်သိၣ်ဝံဘီၣ်သိၣ်နါတဒုခံဒုဒု ပှၤမၤမ့ၢ်န့ၢ်ဒုး တကလီၤခုၣ်ဝဲန့ၣ် တအီၣ်လၢၤပှၤကူအီၣ်လၢၤပှၤကညီလၢၤဘၣ်ဒ်န့ၣ် ပှၤဒ်သိးလၢ ကီၢ်ဝါဃီဒုး မံၤအိၣ်နၤ ပှၤနၢ်ဟူလံ ထံၣ်န့ၣ်ဒီး ပှၤနၢ်ဟူလၢမူၤဆိကီၢ်ဝါ အဝဲန့ၣ်ဒုး မူၤဆိကီၢ်ဝါဒုး တဘၣ်တဲဘၣ် အဝဲန့ၣ်ဒုး မံၤဒိၣ်သၣ်ဒိၣ်ခးကျိခးဝၣ်ဒုးလၢပှဲၤ ထံၣ်န့ၣ် ပှၤနၢ်ဟူလံ ပှၤကၠီညါလၢန့ၣ် ပှၤနၢ်ဟူလီၤဒုး တထံၣ်န့ၣ်ဒုး ပှၤဟဲ ဝဲထံၣ်န့ၣ်ဒုး ပှၤဟဲတဲဝဲဘျီဒုး ပှၤဟဲတုၤလၢစီၤပၤကူစီၤပၤဝ့ၢ် ကၢ်ဝဲဒၣ်ပှၤမူၤဆိကီၢ်ဝါတဂၤအိၣ်လိၤလဲၣ်ဧၢ, ပှၤတဲအဟံၣ်အိၣ်လၢန့ၣ်အဝ့ၢ်အိၣ်န့ၣ် အံၤဘျီဒုး ပှၤလဲၤထီၣ်လၢအအိၣ်န့ၣ်ဒုး ပှၤလဲၤထီၣ်လၢကီၢ်ဝါအိၣ်လံ, ပှၤလဲၤထီၣ်လၢကီၢ်ဝါအိၣ်ဘျီဒုး ပှၤလဲၤတုၤဘျီဒုး ပှၤတဲအီၤတမ့ၢ်ဘၣ် နၤမူၤဆိဖးဒိၣ်ကီၢ်ဝါဧၢ အံၤဒုး ပဒူပူၤသဝီပူၤဒုး ပအိၣ်တဘူၣ်လၢၤဘၣ် တဲဒၣ်ဘီၣ်သိၣ်ဟဲလီၤအံၤသံကျီၢ်ပၢနၤ ဘီၣ်သိၣ်ခါန့ၣ် ခးမးတဘၣ်လဲၤသးလၢဝံနါ ပလဲၤမၤစၢၤဝဲတထံၣ် နတဲဝဲဒၣ် တသ့ၣ်ညါလဲၣ် တဲဝဲဒၣ် လဲၤလဲၤဒုး အိၣ်ယံာ်ဘျီဒုး တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဖိသ့ၣ်လံၤသ့ၣ်ဧၢ ဖီအီၣ်မ့ၤဖီထံ ပှၤဟဲကွၢ်ပှၤတဒူၣ်ဒုး နွံသီမး ပကလဲၤဒုးအီၣ်ဒုးအီမ့ၤဖိထံဖိယ့ၣ် ပှၤတဘီၣ်ဖိ သ့စံၣ်ထီၣ်ဝဲဒၣ်မ့ၤဖိထံဖိန့ၣ် ဒ်န့ၣ်ဒုးသ့စံၣ်ထီၣ်ဝဲဝံၤလီၤဒုး ဝံၤလံ သ့စံၣ်ထီၣ်ဝဲဝံၤလီၤဒုး ဖီအီၣ်တ့အီၣ်ဝဲ အမ့ၤဖိထံဖိ ဖီဝဲဒၣ်မ့ၤဖိထံဖိမံလံ ဒ်န့ၣ်ဒုး ခွဲးလီၤအီၣ် ခွဲးလီၤအီၣ်ဝဲဝံၤလီၤ တုၤဝဲတကူသ့ၣ်န့ၣ်အီၣ် အီၣ်ဝံၤ ပှၤထံၣ်နီၤတဲသကိးတၢ်ဒီးမူၤဆိကီၢ်ဝါန့ၣ် ထံၣ်နီၤတဲသကိးဒၣ်ဒီး တဲဝဲဒၣ်တမ့ၢ်ဘၣ် တဲဝဲဒၣ်အံၤဒုး ပကဘၣ်လဲၤဒီးလီၤ တဲဝဲဒၣ်အံၤဒုး ကနဲဒၣ်ဒုး နကဘၣ်က့ၤ တဲဝဲဒၣ်အံၤဒုး တဲဒၣ်ဒုးမုၢ်လီၤဘၣ်ထီၣ်လံ ကဘၣ်က့ၤလီၤ တဲဝဲဒၣ် က့ၤနဘၣ်က့ၤမ့ၢ်ဆိ တထံၣ်န့ၣ် ဒုးဝဲအိၣ်ခိးဝဲနွံသီပှဲၤထီၣ်လံ မူၤဆိကီၢ်ဝါန့ၣ်လဲၤ လီၤနၤတထံၣ်န့ၣ် လဲၤဝဲလၢ ပှၤဟံၣ်န့ၣ်တထံၣ်န့ၣ်ဒုး လဲၤဝဲလၢပှၤဟံၣ်တၢ် ဒ်သိးလၢဝဲလဲၤမံတသီ ခံသီလၢတၢ်တဟဲလီၤလၢၤဘၣ်နၤ တထံၣ်ဒီး အၢဘီၣ်သိၣ်ဒီး ဟဲဝဲလဲၤမံအသီခံသီခါန့ၣ် ဘီၣ်သိၣ်န့ၣ် တဟဲပှၤ ဒ်သိးလၢတၢ်ပိာ်မုၣ်အိၣ်တဂၤန့ၣ် လဲၤကျီဝဲသ့ၣ်မုၢ်ဒ့န့ၣ် ဘီၣ်သိၣ်ပအ့ၣ်သံဘီန့ၣ် ပှၤဝဲက့ၤစံၣ်တဲဘၣ်အံၤဒုးတမ့ၢ်ဘၣ် တဲဝဲဒၣ် ဘီၣ်သိၣ်တသွံအီၣ်အကၠိၣ်ဘၣ် တဲဝဲဒၣ် အကၠိၣ်အိၣ်ဖဲန့ၣ်လီၤ တဲဝဲဒၣ်အံၤဒုး ပှၤကမၢကီၢ်ဝါလဲၤခိး တဲဝဲဒၣ် ပှၤတထံၣ်န့ၣ် ပှၤလဲၤကွဲထီၣ်ဝဲဒီးကီၢ်ဝါသ့ၣ်မတၤသ့ၣ်ဘျီ ပှၤလဲၤဟ့ၣ်ဒုးတဲန့ၢ်အီၤယါဝဲထီၣ်တ့ဝဲဒဲလၢ ထီၣ်လီၤတကျီၤမုၢ်ခံန့ၣ် ဒုးဒီးအကျိဖးဒိၣ်တဆိန့ၣ် ဒၢလီၤဝဲမးမး မုၢ်ဟါလီၤလဲၤလံ လဲၤဝဲသၢဂၤန့ၣ် ထီၣ်လၢဒဲပူၤန့ၣ်ဘျီဒုး တဲဝဲကွၢ်မ့ၢ်ထံ တဲဝဲဒၣ်ခွါချံသ့ၣ်ဧၢဒီး ကွၢ်န့ၣ် ကွၢ်ကွၢ်ကွၢ် ဘီသိၣ်တချုးဟဲဘၣ်န့ၣ် လဲၤအိၣ်ခိးဝဲကၠိၣ်ကျီၢ် ဝဲကၠိၣ်ကျီၢ်ဟူးထီၣ်နဲၣ်ထီၣ်တၢ်လၢအအိၣ်န့ၣ် နဲၣ်ထီၣ်ဆဲးတၢ်က့န့ၣ် ဒ်သိးလၢမူၤဆိကီၢ်ဝါန့ၣ် တယါတၢ်တဘၣ်န့ၣ် ပှၤကၠိၣ်တကျီၢ် ပှၤသံဒီးဟူးထီၣ်ဆ့ၣ်နီၤ နဲၣ်ထီၣ်တၢ်လဲၣ်န့ၣ် မူၤဆိကီၢ်ဝါမ့ၢ်ကါဒ်လဲၣ်န့ၣ် တၢ်သ့ၣ် ကနၣ်ဘၣ်သ့ဒီး ပှၤသံလံဒီး ကၠိၣ်တကျီၢ်ဒီး နဲၣ်ထီၣ်တၢ်လၢစုနၢနဲၣ်လိာ်ဖိယဲၢ်တဲလိာ်သး မ့ၢ်ယၤလဲၣ် မ့ၢ်နၤ ပှၤဒီးနဲၣ်ထီၣ်တၢ်တပျၢ်ဃံအဘီသိၣ်ဟဲ ပှၤဟဲလံ ပြံ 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 ဟဲကၠီတၢ် မူၤဆိကီၢ် ကွၢ်လီၤဒုး ပှၤဟဲဝဲဒီမိၢ်ဖးခံဒုန့ၣ်နၤ ပၢကိးဖျါဝဲဂီၤ ဂီၤ အမဲာ်ချံဝဲလါတံၢ်လီၤန့ၣ် ဟဲလံ တုၤလီၤဒုးတၢ်ပိာ်မုၣ်ဂၤနဲၣ်ထီၣ် ဝဲဒၣ်န့ၣ် နဲၣ်ထီၣ်ဝဲဒၣ်လီၤဒုးပှၤ ဝဲကွၢ်လီၤတံၤဃီဒုး ဒ်နမဲာ်ချံခံတိၢ်ကဆိးပူၤန့ၣ်ဒုး မူၤဆိကီၢ်ဝါညိၣ်လီၤဝံၤတဲထံၣ်န့ၣ်ဒုး ဟဲဝဲဒီမိၢ်ဖးဝဲကွၢ်လၢအဒိၣ်တဒုဝဲခါ အယၤ တဲပံလံ တၢ်စံၣ်တဲပံလံ တဲပိလိၣ် တဲပံလံ တဲပိလိၣ်ပၣ်ပှၤဝဲဒုး တထံၣ်န့ၣ်ဒုး ပှၤဝဲတရံးကွံာ်ပြူၤနၤဝဲတၢ်တဒုန့ၣ် ရံးကွံာ်ဖဲန့ၣ်ဒုး ဂဲၤပျၢန့ၣ် အဝဲမိၢ် ဝဲတဒုဟဲကွၢ်လီၤတဘျီဒုး ဝဲဒၢလီၤကျိန့ၣ် ဝံၤဒီးညီယဲၢ် ဝဲအခးဒီးတဒု ပှၤခးကြီဘၣ်သ့ၣ်နလိၤကလဲာ် ဘၣ်ဝဲလၢအယီၢ်ကပျၢၤပူၤန့ၣ် တၢ်စံၣ်ဝဲလီၤမၢ်ဝဲတ့ၢ်န့ၣ် ပှၤ မ့ၢ်တထံၣ်န့ၣ်ဒုး ပှၤဟဲကွၢ်လံ တ့ၢ်ဒုး ပှၤဟဲကွၢ်ဘျီဒုး ပှၤဟဲခူၣ်လီၤဘၣ်ဘၢလိာ်ဒီးတၢ်မုၢ်ဂၤန့ၣ် ပှၤပှၤန့ၣ်ဝဲဒီး ဘီသိၣ်တၢ်ဒၣ်သးခးဘၣ်ဒံးဒုးဒုး ဟးပိာ် ပိာ်ဝဲဒၣ်အလီၢ်အကျဲန့ၣ် ပှၤအံၤဒုးဘီသိၣ်ဒုး ပှၤပှၤဟ့ၣ်လီၤဝဲဒၣ်ထူဖိစ့ဖိ ကျိဖိစ့ဖိလၢလၢပှဲၤပှဲၤနၤသၢဂၤဒီးသၢဝံၤနၤတဲဒၣ် ဘၣ်အံၤန့ၣ်ဒုးဘီသိၣ်ဒုး ဝံအနါဒုး ပှၤလီၤမၢ်ထီၣ်လံ ခးလၢဒီးလဲၤခးတၢ်ဘၣ်ဒီးလၢဘီသိၣ်ဝံဘီသိၣ်နါဒီး ပှၤတထံၣ်န့ၣ်ဒုး ဝဲဘျံးကိၢ်ဟးက့ၤတုၤမံဘၣ်သၢသီ အါ ပှၤတဲအီၤ ဟဲလီၤဒီးလံ နအံၤ တဟဲလီၤဒီး မၤဒူနီတမံၤအလီၢ်န့ၣ် ပၢ တထံၣ်န့ၣ်ဒုး မူဆိကီၢ်ဝါန့ၣ်ဘၣ် လဲၤကဒါဒီးအကပၤ ကျိဖိစ့ဖိလဲၤလီၤဒုး ပှၤတထံၣ်န့ၣ်ဒုး လၢဖးဖီမုၢ်န့ၣ် ဒ်သိးလၢမူဆိကီၢ်ဝါဒီးအချံသၢဘ့ၣ်န့ၣ် ပှၤဟးဆှၣ်တၢ်န့ၣ်ဒ်န့ၣ် ဟးဆှၣ်ပှၤဒူပှၤသဝီကိးထီၣ်ဝဲဒုး ဆှၣ် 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 ပှၤဒ်သိးလၢတၢ်ကပီၤလီၤလၢဝဲကွၢ်အီၤသ့ၣ်ဂီၢ် ဟဲလီၤလံ နဒီး ပှၤကွၢ်လီၤဒီး ဒီးဘီသိၣ်ဒီးအခိၣ်တအိၣ် ဒီးပခးန့ၢ်ခံဒုဒီး တမူသ့ၣ်တကိးသ့ၣ်ဒီးအခိၣ်အိၣ်ဒီးအံၤ အခိၣ်တအိၣ်လၢၤ ဘီသိၣ် တၢ်န့ၣ်ဒုးဘီသိၣ်ဝံဘီသိၣ်နါလီၤ တၢ်န့ၣ် တထံၣ်န့ၣ်ဒုးဖးဖျဲၣ်ဆ့ဧၢ ဘီသိၣ်ဟဲဘျီဒီး တၢ်နၢဘၣ်ကီၢ်ဝါနၤဧၢ မူဆိကီၢ်ဝါ နၢဘၣ်ဘျီဒုးပှၤ တၢ်ဝဲဒုး တၢ်တညီဘၣ်ဘၣ်ဒီးတၢ်န့ၣ် မူဆိကီၢ်ဝါ တၢ်နၢဘၣ်အီၤဒုးတညီဘၣ် တထံၣ်န့ၣ်ဒုး ပှၤတၢ်တလဲၤဘၣ် တၢ်ဘျံးခိၣ်လဲၤ ဒီးလၢအဂၤတလိၣ် မ့ၢ်တထံၣ်န့ၣ်ဒုး ဖးဖျဲၣ်မၤဘၣ်ဘၣ် ထံၣ်န့ၣ်ဒုးဝဲ ကိၢ်ယံာ်ဘျီဟးဆှၣ်ဒၣ်မုၢ်ဝါယံာ်ဘျီ ဝဲထံၣ်ဝဲလၢဖုသးပှၢ်ဂၤ လၢလၢၢ်ခိၣ်န့ၣ် တဆ့ၣ်နီၤဒၣ် အါလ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 ါ မူဆိကီၢ်ဝါနကလဲၤဖဲလဲၣ် တဲဒၣ် ပှၤ ကွၢ်လီၤနၤဒုးထးယဲၢ်လီၤဒိၣ်လဲၣ် ဒီးလဲၤနီၢ်ကၠိၣ်လဲၣ် ယဘၣ်ဟဲအိၣ်ခိးဘီသိၣ်ဝံဘီသိၣ်နါအံၤ ပှၤတထံၣ်ဒုးဘီသိၣ်ဝံဘီသိၣ်နါဒုးကၠီၣ်ထံအီၤသးန့ၣ် ပူၤဒီးဝဲကွၢ်ဒီးဖုသးပှၢ်တဂၤဆဲးယီၢ်ပှဲၤ ထးနၤတဲဒၣ်ယၤပူၤပူၤဒီး ဒီးအခိၣ်ဃီဒုးလၢ ဘီသိၣ်အခံဃီဒုးပှၤကညီဒီးတုၤဒီး ကလဲၣ်တထံၣ်ဃီန့ၣ်အိၣ်လီၤဒုး ကတဖိဝဲဒီးတဖိဝဲဘူၣ်ယတဲဝဲဒၣ်ကွၢ်မ့ၢ်ထံ တဲဝဲဒၣ် ဖုသးပှၢ်တဂၤမ့ၢ်ဖုသးပှၢ်ဆူလဲၣ် ယံာ်ဘျီကွၢ် ကွၢ်ဆ့ၣ်နီၤကွၢ်ဘျီန့ၣ် ပှၤ ဒ်သိးလၢဘီသိၣ်ဝံဘီသိၣ်နါဒုးန့ၣ် ပာ်သးတဘၣ်ဒိလၢၤဘၣ်န့ၣ် ပှၤယံာ်ဘျီဒီးတၢ်ဖုလီၤလၢလၢၢ်ချၢဘျီဒုး အတၢ်ဒ်လီၤမၢ်ဖုလီၤလၢလၢၢ်ချၢလီၤဒုး လီၤမၢ်ပုၢ် လီၤမၢ်ဘျီဒုးဖးဖျဲၣ်အိၣ် သ့ၣ်န့ၣ်ဒုး ဟး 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 အံၤဘျီဝဲထံၣ်ဖျါဒီးလၢန့ၣ် ထံၣ်လဲၤသၢကဒု, တၢ်ဝဲအံၤလီၤ မ့ၢ်ထံၣ်ဒီးဖုသးပှၢ်လၢခံဒုးန့ၣ် ဟးကၢ်ဝဲ, တနၤဘၣ်တနၤ, တနံၤအီၣ်နၤ ယံာ်ဘျီဒုး ပှၢ်ဝဲဟးတိၢ်ဒီးလံနၤ ဖုသးပှၢ် သရၣ်လံယါလီၤထံၣ်န့ၣ် တဒၢလီၤဒံးဘျဲဆူၣ်ဆူၣ်ဧါ, ပှၢ်န့ၣ်သရၣ်ကလၢပူၤတကိးလၢဘိဘိန့ၣ် ကျိပှၢ်ဒီးတၢ်ကိးမးတၢ်အဂၤလီၤန့ၣ်, အါ ဖုလီၤဒီးလီၤတဲာ်မးဝဲန့ၣ်န့ၣ် ခီလီၤဝဲပှၢ် တဆူၣ်ဆူၣ်န့ၣ် အီၣ်တ့ၢ်ဒုးခးဝဲတဘၣ်ဒုးအီၤန့ၣ်ဒုး ဝဲကွၢ်လီၤအလံာ်ပူၤတဘ့ၣ်န့ၣ်ဒုး လံာ်ဝဲဒုး လူၤချံန့ၣ်ဘၣ်အူယါလဲၣ် ပှၤဝဲကွၢ်ဒီးလူၤချံဘၣ်ခးတၢ် နဝံတၢ်နါန့ၣ်ဘၣ်အူယါ, ဖးပျဲၢ်ကူလီၤဝဲတံၤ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 ဘျီဒုး အူလီၤလူၤချံအီၤဒၢလီၤအရုာ်တၢလၢအဝဲဒၣ် အကျိပျီခံလီၤန့ၣ် ပှၤတထံၣ်န့ၣ်ဒုးဟးကဲဒီးချံဒီးပျၢ်ပှၢ်, ထံၣ်န့ၣ်ဒုးအချံန့ၣ်တ့ထီၣ်န့ၢ်ဝဲပျဲၢ်န့ၣ်ဒုး ပှၤပျၢ်န့ၣ်တၢ်အူလဲၤလဲၤကၠီက့ၤနၤတဲတဲလီၤ, အကလီၤလ့ဆၣ်နၤမၤလၢတၢ်အူယဲလီၤ ဘၣ်ဒီး ပှၢ် တဲပျးဒၣ်ဒုးမၤဘၣ်ပှၢ် နၤအိၣ် အိၣ်အိၣ်အိၣ်အံၤ ဝံၤ ပှၤကိးလၢန့ၣ်ဒီး နပၢလီၤလၢအံၤ ပှၤတဲပှၤ ပှၤကိး မုဆိကိးဝဲလဲၤလူၤတရိဒီးလံ နၤတလဲၤလူၤတရိဒီးတထံၣ်လၢၤဘၣ်ဒီး ပလီၤမၢ်ဒီးဝဲပၢနၤ အၢ မ့ၢ်လဲၤလူၤဒီးဆူလဲၣ် အအံၤဒုးပၢ ကဘၣ်လဲၤတလိၤ အအံၤဒုး ကကိးဝဲ ပှၢ်တပျုာ် တပျုာ် တပျုာ် ပျုာ်ဘျီဒုး ပှၢ်ဒ်သိးလၢအဝဲဟဲကျဲန့ၣ် တၢ်ဒ့စ့ပူၤန့ၣ် ဝဲနုာ် က့ၤအီၣ်ပှၤတဲအိၣ်ဒူပူၤတဝီပူၤ က့ၤခွဲန့ၣ် ပှၢ်ဝဲက့ၤထီၣ်တထံၣ်ဃီဒုးအီၤန့ၣ် ဘၣ်လၢမုဆိကိးဝါအိၣ်နၤ ဘၣ်လၢပှၤမုဆိကိးဝါအိၣ် မုဆိကိးဝါခးပာ်သံဘၣ်ဖဲပှၤဒၢးတဝီပူၤန့ၣ် အကျဲအံၤအတၢ်အံၤ ဒီးလီၤအကျဲအံၤဒ်အံၤ ပှၢ်ခံထံၣ်န့ၣ်ဒုး ဝဲပဲာ်လီၤဝဲထၢၣ် ဝဲပဲာ်လီၤဝဲထၢၣ်ဖဲမ့ၢ်လီၤ ဝဲကသါကြဲး ကြဲး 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 ကွၢ်ထီၣ်မုဆိကိးဝါမဲာ် နၤဒုးယကချုးနၤတထံၣ် ပှၤဂုၤပှၤဂၤတနၢ်ဟူနီၤ နၢ်ဟူဖးကိးဝါမုဆိကိးဝါတဂၤ နၤဒုးကချုးနၤတထံၣ် ပှၤ ယီၤဒုးအဝဲသံ ဘီၣ်သိၣ်ဝံဘီၣ်သိၣ်နၤ ဒုးတထံၣ်န့ၣ်ဒုး ဘီၣ်သိၣ်ဝံဘီၣ်သိၣ်နၤဒုးသံဘျီဒုး ပှၤ အဝဲအိၣ် ဖဲပှၤတဲ ပှၤညါတီၢ်ယံၤ ပှၤတဲအိၣ်ခိးကနၣ်တသီခံသီလၢထံၣ်ဒုး ပှၤ တၢ်လၢတဝီပူၤန့ၣ် ဘီၣ်သိၣ်ဝံဘီၣ်သိၣ်နၤဟဲဖီၣ်လီၤဝဲအစုဒီးပှၤယူၤအိၣ်ဖဲန့ၣ်အိၣ်တဂၤတဝီ ပှၤ အိၣ်ဝဲတဝီပူၤန့ၣ်ဒုးသ့ၣ်ညါဘၣ်ဟးအီၣ်သံသိပှၤ အိၣ်ဝဲဒီးအယူၤအပျဲၢ်န့ၣ် ထံၣ်န့ၣ်ဒုးပှၤအံၤ မုၢ်မ့ၢ်အါဟးလီၤန့ၣ် ကူအီၤဟဲကိးလံ မ့ၢ်မတၤဒုးမ့ၢ်အိၣ်လဲၣ် နသုဒူသုတဝီဒုးတယာ်ဘၣ်ဘၣ်လဲၣ် ပှၤ သုတၢ်အံၤဒုးပှၤ တယာ်တၢ်တဘၣ်လဲၣ် မုၢ်ဟါလီၤကူအီၤတဖၣ်န့ၣ်ဒုးဟဲအီၤ ဒ်သိးလၢ အဝဲဒၣ် မုဆိကိးဝါန့ၣ်ဒုး ပှၤကွၢ်လီၤဝဲအလံာ်ပူၤန့ၣ် ပူဝဲကျိသၣ်တၢ်အူန့ၣ်ဖဲ ခးအဂီၢ်တထံၣ်အထံၣ်န့ၣ်ဒုး ဒ်သိးလၢကလံၤဖးဒိၣ်တဘ့ၣ်န့ၣ် ဟဲခိၣ်ဝဲဂီၤကၠီၣ်အမဲာ်ချံအိၣ်ဝဲလါတံၢ် ဟဲတကျိၤဝဲအနိးလၢသ့ၣ်ဒ့ခိၣ်န့ၣ် တီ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  ကူအီၤ န့ၣ်ဒုးဝဲကွၢ်ထီၣ်ဒုး အဂၤဘၣ်ဟဲကိးနာ်က့ဒုး ကိးစှၤဝဲကွၢ်တၢ်အဒိၣ်တဘ့ၣ်ဒုးအီၣ်သ့ ပှၤမုဆိကိးဝါခးလီၤဝံၤဒ်အတီ လီၤတဲာ် လီၤတဲာ်လီၤဒုး ပှၤ ပှၤဒူဖိသဝီဖိတဲအီၤနခးမလီၤ ခးလံယဲၢ်ကူအီၤတဘ့ၣ်ယဲၢ် ပှၤ တထံၣ်ဃီန့ၣ်ဒုး ဝဲခးကူအီၤဘ့ၣ်လီၤတဲာ်သံလီၤလၢ ပှၤယူၤအိၣ်တဂၤန့ၣ်ဒုး သံ ယဲၢ်နၤအံၤ ဒီးပှၤတဲဒီးဘီၣ်သိၣ်အံၤသံအီၤတမ့ၢ် တၢ်တဂၤအံၤဒီးဘၣ်ဒိမတၤဒုလဲၣ် ပှၤယူၤအိၣ်တဂၤပသံ ဝဲတလူၤကူယဲၢ်ဝဲ အဝဲခးဝဲဒၣ်န့ၣ် ပှၤတထံၣ်ဒုး ဒ်သိးလၢမုဆိကိးဝါန့ၣ် န့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့လံ ဖဲန့ၣ်ဘျီဒုးဝဲဘျံးခိၣ်ဟးက့ၤလီၤန့ၣ် ပှၤတဲအီၤလၢခံလၢလာ်ဒုး မ့ၢ်တအိၣ်မဒုး ပကဟဲပိာ်ကၠိန့ၣ်နၤ မ့ၢ်တအိၣ်ဘၣ်ဒုး ယၤန့ၣ်ဒုး မုဆိကိးဝါန့ၣ်က့ၤလီၤထံၣ်န့ၣ်ဒုး မူကၠိကီၢ်ဝါက့ၤတုၤဝဲလၢအတၢ်လီၢ်တၢ်ကျဲဘျီဒုး က့ၤအိၣ်ကနၣ် အကနၣ်ဝဲန့ၣ်တထံၣ်န့ၣ် ကနၣ်ဘျီဒုးပှၤ တထံၣ်န့ၣ်ဒုး ပၢပှၤတဲလၢန့ၣ်အိၣ်တဂၤ တဒၣ်ဝဲကိးကီဒီးလံန့ၣ် အခိၣ်တိဖုန့ၣ်အသးပှၢ်လီၤ. အသးပှၢ်န့ၣ်ဒုး ပှၤမၤတန့ၢ်ဘၣ်နီတဂၤဘၣ် ခိၣ်တိန့ၣ် အဝဲသးပှၢ်မ့ၢ်အသံ အမ့ၢ်ဒ်လဲၣ်မ့ၢ် အဝဲဆဲးတသံၣ်ခ့ဃီ အဝဲတယၤထံဘၣ်ဖုအဂၤန့ၣ် ခါအံၤဒုးဟးဖုလီၤလူၤအီၣ်ပှၤဒုးဧၢ တဲဝဲဒၣ်မူကၠိကီၢ်ဝါဒီးဒၣ်ဝဲသး တမၤဃုာ်လၢၤဘၣ် ဘၣ်တၢ်တကါန့ၣ်ဒုး လဲၤအီၤ တထံၣ်န့ၣ်ဒုးပှၤ မၢလီၤဒၣ်ပျဲၢ်ချံန့ၣ် ပျဲၢ်ချံတခံချံန့ၣ်ဒုးလဲၤ မူကၠိကီၢ်ဝါဒီး ပှၤတဲအီၤ ဖိဒိၣ်ခွါဧၢ တပာ်ဒီးနၤဘၣ် ယတဆူၣ်သးတဆူၣ်လၢအတလိၣ်ဘၣ် တဲဝဲဒၣ်. ပှၤခံဂၤန့ၣ် ပှၤဒ်သိးလၢန့ၣ်ဘျီဒီး ပှၤဖုပှၢ်ကံန့ၣ်ဒုး ဆဲးတသံၣ်ခ့အကမၣ် ပိာ်ပှၤဖိလူၤမၤက့ၤ တဘၣ်လၢၤနၤ ဟးက့ၤအီၣ်ညီပှၤထိးတနၤတဒုတံဒု လၢဒူပူၤဝီပူၤပှ့ၤ တက့ၢ်ဒီးပှၤမၤတအီၣ်အီၣ်ထိးယံၤအီၣ်ပှၤကူအီၣ်ပှၤကညီဒီးမၤဒီး ဒ်လဲၣ် ဟဲတၢ်အံၤဒုး ပှၤတပျုာ် ပျုာ်လီၤဒုး ပှၤသူဝဲခံဂၤန့ၣ်လဲၤ မူကၠိကီၢ်ဝါဒုးတပာ်ဘၣ် မူကၠိကီၢ်ဝါဒုးကယီၢ်ပှၢ်လီၤ တထံၣ် ဒ်သိးလၢပှၤမူကၠိကီၢ်ဝါန့ၣ်ဒုး ယီၢ်ကယီၢ်ပှၢ်လီၤ. တထံၣ်န့ၣ်ဒုး ပှၤအိၣ်ခိးဝဲဒၣ်တကိးခံဂၤလဲၤ တကိးခံဂၤလဲၤဘျီဒုး လဲၤတုၤဘျီန့ၣ်ဒုး ပဝဲတဲအီၤကါအံၤကါန့ၣ် တုၤဝဲလူၤဒ်သိးဝဲအသရၣ် မၤန့ၣ်က့ၤ မၤကွံမၤဃီဖုသးပှၢ် အီၣ်ချုးတဂၤ အီၣ်ချုးမၤသံတဂၤ ပှၤဒီးတထံၣ်န့ၣ် ပှၤတဲကၠိအီၤလံ အံၤဒုးဖုသးပှၢ်အီၣ်ပျဲၢ်တဂၤလံ ပှၤအံၤ အီၣ်ဒီးပျဲၢ်တဂၤလီၤဒုးမၤဒ်လဲၣ်နၤ ဒ်သိးလၢပှၤမူကၠိကီၢ်ဝါန့ၣ်ဒုး ကစၢ်ယွၤဒီးကျိခိၣ်လဲၤ လဲၤကွၢ်ဧၢ အပျဲၢ်ချံသံဝဲတဂၤအိၣ်ဒီးတဂၤ ပှၤတထံၣ်န့ၣ်ဒုး ဖုပှၢ်ကံ ဒူမၤခါအီၤဒီးခါတနုာ်ဘၣ် မ့ၢ်ဘၣ်ဒ်အန့ၣ်အန့ၣ်ဘျီဒုး ပှၤ ဖးပျဲၢ်အိၣ် ခိးန့ၣ်ဟး ကက ဝဲကၢရံၣ်လီၤ လူၤချံတၢ်အူပျဲၢ်ဘျီဒုး ကၢရံၣ်လီၤအူဘျီဒုး အိၣ်လူၤချံတၢ်အူဝဲန့ၣ် အူဝဲန့ၣ်ခးလီၤပှီၤလၢကစၢၢ်ဒီး ပှၤရၣ်နၤ တထံၣ်န့ၣ်ဒုး မၤဒ်လဲၣ် တထံၣ်န့ၣ်ဒုး ပှၤ အိၣ်လီၤထံၣ်န့ၣ်ဒုး တထံၣ်န့ၣ်ဒုး မူဆိကီၢ်ဝါန့ၣ်ဒုး ပှၤလဲၤတုၤဟးဆှၣ် ဟးဆှၣ် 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 ဝဲတၢ်န့ၣ် နထံၣ်န့ၣ်ဒုး ဟးဆှၣ်ဝဲဒၣ်ဝး ဝးဝးအီၣ် ဝဲထံၣ်ဖုဝါယံဆ့ၣ်နီၤလၢန့ၣ်ဒၣ် မ့ၢ်သရၣ်ကၢလီၤဒီးလူၤချံတၢ်ဖျၢၣ်န့ၣ်ဒုး တၢ်ဃၣ်ချၢဃံန့ၣ် လါကပီၤကျါန့ၣ်ဒုး အဝဲဒၣ်မူဆိကီၢ်ဝါခးဝံၤချၢဃံထံၣ်န့ၣ် တၢ်တနုာ်ဝဲလီၤပှီၤပူၤပၢ်စံၣ်ဖး ထီၣ်ညီလီၤမၢ်ပၢၤနၤဒုး ပှၤဒ်န့ၣ်လဲၤကွၢ်ဒုး ပှၤ ပလဲၤကွၢ်ဝဲအလီၢ် လဲၤကွၢ်ဝဲအကျဲဒုး ပှၤဒုးဘၣ်ဒုးဘၣ် နတနုာ် ဒ်ဘၣ်နၤအံၤဒုး မ့ၢ်မၤဒ်လဲၣ်နၤအံၤဒုးဘၣ်ဒုး ပှၤ မ့ၢ်တၢ်တထံၣ်န့ၣ်ဒုး သ့ၣ်ညါဘၣ် တထံၣ်န့ၣ်ဒုး မၤတဘၣ်နၤထံၣ်န့ၣ်ဒုး ဟးပျဲအိၣ်ထံၣ်န့ၣ် အိၣ် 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 အိၣ်ဝဲတၢ်ကလးဒုး မၤတဘၣ်လၢၤဘၣ် တထံၣ်န့ၣ်ဒုး အဝဲအိၣ်ဝဲဝံၤလီၤဒုး ဟးဃုဆီကွၢ်ဝဲတဂ့ၤဘၣ်တဂ့ၤ တကျိၤဘၣ်တကျိၤနၤ ပှၤတ့ဒုး ပှၤကိးမံဒၣ်နၤအါယံၤနၤ တဲဒၣ်ဒုး ကိးမံဝဲဒၣ်နၤအါဘျီဒုး တထံၣ်န့ၣ်ဒုး ကိးမံဝဲဒၣ်နၤအါလံ တထံၣ်န့ၣ်ဒုး ကိးမံဝဲဝံၤဘျီဒုး ပှၤသးကမံနၤတဲပျဲန့ၣ် မံဘၣ်သးလၢ ပှၤဒၢးခီၣ်ထံးဆၢၣ်ခိၣ်န့ၣ် ပှၤဖုပှၢ်ကံဟဲကစီၤလံ တထံၣ်န့ၣ်ဒုး ဖ ဖုပှၢ်ကံဟဲကၠီ, ကၠီ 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 ကၠီန့ၣ် လၢဖုပှၢ်ကံကကျါလီၤန့ၣ် ဒ်အကျိခိၣ်လီၤတီၢ်ပူၤ ကကျါဒီးပာ်ကစၢ်ဖုးသံပျီၢ်ဂီၤညါအံၤ, ဖုးသံပျီၢ်ဂီၤဒီးဂဲၤဆၢကွၢ်အံၤအံၤအံၤ တၢ်လဲၤမးသၢကဒု, သူ ဝဲဒၣ်ထံဃီန့ၣ် လဲၤဝဲလီၤမၢ်ဖုးထံန့ၣ် လဲၤဝဲမတုၤလံ, က့ၤဝဲဒုး ဖုးသ့ၣ်နီၣ်ဝဲလံ, ဆီဒုးလဲၤဝဲတုၤ ဖုးသ့ၣ်နီၣ်ဝဲဘျီဒုးပာ်ကၠီ ထီၣ်သးသူၣ်ပိၢ်သးဝးထံန့ၣ်, ဆ့ၣ်နီၤအိၣ် အိၣ်ဟး ဖုပှၢ်ကံဒုးတၢ်တရံးအီၤမးမး, အါ ဒ်အံၤန့ၣ် တဲဝဲဒၣ်ပျဲချံအိၣ်ဒံးတဂၤန့ၣ် တဲဝဲဒၣ်ပမၤယါဒုး ပမၤတန့ၢ်ဘၣ်, ပဘၣ်မၤယါ ဘၣ်မၤယါ ဘၣ်မၤယါ ဘိဝဲဒီးပှၤဒူဖိသဝီဖိ မ့ၢ်တထံၣ်န့ၣ်ဒုး နမၤတဘၣ်လၢၤဘၣ် ထံၣ်န့ၣ်ဒုး ခံဂၤဒုး ခံဂၤန့ၣ်ဒုး ထံၣ်န့ၣ်ဒုး ပှၤ တကုၢ်ဒီးဝဲအလံၤဘ့ၣ်ဆ့ၣ်နီၤဖးဖးဖးဝဲဒုး အီၣ်န့ၢ်ဝဲတၢ်အူဆူၣ်တံၢ်ကျါ ကွၢ်လီၤဒုးအီၣ်အူလီၤအလူၤချံဖျၢၣ်ကတ့န့ၣ်ဒုး မ့ၢ်တထံၣ်န့ၣ်ဒုး နတရၣ်လၢ်တထံၣ်န့ၣ်ဒုး ဖုပှၢ်ကံတတဲဒဲး ဖုပှၢ်ကံ ဖုပှၢ်ကံမၤတဘၣ်ဒီးခးဝဲသံအီၤ ဖုပှၢ်ကံစံၣ်မုာ်စံၣ်ဖျိးစံၣ်ဟးမုာ်စံၣ်ဟးကလီၤဘျီဒီး တၢ်ဖုပှၢ်ကံသံဝဲန့ၣ် ဖုပှၢ်ကံသံဘျီဒုး ဒ်သိးလၢမူဆိကီၢ်ဝါန့ၣ်ဒုး ဘျံးခိၣ်ဟးက့ၤတဲပှၤကညီန့ၣ် ပှၤတၢ်ခးတၢ်ဒုး ကမၣ်လံယၤသၢ ဒီးကမၣ်ဒီးဒ်လဲၣ်အါ ခးဘၣ်ဖုပှၢ်ကံတဂၤဒုးသံလံ လဲၤကွၢ်ဒ်ဃီဒုး တထံၣ်ဒုးပှၤ ဝဲခးဖုပှၢ်ကံဂၤသံအီၤဒုး ပဝဲတဲဘၣ်ခးသံအီၤ ပှၤကညီတဂၤ နတဲဝဲဒၣ်အံၤဒုးခးသံဘၣ်လံ က့ၤမၤဘၣ်က့ၤတဲတထံၣ်တဲဝဲဒၣ် ဂ့ၤဘျီဒုးပှၤက့ၤတဲဘၣ်သ့ၣ် က့ၤတဲဘၣ်ဝဲပူၤ ဒူဖိသဝီဖိဒီး မ့ၢ်ပှၤသူၣ်က့သးပှၢ်ကလဲၤဒီးလၢန့ၣ်တလိၣ်ဒီးဆံးယံာ်ဒီးလဲၤသ့ၣ်ညါဘၣ် ယံာ်လီၤပှၤဟဲကွၢ်ဝဲဒၣ် ပှၤဟဲကွၢ်အီၤ ပှၤတဲတမ့ၢ်ဘၣ်အံၤ ဖုပှၢ်ကံတဂၤအံၤ လီၤလၢဟးမၤသံယၤမၤဆါပှၤအီၣ်ဟးသံသိဟးဆဲးတံၢ်ခ့ ကဲထီၣ်ဝဲန့ၣ် တၢ်ရ့ကွဲန့ၣ် ပှၤမၢလိာ်ထီၣ်ဝဲအဖိလံၤ အပုၢ်ဝဲဘျီတၢ်ဟဲကွၢ်ပှၤ မ့ၢ်ဝဲ တထံၣ်ဒုးတၢ်ဝဲပခးဝဲဒီးကျိတၢ်ပသံဝဲတလူၤပူၤဒီး ထံၣ်န့ၣ်ပှၤဒူပူၤသဝီဘၣ်န့ၣ်ဒုး ဘၣ်တူၢ်တၢ် ကိးတၢ်ဒုးတအိၣ်လၢထဲန့ၣ်တလၢကဲဝဲအံၤဒီး ပှၤဟ့ၣ်လီၤဝဲဒီးအကျိၣ်ဖိစ့ဖိ ပဝံထီၣ်ဝဲဒီးပဟးက့ၤဝဲန့ၣ် ပှၤမၢလိာ်တဲအီၤအံၤ တဲဝဲတဲအီၤ မ့မ့ၢ်ဒ်န့ၣ်ဃီဒုး တဲဝဲဒၣ်အံၤဒုး ပမ့ၢ်လိၣ်ဘၣ်နၤလၢခံလၢလာ်ဒုး ဘၣ်ဟဲဒီးဟဲလံ ဒုးဝဲဘုးကိၢ်ဟးက့ၤနၤဒုး ဟးက့ၤကုၢ်လံ, တထံၣ်န့ၣ်ဟးက့ၤကုၢ်လၢအဟံၣ်အဃီဘျီန့ၣ်ဒီး ဝဲဒီးကျိၣ်ဖိစ့ဖိတၢ်စီၤပၤတက့ၢ်အီၤတက့ၢ်လီၤဒီး ဖဲငဲက အပျဲၢ်အိၣ် အိၣ်အိၣ်အိၣ်ဒုး ပၢ်တဲဝဲဒၣ် ပျဲၢ်ချံဧၢ တဲဝဲဒၣ်အံၤဒုး ပဝဲဒၣ်ဒုး သုနအိၣ်ဂ့ၤတဂၤလီၤ ပဒိးနအိၣ်ခံဂၤ, အဂုာ်နအိၣ်ဂ့ၤတဂၤယါန့ၣ်ဒုး ပကလဲၤဒီးဟးဒီးဖုဂီၢ်လီၤ တဲဝဲဒၣ် အဖံဒီးဖုဂီၢ်ဒုး တဲအီၤအတလိၣ်ဘၣ် တဲဝဲဒၣ် တၢ်လံၤကၠီဝါဖိ ကၠီဝါဧၢ တၢ်လံၤကီၢ်ဝါဧၢ အဝဲဒၣ် မၤတဂ့ၤ တဲဝဲဒၣ်, အဝဲနမ့ၢ်လဲၤဒီးန့ၣ် ကဲကီးခးမၤအၢမၤလိၣ်ဘၣ်ကိးတရူးကစၢ် နါထံကစၢ် ကဲကီးလၢန့ၣ် ပှၤအါတလိၣ်ဘၣ် တဲဝဲဒၣ်, ယၤထီၣ်ထံၣ်ညါထီၣ်လၢသုးခိၣ်သုးနၢ်, ကိးစၢ်လၢသုးခိၣ်သုးနၢ်ယါ ကဲထီၣ်မူဆိလၢခိၣ်နၢ်ယါဒုး ခးလၢဖါ, ကိးလၢဖါကွၢ်လၢမိၢ် ပတကိးလၢမိၢ်လီၤ ဒ်တခးဟးဂီၤ တခးဟးဂီၤ တခးသံလီၤဘၣ် တထံၣ်န့ၣ် ကန့ၣ် အဝဲတၢ်တိၤဒီးတၢ်ကပီၤဒုန့ၣ် နသ့ၣ်န့ၣ် တထံၣ်န့ၣ်ဒုး ပဝံထီၣ်ဝဲဒီးအမ့ၤတိၢ်ပ့ၤန့ၣ်ဒုး ကအိၣ်မးလၢတဂၤနွံဘ့ၣ်နွံဘ့ၣ်လီၤဒုး တဲဝဲဒၣ်ပျဲၢ်ချံဧၢ, အအံၤဒုး မုၢ်ဆ့ၣ်ထီၣ်နံၤဒုးပကလဲၤလီၤ တဲဝဲဒၣ်လဲၤ အံၤဘျီဒုး မုၢ်ဆ့ၣ်ထီၣ်တနံၤဘျီဒုး ခံဂၤဒုး ဝံထီၣ်ဝဲဒီးတၢ်ဖံလံၤဒီးတၢ်ဖိလိၣ်ဘျီဒုး လဲၤဝဲန့ၣ်တ့ၢ်န့ၣ်န့ၣ် ဝံထီၣ်ဒီးတၢ်ဖိလိၣ်လဲၤလဲၤဝဲလၢပှၢ်မုၢ်သီထိ ကလိပူၤန့ၣ် ပှၤတၢ်ဖိတၢ်လံၤဒုးထံၣ် တထံၣ်လၢတၢ်ခီၣ်ကပီၤအခါန့ၣ်ဘၣ်ဒုး ပှၤ ဃုကွၢ် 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 တထံၣ်လၢၤဘၣ် တၢ်ကပီၤခီၣ်ဂၤဒုး ဟး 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 ဟးဝဲလၢန့ၣ်ခီၣ် ဒိဝဲအကျိၤအကျဲလၢန့ၣ်အခီၣ် တဆူ ဒိဝဲနဟးထံၣ်လၢအခီၣ်လီၢ်န့ၣ် ဝဲမ့ၢ်တၢ်တၢ်ကပီၤခီၣ်လီၢ် ယံၤဝဲဟးခီၣ် ဟးခီၣ်ဒီးဝဲနၤထံၣ်န့ၣ်ဒုး ဝဲဟးခီၣ် ဟးခီၣ်ဘျီဒုး ပှၤဒီးတၢ်န့ၣ်ဒုး အိၣ်က့ၤမးလၢ ဟဲလၢပှၢ်ပူၤတၢ်ဒုး အိၣ်မးဃုသီနွံသီ သီလၢအဆံဒုး ဟးနၤတၢ်ကပီၤခီၣ်ဂၤဒုးထံၣ် တကပီၤလၢၤ ယံၤဘျီန့ၣ်သရၣ်အိၣ် အိၣ် အိၣ် အိၣ်ယါန့ၣ်ဘျီဒီးလၢလါကပီၤကျါန့ၣ် တၢ်ကပီၤဒုးတၢ်ဟးယံၤဒီး လါကပီၤကျါန့ၣ် သရၣ်ကွၢ်ဒၣ်တၢ်လဲၤသသူ တၢ်ဒုးမ့ၢ်အိၣ်လဲၣ်တဲဝဲဒၣ်အပျဲၢ် သ့ၣ်ညါလဲၣ် ဝဲတဂၤဟီဒုး တယာ်ဘၣ်ဘၣ်အံၤဒဲး အိၣ်လဲၤသူသူသူယါန့ၣ် ခိးကွၢ်နၤလၢမုၢ်ဝါထီၣ်ဒံး ဂ့ၤတကဲးပှၤအံၤ အဝဲကွၢ်လၢမုၢ်ဝါထီၣ်ဘျီ တၢ်ကပီၤခီၣ်န့ၣ် ဟးအီၣ်ဝဲဆၣ်ဃဲ ဃဲနၤတ့ၢ်န့ၣ် ဟးအီၣ်ဝဲဆူ ဟးအီၣ်ဝဲဆၣ်ဘျီဒုး တၢ်ကစၢ်ဖျီၣ်ဘၢအီၤဒီးဆ့မိၢ်သူဒီး ကဖျါထီၣ် ဝဲကွၢ် ကွၢ် ကွၢ်တၢ်ဘူၣ်ဘၣ် ဝဲကွၢ်ကၠိတၢ်န့ၣ် ကွၢ်လၢ တၢ်ဒ်န့ၣ်သူကပီၤ သူကပီၤမတၤလဲၣ် ဝဲကွၢ် နသရၣ်အိၣ်ဖးယံၤ နသရၣ်ရိၤတထံၣ်လီၤန့ၣ် အဒၣ်ကျိန့ၣ် အတၢ်အုၣ်ဂၤဒ်န့ၣ် ဘၣ်လံ တထံၣ်န့ၣ်ဒုး ကိးပသူဝဲတထံၣ်န့ၣ် ဘျီဒီးရ့ကွံာ်နသရၣ်လဲၤကံၣ်ကံၣ်ကံၣ် ကွၢ် လဲၤကွၢ်ဒုးလၢာ်လဲၤလဲၤတၢ်တဒု ခိးခိၣ်ဒီးခိၣ်တထံၣ်န့ၣ်ဒုး ကွၢ် သုဝဲခံဂၤန့ၣ် ပယီၤထီၣ်ဝဲဘျီတဖၣ်က့ၤစိာ်ဝဲလၢအအိၣ်သ့ၣ်ကဒု ကွၢ်ထံဝဲဝါ အဝၤဝၤန့ၣ် တၢ်တဒုကပြုၢ်ကပြီၤပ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 ီၤ လါလါလဲၤလဲၤ လီၤမၤဆူၣ် ထဲပၠးကဲထဲပၠးထဲဝဲတဘိဒံးဃီ အံၤအံၤ ကဲထီၣ်ဝဲလၢပြၤန့ၣ်တဖျၢၣ်န့ၣ် အံၤလၢတၢ် ပှၤတမ့ၢ်မတၤဒုးမ့ၢ်လဲၣ် သ့ၣ်ညါပှၤ တပျၢ်ခံပျၢ်ဒုး ခီဖျဲၣ်တထံၣ်န့ၣ်ဒုး ကစၢ်န့ၣ် ဟးဃု ဟးဃု ဟးဃုဂဲၤတၢ်ကပီၤတလိၣ်န့ၣ်ဒုး တထံၣ်လၢၤဘၣ်ဒုး ဟးဃုဝဲတထံၣ်လၢၤဘၣ် တထံၣ်န့ၣ်ဒုး ထံၣ်ဘျီဒုး ကစၢ်ဟဲထံၣ်ကၠိဝဲလၢ ပှၤ ကစၢ်ပိာ်မုၣ်ဂၤဒိၣ်ပိာ်မုၣ်ဂ့ၤမး နထံၣ်န့ၣ်ဒုး ဒ်သိးလၢ အံၤ တဲဝဲဒၣ်ဒီး ပှၤကစၢ်ဟဲလူၤက့ၤအသးတၢ်ဒုး တၢ်ဒုးကပီၤ ကစၢ်ကစၢ်ဒုးဘၣ်ဒီးကစၢ်ဟဲလူၤက့ၤ နထံၣ်ဒုး ဝဲကွၢ်ဒုး မၤတဘၣ်ဘၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတသ့မၤတဘၣ်လၢၤဘၣ် တထံၣ်န့ၣ်ဒုး တၢ်ကပီၤတလိၣ်တအိၣ်လီၤဒီးဒုး ပှၤ အကစၢ်ပိာ်မုၣ်န့ၣ် ဟဲဃ့ကွံာ်ဃ့ကညီဝဲဒၣ် မုဆိကၠီဝါန့ၣ် တဲဝဲဒၣ် မုဆိကီၢ်ဝါဧၢ တဲဝဲဒၣ် မၤယတၢ်ကါတဂ့ၤ တဲဝဲဒၣ် အံၤဒုးနခးယတၢ်သံ ပှၤအံၤ ဟီၣ်ဖးညါန့ၣ် တဲတၢ်တဒုလိၤန့ၣ် အီၣ်လဲၤလိၤ ပှၤဒ်သိးလၢမုဆိကၠီဝါဃီန့ၣ် ပှၤတၢ်ဆိကမိၣ်ထီၣ်ဒီးမ့ၢ် ဘၣ်မၤက့ၤဒ်လဲၣ် တၢ်အံၤဒုး တၢ်လၢနလိၣ်ဘၣ်န့ၣ် မုဆိကၠီဝါဧၢ တဲဝဲဒၣ် ယကဟ့ၣ်ဒၣ်ဝဲနၤ ယတၢ်တဒုလၢနမၤသံတၢ်ဒုးတၢ် ယသးခိၣ်မ့ၢ်ဒၣ်အံၤလီၤဒုး နမၤဒ်လဲၣ် နၤတဂၤဒုး မ့ၢ်သူၣ်တုၤသးအၢမးလဲၣ် ယဟ့ၣ်လီၤမးနၤတဘျီလံ နခးယတၢ်န့ၣ် ဟ့ၣ်လီၤမၢ်နၤဒီး လၢနွံဖျၢၣ်ညါကဲတၢ်အိၣ်လၢအလိၤဒီး နသးတလၢာ်တန့ၢ်အီၤဒုးပှၤအံၤ အဝဲတဂၤမူဆိ ကၠီဝါန့ၣ်တဲအီၤဒီး ပတသ့ၣ်ညါသ့ၣ်ခီက့ဘၣ် ဒီးမ့ၢ်သ့ၣ်ညါလၢနတၢ်ဒီးပကွၢ်က့ၤဒီး ပလူၤခးဝဲလီၤ. အံၤဒုးပကွၢ်မ့ၢ်တဂ့ၤ ပတလူၤခးပခးန့ၢ်ယါဒုးဒီး တၢ်ကဲထီၣ်သးဒ်ဒုး မ့ၢ်ဘၣ်မၤဒ်လဲၣ်, တထံၣ်န့ၣ်ဒုးတၢ်ပိာ်မုၣ်န့ၣ် ဟဲဟီၣ်ဆီတလ့ၣ်, ဆီတလ့ၣ်သးန့ၣ်ဒုး ပှၤမ့ၢ်ဘၣ်မၤဒ်လဲၣ်, ဒ်သိးလၢမူဆိကီၢ်ဝါဃီဒုး တၢ်ကီတၢ်ခဲဘၣ်ထီၣ်လံ, တထံၣ်န့ၣ် ပှၤဝဲသးကညီၤဘၣ်က့ၤဝဲဒၣ်န့ၣ် တၢ်ပိာ်မုၣ်တခါဒီး တထံၣ်န့ၣ်ဒုး တစိၤလၢယၤဒုး ယတဃုအီၣ်, ယတဃးအီၣ်, ယတခးလၢ ကျိဘိ, ယတခးလၢသ့ၣ်နၤလၢညီလၢၤ, ယန့ၣ်ဝဲကွၢ်လၢကျိခံပူၤန့ၣ်, အဝဲကွၢ်ဝဲလၢအကျိခံပူၤဒီး အဝဲဖး ဖး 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 ဖးဝဲဒၣ်ဘျီဒီး အီ အဝဲကွၢ်ကွၢ်ကွၢ်လီၤဝဲဒၣ်လံာ်ဒီးတ့ၢ်ဃီဒီး လံာ်ဖိတကျိၤလၢတၢ်နၢၣ်ထံးန့ၣ် တကဲလီၤနၤထံၣ်န့ၣ် လံာ်ဖိအိၣ်တကဲဘျီဒီး ဝဲကွၢ်လီၤအီၤ လံာ်တကဲ တဲဝဲဒၣ် ခွါမုၣ်ဧၢ တဲဝဲဒၣ်အံၤဒုးမၤတဘၣ်ဘၣ်, မ့ၢ်ယမၤမူထီၣ်န့ၢ်က့ၤနၤသ့ဧါ, မ့ၢ်တသ့ဧါဒုး ယတယာ်တၢ်တဘၣ်ဘၣ်, တဲဝဲဒၣ်အံၤဒုး လဲၤဘျၢၣ်န့ၢ်နထံ နတဲပှၤ တထံၣ်န့ၣ်တဲတဲနၤသးလဲၤလီၤဘျၢၣ်ထံအီၤချံ ချံန့ၣ် ပလဲၤလီၤဘျၢၣ်န့ၢ်ဝဲထံဘျီဒုး ဟဲက့ၤထီၣ်ကၠီၤဝဲန့ၣ်ဘျီဒုး သုးခိၣ်ကၠီဝါ သုးခိၣ်ကၠီဝါန့ၣ် အဝဲဒၣ်မူဆိကၠီဝါန့ၣ် အူလီၤဝဲထံန့ၣ် အူဝဲဒုးအီၣ်လီၤ ဒုးအီၣ်လီၤ ဒုးအီၣ်လီၤဘျီဒုး ယံာ်ဘျီလူၤချံတၢ်ချံန့ၣ် ဟဲဆးကၢၤထီၣ်အလီၢ်န့ၣ် ပဲလီၤပၠးဝဲန့ၣ် ပှၤ အဝဲသၢဂၤန့ၣ်သ့ၣ်ကဒု ထိးဖှိၣ်လီၤဝဲခိၣ်န့ၣ် ပှၤ ယံာ်ဘျီလဲၤဘျၢၣ်ဝဲတဒိးခီ ဘျၢၣ်ဝံၤဘျၢၣ် ဘျၢၣ်ဘျၢၣ်တုၤလၢ အဝဲဒၣ် နွံဖျၢၣ်ပှဲၤထီၣ်လံဒုး တၢ်ဂဲၤထၢၣ်လံ တၢ်ကးအီၣ်ထီၣ်ဆူ ကးအီၣ်ထီၣ်ဆါလံ ပှၤ မ့ၢ်တထံၣ်န့ၣ်ဒုး ဒ်သိးလၢ မူဆိကီၢ်ဝါဃီဒုး ပှၤ ကၠီၣ်ထံ တၢ်တဒုန့ၣ် ပျးထီၣ်ဝဲကၢ်ခံဒီး က့ၤဝဲလီၤမၢ်ပၢၢ် က့ၤဝဲလီၤမၢ်ပၢၢ်ဘျီဒီး ဝဲကွၢ်လီၤခိၣ်ကွၢ်လီၤဃီ ကွၢ်လီၤဝဲဒၣ်န့ၣ် ဝး ဝးဝးကွၢ်ဝးလီၤဝဲထံၣ်လၢတၢ်ဘိၣ်ဖိတဘိၣ်ဖဲ တၢ်တဒုန့ၣ်ဂ့ၤကွံာ်လီၤ ပဘၣ်လီၤကွၢ်ထံၣ်န့ၣ် လၢာ်လဲၤလဲၤလၢာ် ဝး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 လၢာ်လၢ်လါလါ သူသူဟ့ဟ့န့ၣ် နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲက့ၤ လီၤမၢ်ပၢၢ်ဝဲက့ၤ ဒ်သိးလၢမူဆိကၠီဝါန့ၣ် ဟးက့ၤဘျီဒုး ဘျံးခိၣ်ဟးက့ၤ ဟးက့ၤ ဟးက့ၤဝဲတုၤလၢ ဝဲဒၣ် တဲဝဲဒၣ်ချံဧၢ, တဲဝဲဒၣ်အံၤဒုး ယဲဒုးယတက့ၤလၢၤဘၣ်, ဘၣ်ဒီး တထံၣ်ဒုးယကအိၣ်ဖဲအံၤလီၤနၤ, ပှၤ မ့ၢ်တထံၣ်ဒ်သိးလၢမူဆိကၠီဝါဃီန့ၣ် ဝဲလဲၤအါဝဲအချၢၣ်လၢအကျိလၢ ဝဲမံၤဒိးတခၢၣ်လီၤ လဲၤတွံၢ်ကိးထီၣ်သ့ၣ်ဂံၢ်တဘိလီၤဒုး အဝဲလဲၤပာ်က့ၤဝဲ အချၢၣ်ဖဲန့ၣ် အဲအကျိဖးဒိၣ်တဆိန့ၣ် ဖဲအလီၢ်န့ၣ်ဘျီဒုး ဒီးလူၤချံဒီးပှၤသၣ်ဒီးဘျါအံၤဘျီဒုးအိၣ် ဝဲဖဲန့ၣ်တထံၣ်န့ၣ်ဒုး ဒီးချံတဘ့ၣ်ဝဲကစၢ်ဆ့ၣ်နီၤဝဲဖဲသ့ၣ်ခီၣ်ထံးန့ၣ်ဒုး ပှၤဒီးဖံဒီးပူၤအိၣ်ခိးဂီၢ်ဒီးယလံၤကၠီဝါတဂၤဒုး လံၤမူဆိ ကီၢ်ဝါတဂၤဒုး မ့ၢ်မၤဒ်လဲၣ် ကီၢ်ဝါတဂၤတထံၣ်ဟးက့ၤဟးလီၤလဲၤမ့ၢ်လဲၤ လဲၤဆူလီၤဒုးသ့ၣ်ညါဘၣ် တထံၣ်န့ၣ် ဒီးထံၣ်ဝဲဘၣ်ဘျီဒုး တနံၤညါန့ၣ်န့ၣ် ဝဲအိၣ် တထံၣ်န့ၣ်ဒ်သိးလၢမူဆိကီၢ်ဝါခီန့ၣ် ပဆ့ၣ်နီၤလၢချၢခီၣ်ထံးဒုး ဟံးထီၣ်ဝဲဒၣ်သံၣ်လၤနၤဖဲဘျီဒုးအိၣ် ဝဲကန့ၣ် အိၣ်ဝဲနးလုာ်ဖဲန့ၣ်တဂၤလီၤ တဆိထူက့ၤတၢ်ဘၣ်တီဘၣ်ဝဲ အီၣ်လၢအဆၢကတီၢ်အပျဲၢ်ချံဘ့ၣ်န့ၣ် ဃု ဃုဃုဃုန့ၢ်ဝဲဒၣ် ဃုဃုဃုလီၤဒီး အီက့ၤ ဘၣ်န့ၣ်န့ၣ်ချံလဲၤဃုန့ၣ် အီၣ်တၢ်ချံအီၣ်တၢ် အကဲထီၣ်တက့ၤလၢပှၤကူကဲထီၣ်လၢပှၤကညီလံဒီး ဘၣ်န့ၣ်န့ၣ်ဒီးချံးန့ၣ်အီၤ ဘၣ်ပျီယလဲၤဃုဝဲသ့ၣ်သူ လဲၤဃုဝဲသၣ်ဒ်သိးလၢမူတိန့ၣ်, ပှၤတထံၣ်န့ၣ်ဝဲသ့ၣ်လၢနၤဖဲဘျီဒုး ပှၤတထံၣ်န့ၣ်လၢမူခိၣ်န့ၣ်လီၤ. တၢ်ကွၢ်လီၤဒုး တဘၣ်လၢၤဘၣ်, တထံၣ်ဒုးပှၤကညီဝဲဒုး ပှၤဒုးမၤအါထူးတယါဒုးန့ၣ် တပှၢ်တၢၢ်လီၤနၤတထံၣ်န့ၣ်. မ့ၢ်တထံၣ်န့ၣ်ဒုး ဒီးချံးန့ၣ်ဒုးကီ ချံးဘၣ်ဃုတၢ်သူဃုတၢ်သၣ်ဒ်သိးလၢ ကစၢ်မ့ၢ်လၢမူခိၣ် တၢ်နဲၣ်လီၤအီၤလံ, ဖိသ့ၣ်လံၤသ့ၣ်ဧၢ, တဲဝဲဒၣ် နလဲၤလီၤကွၢ်တၢ်လၢဒုလီၤခိၣ်န့ၣ် မ့ၢ်တၢ်ဒုးလဲၣ်. ထံၣ်ဃီန့ၣ်ဝဲလဲၤလီၤကွၢ်န့ၣ် လဲၤလီၤကွၢ်ဝဲဒၣ်အါ တဲဝဲဒၣ်တမ့ၢ်ဘၣ်, တဲဝဲဒၣ်ပှၤမုၢ်ဆိကၠီဝါမုၢ်, တဲဝဲဒၣ်ကကးထီၣ်တၢ်ဘီသ့ၣ်, ကမၤလၢတၢ်ဂ့ၤမၤတၢ်ဝါ, တခးသံလၢအီၣ်တၢ်သူၣ် တခးသံလၢတၢ်သးလၢၤဘၣ်, သ့ၣ်ညါက့ၤဆ့ၣ်နီၤဧါ, ဖိသ့ၣ်လံၤသ့ၣ်ဧၢ, လဲၤလီၤဘူၣ်တကိးဘါတကိး တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပှၤဝဲလဲၤလီၤဒုး လဲၤလီၤကၠီဝဲဒီးတၢ်ပုၢ်ဒီးတၢ်ပျၢ်, ဟဲလီၤဘျီဒုး ဟဲလီၤလံ, တန့ၣ်တုၤဘျီဒုး ခွဲးပျီဝဲသ့ၣ်ခီၣ်ထံးလံ, ဝဲဒၣ်ဒ်သိးလၢ မုၢ်ဆိကီၢ်ဝါန့ၣ်ကွၢ်, ကွၢ်တၢ်န့ၣ်ထံၣ်န့ၣ်ဒုး တၢ်ဟဲလီၤတုၤဒၢးထီၣ်ထံ ပှၤဒုး ပှၤဒုးလုၢ်ထံလီၤန့ၣ် ပှၤဘိလီၤဒီးထံလၢအလိၤ နၢမူခဲနၢမူခီန့ၣ်, ပှၤ အသူၣ်ကပီၤအသးကပီၤထီၣ်လံ, တထံၣ်န့ၣ်ဒုး ပှၤအံၤဒုး ကိးမုၢ်ခီၣ်ထံးခါဒုး ဃုအီၣ်ဃးအီၣ်မၤသံမၤပှၢ်အံၤဘျီဒုး ဝဲလဲၤဝဲဘ့ၣ်သူဘ့ၣ်လၢ ယွၤဘ့ၣ်လံ, တထံၣ်န့ၣ်ဝဲလဲၤဝဲဘျီဒုး ဝဲအါထူးယဲန့ၢ်အပုၢ်ဒီးအပံ ခံဂၤန့ၣ်ဒုး သးပှၢ်, အနၤသ့ၣ်န့ၣ် သးပှၢ်ဒီးပှၤဆိကမိၣ်လၢအသံအပှၢ်ဘျီဒုး အဖံဒီးအဖုမၤဘူၣ်ဒီးမနုၤတကၢၢ်, မၤဘူၣ်ဘျီဒုး ပှၤတထံၣ်န့ၣ် တဲဝဲဒၣ် တကၢ်ချံးဧၢ, တဲဝဲဒၣ်အံၤဒုး တနံၤညါခဲဒုး ပကကွၢ်လီၤလၢ ပတၢ်လီၢ်လီၤ, တဲဝဲဒၣ် ပှၤ မ့ၢ်တနံၤန့ၣ်ဒုး ပှၤတကၢ်ချံးပျးထီၣ်ဝဲ ဖီထီၣ်ယတၢ်ဘီထိးအံၤ, တဲန့ၣ်ဒုးဝဲ လၢကိးထီၣ်ထံဃီန့ၣ် ဟးက့ၤလၢတၢ်ဖီန့ၣ် တမၤလၢခီၣ်လၢၤဘၣ်, ဟးက့ၤလၢတၢ်ဘီ, ဟးက့ၤဟးက့ၤတုၤဝဲလၢ အတၢ်လီၢ်တၢ်ကျဲလၢအအိၣ်ဝဲလၢပနုာ်ပူၤထီၣ်ဘျီန့ၣ်တုၤလီၤ အဖံတဲအီၤဒီးတၢ်လံၤဖိဧၢ, ဒီးမ့ၢ်ယဆိကမိၣ်သးလၢနသံဖး, သံဝဲလဲၣ်, တထံၣ်ဒုးပှၤ သံဘၣ်န့ၣ်ချံးဒီးန့ၣ် ဘၣ်ကဲကါပံယါနၤ ပှၤကၠီဖး တထံၣ်န့ၣ် ပထံၣ်ထီၣ်ဝဲဒၣ် အဝဲဒၣ်တၢ်သီဘူၣ်သီခါတအိၣ်တၢ်တအိၣ်နီတမံၤဘၣ်လၢခံလၢပျၢၤ ဒီးပထံၣ်ထီၣ်ဝဲဒၣ်ဒီး အတၢ်လဲၤမၤထီၣ်ဖုလဲၣ် တဲဝဲဒၣ် ကးဝဲဒၣ် ဖိဒိၣ် တဲဝဲဒၣ်ဒီးနလဲၤကၤထီၣ်ဒီးသီဘူၣ် နလဲၤကၤထီၣ်ဒီးကစၢ်ယွၤဘ့ၣ်အိၣ်ဖုအီၤလၢန့ၣ် တဲဝဲဒၣ် ပှၤလဲၤကၤထီၣ် သးဘၣ်ဒီးဟးမၤသံမၤဖျါဒၣ်အါတလၢအဃိန့ၣ် သးဘၣ်ကၤထီၣ်ထူဘ့ၣ်ယွၤဘ့ၣ်လီၤ. မ့ၢ်တၢ်န့ၣ်ဒုး မ့ၢ်ကၠီဖးတ့ၢ်န့ၣ် တ့ထီၣ်ဝဲ အတၢ်ဘူၣ်တၢ်ဘါလီၢ်န့ၣ် တထံၣ်န့ၣ်ဒုး ဒ်သိးလၢအဝဲယၤသူးယၤပဲာ်န့ၣ်ဒုး မုဆိကီၢ်ဝါဒုး တၢ်တအိၣ်လၢၤနီတမံၤန့ၣ် ဝဲကဘၣ်ဘိၣ်ဝဲဃံဒီးတၢ်ဘီလီၤတထံၣ်န့ၣ် တအိၣ်လၢၤဘၣ်ဘျီဒီး မ့ၢ်တဲထံၣ်န့ၣ် မ့ၢ်ပှၤတဲသီခါလၢန့ၣ် တဂၤကစၢ်ယွၤဟဲလီၤလၢန့ၣ် လၢကၠီၤပၤတဝ့ၢ်န့ၣ် အဝဲတ့လီၤန့ၣ်ဒီး အလီၢ်ကပြုၢ်ထီကပြုၢ်လီၤပာ် တဲဘၣ်ယၤဘၣ် ကပြုၢ်ပာ် ပှၤတ့ ပှၤ မ့ၢ်တဲထံၣ်န့ၣ် မ့ၢ်နၤဟဲမၤဘူၣ်ယၤ ဟဲမၤဘူၣ်နၤဧၢ, ခွါခွါဒိၣ်ဒိၣ်ဆံးဆံး, တထံၣ်န့ၣ်ဒုး မၤဘူၣ်မၤဘါဝဲဝံၤလံ, ပှၤဒ်န့ၣ်ဒုး ဝဲကဲထီၣ်သီခါဖဲဒုး ဝဲကဲထီၣ်က့ၤလၢယဟန်ဒၤဘျီဒုး ဝဲသိၣ်လီၤသီလီၤက့ၤဝဲပှၤကူပှၤကညီဖဲန့ၣ်ဘျီဒုး ပှၤမုဆိ ခီမုၢ်ဂီၢ်သ့ၣ်ပှၤမုဆိ ကဲထီၣ်ဘၣ်လၢသီခါန့ၣ် အဝဲဒၣ်မုဆိကီၢ်ဝါ ကတၢၢ်ဝဲဖဲတၢ်တလိၣ်မုဆိကီၢ်ဝါဒုး ပှၤကညီလၢကနၣ်ဖုမံၤလၤတၢ်လၢပျၢၤဒုး ပှၤအတုၤဝဲဒၣ် မၤသ့အီၣ်သ့ မၤထီၣ်ထီထီၣ် သူၣ်ထီၣ်သ့ၣ်ထီၣ် လၢသိၣ်ထီၣ်ကမီၤ ဘူၣ်တၢ်စုကဝဲၤဆါခဲလၢာ်ခဲဆ့ ကၠီ, စူၤလၢ်ဖှိၣ်လၢ်တက့ၢ်, ယဖိယလံၤနၢ်တၢ်တဖျၢၣ်န့ၣ်,